ညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပပာ်လီၤပမီထိၣ် လၢအမ့ၢ်ဝဲဒၣ် ပာ်ဖှိၣ်တၢ်ဆူယွၤအအိၣ်, ပာ်ဖှိၣ်တၢ်ဆူယွၤအအိၣ်, ဒီးဒ်မဟါကပအၢၣ်လီၤအသိးလီၤ. စးထီၣ်လၢ 2024 နံၣ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်လၢအဟ့ၣ်တၢ်ဆံဆဲၣ်ပူမ့ၢ်ဂ့ၤ တဟ့ၣ်တၢ်ဆံဆဲၣ်ပူမ့ၢ်ဂ့ၤန့ၣ် ပပာ်လီၤန့ၢ်တၢ်ဆံဆဲၣ်ပူအတလါလၢတၢ်မဲာ်ညါ, ဒ်သိးဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ပကသ့ပာ်ဖှိၣ်တၢ်ဆူပကစၢ်အအိၣ်န့ၣ်လီၤ. ကစၢ်အကလုၢ်ကထါသိၣ်လိပှၤ လၢပကမၤကွၢ်ကစၢ်ယွၤ, အဃိသတးန့ၣ် 2024 ဒီးဆူညါန့ၣ် ပကပာ်ဖှိၣ်တၢ်ဆူပကစၢ်အအိၣ်, ပကစးထီၣ်ဆိလၢတၢ်ပာ်ဖှိၣ်တၢ်ဆံဆဲၣ်ပူတပူ, ဒီးတဆီဘၣ်တဆီန့ၣ် တနံၤညါအံၤ ပကပာ်ဖှိၣ် ဒီးမၤဂ့ၤထီၣ်က့ၤ ပသူၣ်စၢ်သးဘီၣ်အတၢ်ဖံးတၢ်မၤ လၢပကမၤသကိးအီၤဆူညါ, အအံၤမ့ၢ်တၢ်ဘိးဘၣ်သ့ၣ်ညါ, ဒီးတဘျီဃီန့ၣ် ဒုးနၢ်ဟူ ဒီပုၢ်ဝဲၢ်မိၢ်ပၢ်ယွၤအပှၤမိၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပကလဲၤဆူတၢ်စံးထီၣ်ပတြၢၤကစၢ်ယွၤ, မ့ၢ်အဂ့ၢ်ဒ်လဲၣ်, တနံၤညါအံၤပမူ ဒီးပအိၣ်ဒီးတၢ်ဂံၢ်တၢ်ဘါသ့ၣ်တဖၣ်အံၤန့ၣ် တမ့ၢ်လၢပတၢ်ဒၣ်ပဝဲနီတမံၤဘၣ်. တၢ်ခဲလၢာ်သ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်ယွၤအဃိလီၤ. ပအိၣ်ဒီးကလံၤဆှံလၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဂံၢ်တၢ်ဘါလၢကစၢ်ဟ့ၣ်ပှၤ, ပအိၣ်ဒီးပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်, ပအိၣ်ဒီးပမိၢ်ပပၢ်, ပအိၣ်ဒီးပဟံၣ်ဖိဃီဖိ, ပအိၣ်ဒီးဘူးတံၢ်သ့ၣ်တဖၣ်လၢကစၢ်ကတဲာ်ကတီၤန့ၢ်ပှၤအဃိဒီး, တနံၤညါအံၤ မ့တမ့ၢ်လၢကစၢ်အဃိန့ၣ် ပမၤတၢ်မနုၤမးတသ့တန့ၢ်ဘၣ်. အဃိသတးန့ၣ် ထဲတမံၤလီၤ. ပဝဲကိးဂၤဒဲး တနံၤညါအံၤ ပကအါထီၣ်သကိးလၢတၢ်စံးထီၣ်ပတြၢၤကစၢ်ယွၤ, အမ့ၢ်တၢ်တခါလၢဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. အဃိဒီး တဟါညါအံၤ တၢ်သးဝံၣ်အဆိကတၢၢ်တယုၢ် လၢပကသးဝံၣ်ဒီးစံးထီၣ်ပတြၢၤကစၢ်ယွၤ လၢသးတဖျၢၣ်ဃီ, တၢ်သးဝံၣ်အခိၣ်တီမ့ၢ်ဝဲဒၣ် မုၢ်ဂီၤ, မုၢ်ထူၣ်, မုၢ်ဟါ, တၢ်သးဝံၣ်တယုၢ်သိၣ်လိပှၤ, ဒီးတၢ်သးဝံၣ်အခိၣ်တီန့ၣ်မ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ, သးပ့ၤနီၣ်စံးဘျုးယွၤတဂ့ၤ. အဃိသတးန့ၣ် ပဝဲကိးဂၤဒဲး ပှၤလၢဆၢထၢၣ်န့ၢ်ဒီးဆၢထၢၣ်ကဲသ့ၣ်တဖၣ် ပကဂဲၤဆၢထၢၣ်တစိၢ်ဖိ လၢတၢ်စံးထီၣ်ပတြၢၤကစၢ်ယွၤ, ပကပာ်ဖှိၣ်ထီၣ်က့ၤပသးလၢသးတဖျၢၣ်ဃီ, ပကစံးထီၣ်ပတြၢၤကစၢ်ယွၤလၢအမူဝဲ, ကစၢ်ယွၤလၢအဒိၣ် လၢပဘူၣ်ထီၣ်ဘါထီၣ်တဂၤအံၤ. မုၢ်ဂီၤဖဲပဖုသ့ၣ်နီၣ် စံးဘျုးယွၤလၢပမံၤပှၢ်, မုၢ်ထူၣ်တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. မုၢ်ဂီၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံၤပှၢ်, မုၢ်ထူၣ်တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. ထီဘိ, ထီဘိလၢတၢ်ထုကဖၣ်, ကတိၤတၢ်ဒီးယွၤကိးမုၢ်နံၤ, လၢယွၤအသးမုၢ်စီဆှံ, ကတိၤတၢ်ဒီးနၤကိးမုၢ်နံၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံၤပှၢ်, မုၢ်ထူၣ်တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. ကစၢ်ကလုၢ်ကထါသိၣ်လိပှၤဒီးတၢ်မၤဂ့ၤတဖၣ်န့ၣ် မ်နသုသးပ့ၤနီၣ်နီတမံၤတဂ့ၤ. ကစံးဘျုးကစၢ်ယွၤကိးကတီၢ်ဒဲးန့ၣ်တက့ၢ်. မုၢ်ဂီၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံၤပှၢ်, မုၢ်ထူၣ်တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. ထီဘိ, ထီဘိလၢတၢ်ထုကဖၣ်, ကတိၤတၢ်ဒီးယွၤကိးမုၢ်နံၤ, လၢယွၤအသးမုၢ်စီဆှံ, ကတိၤတၢ်ဒီးနၤကိးမုၢ်နံၤ, မုၢ်ဂီၤ ဖဲပဖုသ့ၣ်နီၣ် စံးဘျုးယွၤလၢပမံၤပှၢ်, မုၢ်ထူၣ်တုၤမုၢ်ဟါကတီၢ်, သးပ့ၤနီၣ်စံးဘျုးယွၤတဂ့ၤ. သးပ့ၤနီၣ်, သးပ့ၤနီၣ်စံးဘျုးယွၤတဂ့ၤ. တၢ်သးဝံၣ်ခံယုၢ်တယုၢ်, ပကစံးထီၣ်ပတြၢၤသကိးပကစၢ်, လၢအမ့ၢ်ဝဲဒၣ်တၢ်ဒိၣ်ကစၢ်, ကစၢ်လၢပဘါအီၤတဂၤအံၤမ့ၢ် ကစၢ်လၢအဒိၣ်နီၢ်မးလီၤ. ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤလီၤ. ကြၢးဒီးတၢ်လၤကပီၤတၢ်စံးထီၣ်ပတြၢၤ, တၢ်သးဝံၣ်အခိၣ်တီမ့ၢ်ဝဲဒၣ်တၢ်ဒိၣ်ကစၢ်. ယကစံးပတြၢၤနၤ, တၢ်ဒိၣ်ယွၤယကစၢ်, နမ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ်, လၢတၢ်ဆိၣ်ဂ့ၤအဂီၢ် ပှဲၤလၢဂ့ၤ, ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမ့ၢ် တၢ်လၤကပီၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်. ယကစံးပတြၢၤနၤ, တၢ်ဒိၣ်ယွၤယကစၢ်, နမ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကအုၣ်ယသးလၢနဂီၢ်, တၢ်ဆိၣ်ဂ့ၤအဂီၢ် ပှဲၤလၢဂ့ၤ, ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမ့ၢ် တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, ယကစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤနမ့ၢ် တၢ်လၤကပီၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီဖျၢၣ်စံးပတြၢၤနၤ, တၢ်ဒိၣ်ကစၢ်, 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 တၢ်ဒိၣ်ကစၢ်. လၢပကနုာ်လီၤသကိး လၢတၢ်ပာ်စီဆှံသးတၢ်ဘူၣ်တၢ်ဘါအဂီၢ်န့ၣ်ဒီး, ပဝဲယွၤပှၤမုၣ်ကိးဂၤဒဲး ပကဟ့ၣ်လီၤအးလီၤက့ၤပနီၢ်ခိနီၢ်သးခဲလၢာ်ဆူပကစၢ်အအိၣ်, ဒီးပကသးဝံၣ်သကိး တၢ်သးဝံၣ်လၢအမ့ၢ်ဝဲဒၣ်တၢ်လုၢ်မူစီဆှံ. ကစၢ်ဧၢ, မၤစီဆှံက့ၤယၤ, အီက့ၤယသး, မၤကဆှဲကဆှီက့ၤယၤ, ဟ့ၣ်တၢ်မုၢ်လၢ် ဒုးအိၣ်ထီၣ်က့ၤတၢ်သးခု, အုၣ်ခီၣ်က့ၤယၤ, တၢ်သူၣ်ဂၤသးလီဒီးတၢ် ပီၢ်ယၢ်ယသး, ယနီၢ်ခိအံၤ, ယနီၢ်ခိအံၤ မ်ကကဲ နတၢ်လုၢ်ဟံၣ် ယွၤအသးကအိၣ်ကဆိးအသုကိးဒံး, ယနီၢ်ခိ ယသူၣ်ယသး စးအၢကဲအံၤ လၢနဂီၢ် မ်အကဲတၢ်ဒိၣ်မုၢ်စီဆှံ, ဆူတၢ်အိၣ်မူလၢအထီ, ဆူတၢ်အိၣ်မူလၢအထီ နကအိၣ်ထီၣ်ယၤ လၢတၢ်စီတၢ်ဆှံအပူၤ လီၤဂာ်ဒီးနၤ, ဒီးမၤလၤကပီၤနၤလၢ တၢ်ဖံးတၢ်မၤ တၢ်အိၣ်မူ ဟူးဂဲၤဝဲဒံး တၢ်ဘၣ်နသး, ယနီၢ်ခိအံၤ မ်ကကဲ နတၢ်ဒုးဟ့ၣ် ယွၤအသးကအိၣ်ကဆိးအပူၤကိးဒံး, ယနီၢ်ခိ ယသူၣ်ယသး စးအၢကဲအံၤ လၢနဂီၢ် မ်အကဲတၢ်ဒိၣ်မုၢ်စီဆှံ. ပကပာ်ကတီၢ် တၢ်ဒ့တၢ်အူခဲလၢာ်, ပဝဲပဒီပုၢ်ဝဲၢ်သ့ၣ်တဖၣ်လၢအဒ့သကိးတၢ်ကိးဂၤဒဲးစ့ၢ်ကီး, ပကဂဲၤဆၢထၢၣ်က့ၤလၢတၢ်သးတဖျၢၣ်ဃီ ပကသးဝံၣ်ခိရၢၢ်အသီကဒီးတဘျီန့ၣ်လီၤ. ယနီၢ်ခိအံၤ မ်ကကဲ နတၢ်ဒုးဟ့ၣ် ယွၤအသးကအိၣ်ကဆိးအပူၤကိးနံၤ, ယနီၢ်ခိ ယသူၣ်ယသး စးအၢခဲအံၤ လၢနဂီၢ် မ်အကဲတၢ်ဒိၣ်မုၢ်စီဆှံ. ပၢ်သးဘိစီဆှံယွၤဧၢ, စံးဘျုးဘၣ်က့ၤနဘျုးနဖှိၣ်ဒိၣ်မး လၢတနံၤညါအံၤန့ၣ်လီၤ. နဆိၣ်ဂ့ၤပှၤ, နဟ့ၣ်ဆၢဟ့ၣ်ကတီၢ်ပှၤ လၢပကအိၣ်ဘၣ်လၢနခီၣ်ထံးမဲာ်ညါ တကတီၢ်ဘၣ်တကတီၢ် တုၤလီၤလၢပဝဲ ဟးကျဲးစၢးကြၢးတၢ်ဘူၣ်တၢ်ဘါအဆၢကတီၢ်ဒ်အံၤအဃိန့ၣ် တၢ်ဘျုးလီၤ. တဟါညါအံၤ ဒ်အမ့ၢ်ဝဲဒၣ် 2024 အခီၣ်ထံးကတၢၢ်တနွံအဃိန့ၣ်ဒီး ပအိၣ်ဒီးတၢ်ပာ်စီဆှံထီၣ်က့ၤသးလၢတၢ်လဲၤလၢ 2024 ဒီတနံၤညါအတၢ်လဲၤပူၤအဂီၢ်အဃိန့ၣ်ဒီး ပအိၣ်ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်နၢ်ဟူကစၢ်အကလုၢ်ကထါ တၢ်ထုကဖၣ်ပာ်စီဆှံသးသ့ၣ်တဖၣ်အဃိန့ၣ်ဒီး တဟါညါအံၤ ပအးလီၤဆိတၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ပအိၣ်ဒီးတၢ်သးဝံၣ်စံးထီၣ်ပတြၢၤက့ၤကစၢ် လၢတဟါညါအံၤတယုၢ်ဘၣ်တယုၢ် ပအးလီၤဒီးလုၢ်ထီၣ်က့ၤပသးလၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်သူၣ်ဝံၣ်သးဆၢအဖျၢၣ်သ့ၣ်တဖၣ်န့ၣ် ကကတိၤက့ၤတၢ်ဒီးပဝဲသ့ၣ်တဖၣ် ကဟဲစိာ်န့ၢ်က့ၤပှၤလၢသးအဂံၢ်ဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢမၤသကိးတၢ် လၢတၢ်သူၣ်ဝံၣ်သးဆၢဒီးတၢ်ဒ့တၢ်အူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအးလီၤက့ၤယွၤအပှၤဂီၢ်မုၢ်ခဲလၢာ် လၢမုၢ်တဟါညါအံၤအိၣ်လၢတၢ်လုၢ်လီၢ်စီဆှံ ခိၣ်နၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ယွၤအပှၤဂီၢ်မုၢ်ခဲလၢာ် လၢဟဲထီၣ်လၢကစၢ်ခီၣ်ထံးမဲာ်ညါ တဂၤဒီးကိးဒံနီၢ်ဂၤဒဲးမ့ၢ်ဂ့ၤ, လၢကလံၤကျါပဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါသ့ၣ်တဖၣ် လၢဘူၣ်သကိးဘါသကိးယွၤတဆၢကတီၢ်ဃီဒီးပဝဲသ့ၣ်တဖၣ်စ့ၢ်ကီးန့ၣ်ဒီး ပဆိၣ်ဂ့ၤဒီးမၤစၢၤက့ၤအဝဲသ့ၣ်တဖၣ်လၢမုၢ်တဟါညါအံၤစ့ၢ်ကီးန့ၣ်တက့ၢ်. တဟါညါအံၤ တၢ်လုၢ်ထီၣ်ပာ်စီဆှံက့ၤသးလၢကစၢ်ခီၣ်ထံးမဲာ်ညါန့ၣ်ဒီး ကဟဲစိာ်န့ၢ်က့ၤပှၤလၢတၢ်သူၣ်မံသးမုာ်, ကဟဲစိာ်န့ၢ်က့ၤပှၤလၢ တၢ်သူၣ်ခုသးခုအလၢပှဲၤကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပတၢ်ဟဲဒီးပတၢ်က့ၤန့ၣ် ကမ့ၢ်တၢ်လၢအလီၤဆီအဂီၢ်န့ၣ် ပအးလီၤက့ၤတၢ်ခဲလၢာ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ပ ခိၣ်ပနၢ် ပသရၣ်သရၣ်မုၣ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတဟါညါအံၤ ကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်ဒီး ဆိၣ်ဂ့ၤအိၣ်ဒီးအဝဲသ့ၣ်တဖၣ်လၢတၢ်ဘူၣ်တၢ်ဘါကတီၢ်ဒီကတီၢ်ညါအပူၤစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါ connection သ့ၣ်တဖၣ်လၢတၢ်ကသူအီၤဆွဲအီၤခဲလၢာ်စ့ၢ်ကီးန့ၣ်ဒီး ကလဲၤသးဂ့ၤဂ့ၤဘၣ်ဘၣ်စးလၢပတၢ်ဘူၣ်တၢ်ဘါအခီၣ်ထံး ဒီးတုၤလၢအဝံၤတစုကသ့အဂီၢ်န့ၣ် ပအးလီၤဆိလၢစၢ်ခီၣ်ထံးမဲာ်ညါန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤပှၤ အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤအပူၤစ့ၢ်ကီးန့ၣ်တက့ၢ်. ပၢဒီးပၢက့ၤပတၢ်အိၣ်မူလၢခရံာ်ကစၢ်မံၤအဃိ ပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ကဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီတီန့ၣ်တက့ၢ်. အခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပတၢ်အိၣ်ဖှိၣ်သရၣ် ပသရၣ်ဒိၣ်စုပူၤ လၢအဝဲဒၣ်ကတီခိၣ်ရိၣ်မဲက့ၤလၢတၢ်ပာ်စီဆှံသး တၢ်ဘူၣ်တၢ်ဘါတကတီၢ်အံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤလၢကတဲာ်ကတီၤန့ၢ်ပှၤ နွံအံၤဆိကတၢၢ်တနွံအံၤလၢတချုးလၢပလဲၤဒံးဘၣ်ဒီး ပအိၣ်ဒီးကစၢ်ယွၤလၢအလဲၤတၢ်လၢပမဲာ်ညါ, ဘၣ်ဆၣ်အမၢလီၤဝဲဒၣ် စီၤယိၤၡူ ဒီးပှၤမုၣ်သ့ၣ်တဖၣ်လၢကလဲၤတၢ်န့ၣ် တဲဝဲဒၣ် မၤစီဆှံလီၤသုသးအဃိန့ၣ် တနံၤညါအံၤ ဒ်ပအိၣ်ဒီးဟါခီကျဲးစၢးကြၢးအမီထိၣ်လီၤ. ပကရူၢ်ဝဲဒၣ်ယိၤဟၣ်အဆၢဒိၣ် 8 အဆၢဖိ 32 ဝံၤဒီး ပဃ့ကညးလၢသရၣ်မုၣ်ဆၢထံၣ် အဝဲဒၣ်ကဘါထုကဖၣ်အိးထီၣ်န့ၢ် ပတၢ်ဘူၣ်တၢ်ဘါတၢ်ပာ်စီဆှံထီၣ်ပဝဲယွၤအပှၤမုၣ်သ့ၣ်တဖၣ် ကိးဒံနီၢ်ဂၤဒဲးလၢတၢ်ထုကဖၣ်န့ၣ်လီၤ. ယိၤဟၣ် လံာ်ယိၤဟၣ်ဆၢဒိၣ် 8 ဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. စံးဘျုးကစၢ်ယွၤကွဲမုာ် ဒီးပဘါထုကဖၣ်အိးထီၣ်တၢ်ဘၣ်. ပၢ်စီဆှံယွၤလၢမူခိၣ်ဧၢ, ပသးပှဲၤဒီးတၢ်စံးဘျုးဒီးစံးထီၣ်ပတြၢၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. တနံၤအံၤမ့ၢ်ကစၢ်အမုၢ်နံၤစီဆှံလီၤ. ပဘူၣ်ထီၣ်ဘါထီၣ်ဘၣ်ကစၢ်သးဘိလၢဂီၤခီဒီးမုၢ်ထူၣ် ဆၢကတီၢ်ဟါနၣ်ရံၣ်ခဲအံၤ မ့ၢ်ဝဲဒၣ်ကျဲးစၢးကရၢအဆၢကတီၢ် ဒီးအိၣ်စ့ၢ်ကီးဒီးတၢ်ပာ်စီဆှံထီၣ်က့ၤပခိၣ်ပနၢ်သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢ ပဝဲတၢ်အိၣ်ဖှိၣ်တဖှိၣ်အံၤန့ၣ် မ့ၢ်တၢ်အိၣ်ဖှိၣ်လၢ အဒိၣ်ထီၣ်လဲၤထီၣ်ဝဲ, ဒီးပထံၣ်ဘၣ်တၢ်မူထီၣ်ဂဲၤထီၣ်, ဒီးတၢ်သုးတၢ်ကျဲၤသ့ၣ်တဖၣ်ဂ့ၤဝဲဒိၣ်မး, ဒီးပအိၣ်ဒီးပသရၣ်ဒိၣ်သ့ၣ်တဖၣ်, ဒီးပအိၣ်ဒီးသးစၢ်သရၣ်, တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, ဒီးခိၣ်နၢ်သ့ၣ်တဖၣ်လၢလၢပှဲၤပှဲၤ, တဂၤလၢအမူအဒါ, တဂၤလၢအလီၢ်သနၢၣ်ဒၣ်ဝဲန့ၣ် မၤဝဲဂ့ၤကိးဂၤဒဲး, အဃိဒီးမ့ၢ်တၢ်သးခု, ဒီးစံးဘျုးကစၢ်ယွၤန့ၣ်လီၤ. လၢ 2024 တၢ်အိၣ်မူ ကလဲၤဝဲကဒီးဝဲန့ၣ် လၢအဝဲသ့ၣ်တဖၣ်အတၢ်အိၣ်သးအဖီခိၣ်န့ၣ် တသ့ဘၣ်, ကဘၣ်လဲၤဆိတၢ်လၢကစၢ်ယွၤန့ၣ်လီၤ. တနံၤညါအံၤန့ၣ် မ့ၢ်ဝဲဒၣ် 2024 ဒီး မ့ၢ်ဝဲဒၣ်နွံသီတသီ လၢအမ့ၢ်ဝဲမုၢ်နံၤစီဆှံ, ဒီးမ့ၢ်စ့ၢ်ကီးတၢ်ပာ်စီဆှံထီၣ်သကိးပသးန့ၣ်လီၤ. အဃိဒီးပစိာ်ထီၣ်ဝဲဒၣ် ပသရၣ်ဒိၣ် ဒီးပသရၣ်သ့ၣ်တဖၣ် ဒီးပှၤဖိလံၤသ့ၣ်တဖၣ် လၢကစၢ်ခီၣ်ထံးမဲာ်ညါ ပပာ်စီဆှံ လူၤထီၣ် ဒီးဆှၢထီၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်သးဘိယွၤဧၢ, အိၣ်ဒီးအတၢ်တိာ်တၢ်ကျဲၤသ့ၣ်တဖၣ်, အိၣ်ဒီးအတၢ်မုၢ်လၢ်သ့ၣ်တဖၣ်, အိၣ်ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်လီၤ. ပသ့ၣ်ညါဝဲလၢမၤဝဲဒၣ်တၢ်ရဲၣ်တၢ်ကျဲၤသ့ၣ်တဖၣ်ဂ့ၤဝဲဂ့ၤဂ့ၤကလဲာ်လီၤ. အဃိသတးဒီးပစံးဘျုးက့ၤကစၢ်ယွၤအဘျုးအဖှိၣ် ဒီးပဆၢဂ့ၤအဝဲသ့ၣ်တဖၣ် လၢနံၣ်သီလါသီတၢ်အိၣ်မူပူၤ ကလဲၤခီဖျိဘၣ်ဝဲဒၣ် ပှဲၤဒီးကစၢ်ယွၤအဘျုးအဖှိၣ် ဒီးလူၤထီၣ်ပာ်ထီၣ်စီဆှံဘၣ်ခိၣ်နၢ်သ့ၣ်တဖၣ် ဒီးလီၤဆီဒၣ်တၢ် တၢ်ရဲၣ်တၢ်ကျဲၤလၢကပိာ်ထွဲထီၣ်အခံ တၢ်ကစီၣ်မ့ၢ်ဂ့ၤ, တၢ်ထုကဖၣ်မ့ၢ်ဂ့ၤ, တၢ်သူၣ်သးဆၢမ့ၢ်ဂ့ၤ, ဒီးတၢ်တမံၤလၢ်လၢ်လၢပကဟ့ၣ်ထီၣ်အီၤလၢဆၢကတီၢ်နၣ်ရံၣ်ခဲအံၤန့ၣ် ကမ့ၢ်ဒၣ်တၢ်ဟဲခီဖျိလၢကစၢ် ဒီးကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်သူၣ်ခုသးခု ပှၤကိးဂၤဒဲးအဂီၢ်, ဒီးလီၤဆီဒၣ်တၢ်ပှၤလၢဟဲဘူၣ်ဘါယွၤသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ပဒိးအးလီၤပဆၢကတီၢ်ပနၣ်ရံၣ်ခဲလၢာ် ပဃ့နၤခီဖျိခရံာ်ကစၢ်ယ့ၣ်ၡူးအမံၤလီၤ. တၢ်အဲၣ်ပၢ်စီဆှံယွၤအိၣ်လၢမူခိၣ်ဧၢ, အၤမ့ၣ်. ပကနၢ်ဟူဘၣ်တၢ်သးဝံၣ်အဆိကတၢၢ်, ဒ်မ့ၢ်ဒၣ်နံၣ်သီလါအသီအသိးန့ၣ် ပကနၢ်ဟူဘၣ်တၢ်သးဝံၣ်အခိၣ်တီ လၢမ့ၢ်ဒၣ်အသီ, ပမ့ၢ်တဲဝဲဒၣ်အသ့ၣ်သီသဲတၢ်, မ့ၢ်ကလီၤကျိာ်ဒ်ကမ့ၢ်ဒၣ် news, အဃိန့ၣ် new လၢမ့ၢ်ဝဲဒၣ် ပပုၢ်ဒ့ခွါသရၣ်စၣ်စံ အ အဝဲဒၣ်ကွဲန့ၢ်ဝဲဒၣ်သူၣ်စၢ်သးဘီၣ်သ့ၣ်တဖၣ် ခဲအံၤပကနၢ်ဟူဘၣ်တၢ်သးဝံၣ်အဆိကတၢၢ် လၢမ့ၢ်တၢ်သးဝံၣ်အသီ အခိၣ်တီန့ၣ်အသီ, တၢ်သးဝံၣ်ဒီးအသီလီၤ, အခိၣ်တီဒီးအသီလီၤ. ပသးဝံၣ်စ့ၢ်ကီးလၢနံၣ်ထီၣ်သီလါထီၣ်သီလီၤ. အဃိန့ၣ် ပကွဲမုာ်သူၣ်စၢ်သးဘီၣ်သ့ၣ်တဖၣ်လၢကဟဲစံးထီၣ်ပတြၢၤကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ် လၢတၢ်မၤလၤကပီၤကစၢ်ယွၤန့ၣ်တက့ၢ်. စံးဘျုးဘၣ်သရၣ်စၣ်စံလိ ဒီးပစံးဘျုးဘၣ်သူၣ်စၢ်သးဘီၣ်သ့ၣ်တဖၣ်, ဒီးပှၤလၢအသးဝံၣ်စံးထီၣ်ပတြၢၤကစၢ်ယွၤကိးဒံနီၢ်ဂၤဒဲး လၢအဟးထီၣ်ဆၢကတီၢ်အံၤန့ၣ်လီၤ. တဟါညါအံၤန့ၣ် ဒ်မ့ၢ်ဝဲဒၣ် တၢ်ပာ်စီဆှံထီၣ်တၢ်ဘါအသိးန့ၣ် ပကသးဝံၣ်ဝဲဒၣ်တၢ်သးဝံၣ်အသီ လၢပသးဝံၣ်အီၤညီနုၢ်လီၤ. ဘၣ်ဆၣ်တဟါညါအံၤ ပကသးဝံၣ်အီၤလၢတၢ်ဟ့ၣ်လီၤအးလီၤပသးလၢကစၢ်ယွၤ လၢတၢ်သးဝံၣ်လၢအမ့ၢ် ယသးအံၤ ဟံးန့ၢ်စၢ်ဧၢ, ယသးအံၤ ဟံးန့ၢ်စၢ်ဧၢ, 334 မ့ၢ်ဝံၤန့ၣ် ပဝဲသ့ၣ်တဖၣ် ပကလဲၤဝဲဒၣ်လၢ တၢ်ထုကဖၣ် လၢကဘၣ်တၢ်တီခိၣ်ရိၣ်မဲန့ၢ်ပှၤန့ၣ်လီၤ. ဘၣ်ဆၣ် တချုးလၢတၢ်ထုကဖၣ်ဒီးပဝဲခိၣ်နၢ်သ့ၣ်တဖၣ် ဒီးပှၤမၤသကိးတၢ်သ့ၣ်တဖၣ် ပဝဲသ့ၣ်တဖၣ် ပကဂဲၤဆၢထၢၣ်ခဲကနံၣ် ကကိးထီၣ်ဒီးပဂဲၤဆၢထၢၣ်မံၤမး သရၣ်မုၣ်ကဘါထုကဖၣ်န့ၣ်လီၤ. ယသးအံၤ ဟံးန့ၢ်စၢ်ဧၢ, 334 အိၣ်ဝဲဒၣ် ပမ့ၢ်ထံၣ် ပကသးဝံၣ်အီၤကိးဆၢဒဲး, ဒီးတဟါညါအံၤ ကမ့ၢ်ဝဲဒၣ် တၢ်လုၢ်ထီၣ်ပသးလၢကစၢ်ယွၤအနီၣ်န့ၣ်လီၤ. အိၣ်ဝဲဒၣ်ဃုဆၢန့ၣ်လီၤ. ပမ့ၢ်ထံၣ်ဒီး ပကသးဝံၣ်အီၤကိးဆၢဒဲး, မ့ၢ်ဝံၤဒီး ပကလဲၤလၢတၢ်ထုကဖၣ်န့ၣ်လီၤ. ယသးအံၤဟံးန့ၢ်စၢ်, ပာ်စီဆှံအီၤအဂီၢ်ခဲလၢာ်, ယမုၢ်နံၤ အိၣ်ဆၢကတီၢ် တုၤလဲၤဘျ့လၢထါအသီ တုၤလဲၤဘျ့လၢထါအသီ, ဟံးယစုဒုးမၤနၢၤတၢ်, မ်တၢ်အဲၣ်နၤ ယခီန့ၣ် မ်လၢအထွဲ, ချ့မၤလၢနဂီၢ်န့ၣ်ကဲ, ချ့မၤလၢနဂီၢ်န့ၣ်ကဲ. ဒုးသးဝံၣ်ယၤနၤထီဘိ, ပပတြၢၤစီၤပၤဖးဒိၣ်, ယနိၣ်ဖံးမ်လၢအတဲ, ပှၤဂၤလၢကစၢ်အကျဲ, ပှၤဂၤလၢကစၢ်အကျဲ. ယတၢ်ထူးတီၤခဲလၢာ်န့ၣ်, မ်အကဲနတၢ်တက့ၢ်. ယတၢ်ကူၣ်တၢ်ဆးတဖၣ်, ပလီၢ်အီၤဖဲဒၣ်နသး, ပလီၢ်အီၤဖဲဒၣ်နသး. လုၢ်လုၢ်ယၤကစၢ်အသး, ဖဲယသးပသုတမၤ, ယသးအံၤဟံးန့ၢ်န့ၢ်နၤ, မ့ၢ်နတၢ်တမ့ၢ်ဘၣ်, မ့ၢ်နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲၢ်, လၢနခီၣ်ထံးအံၤလၢပှဲၤ, နီၢ်ဂၤညါဟံးန့ၢ်လၢနဲၣ်, လီၤစိၤန့ၣ်ကဲက့ၤနပျဲၢ်, လီၤစိၤန့ၣ်ကဲက့ၤနပျဲၢ်. ပဝဲသ့ၣ်တဖၣ် ပကဆ့ၣ်နီၤန့ၣ်လီၤ. ပ ပက highlight ဝဲဒၣ်ပှၤလၢအမၤတၢ်လၢဘူးမးခဲကပက့ၤဂဲၤဆၢထၢၣ်တလီၢ်ဒီး အဆိကတၢၢ်န့ၣ် ပှၤလၢကဂဲၤဆၢထၢၣ်တဖုန့ၣ် မ့ၢ်ပှၤအဒိၣ်ကတၢၢ်လၢမူခိၣ်ဘီမုၢ်သ့ၣ်တဖၣ်လၢကစၢ်ခရံာ်ဒိလီၤအီၤ လၢမ့ၢ်ဒၣ်ခးတၢ်အတီၤသရၣ်သရၣ်မုၣ်သ့ၣ်တဖၣ် ကဂဲၤဆၢထၢၣ်ဝဲဒၣ်လၢအဆိဒီးသရၣ်မုၣ်န့ၣ် ကထံၣ်ကီးသု ခးတၢ်သရၣ်သရၣ်မုၣ်သ့ၣ်တဖၣ် လၢန့ၣ်ဆၢထၢၣ်လံ ခးတၢ်သရၣ်သရၣ်မုၣ်မၤလီၤလံတၢ်လၢလဲၤပာ်လီၤ လီၤလံတၢ်လဲၤပာ်လီၤ ခးတၢ် ကီၢ်ဖိကီၢ်လံၤလၢအိၣ်ဖံဘၣ်ဘၣ်ဃးဒီးခးတၢ်ခဲလၢာ်ဆၢထၢၣ်သ့လီၤ အဂ့ၢ်ဒ်လဲၣ် 2024 ပလဲၤသကိးတၢ်လီၤ. ကဲ ခးတၢ်ဝံၤလီၤန့ၣ် Saturday school ဝဲပတၢ် Sunday school ဒိၣ်လၢတၢ်ဆၢကတီၢ်ဒိၣ်လၢ Sunday မၤလၢ Saturday, Saturday school သရၣ်သရၣ်မုၣ်သ့ၣ်တဖၣ်လၢဘၣ်မူဘၣ်ဒါ ဆၢထၢၣ်ဝံၤဧါ မ့ၢ်ဘျီန့ၣ် လၢသးစၢ်အတီၤ ခိၣ်နၢ်ကျဲးစၢးကြၢးခိၣ်တုၤလၢသးစၢ်တၢ်အိၣ်ဖှိၣ်သရၣ် ကဟံးန့ၢ်ကဂဲၤဆၢထၢၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢခံတတီၤန့ၣ် ပိာ်မုၣ်ကရၢအတီၤ ခိၣ်နၢ်သ့ၣ်တဖၣ် ကဂဲၤဆၢထၢၣ်ဝဲဒၣ်စ့ၢ်ကီးန့ၣ်လီၤ. ပိာ်မုၣ်ကရၢအတီၤခိၣ်နၢ် ကဲ လၢခံတတီၤန့ၣ် ပှၤလၢအတီခိၣ်ရိၣ်မဲပၢ် လၢမ့ၢ်တၢ်မၤလိလံာ်စီဆှံလၢပၢ်သ့ၣ်တဖၣ်အတီၤ ကဂဲၤဆၢထၢၣ်ဝဲဒၣ်န့ၣ်လီၤ. လၢခံတဖျၢၣ် မ့ၢ်ဝဲဒၣ်ပှၤလၢအမၤတၢ်လၢ ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢဟဲအိၣ်ကဒုဒီးပဝဲသ့ၣ်တဖၣ် လၢမၤသကိးတၢ်ဒီးပှၤခဲအံၤသ့ၣ်တဖၣ် ကဂဲၤဆၢထၢၣ်ဝဲဒၣ်န့ၣ်လီၤ. ဒီးလၢခံတဖုန့ၣ် မ့ၢ်ဒၣ်ပှၤလၢအဖျိထီၣ်လံာ်စီဆှံကၠိသ့ၣ်တဖၣ် လၢအမၤတၢ်သးခုကစီၣ်သ့ၣ်တဖၣ် ကဂဲၤဆၢထၢၣ်ဝဲဒၣ်န့ၣ်လီၤ. လၢခံတဖုန့ၣ် မ့ၢ်ပှၤသ့ၣ်တဖၣ်လၢအထီၣ်လံာ်စီဆှံကၠိသ့ၣ်တဖၣ်အဖၢမုၢ် လၢမၤလိဒံးတၢ်လၢလံာ်စီဆှံကၠိသ့ၣ်တဖၣ် ကဂဲၤဆၢထၢၣ်ဝဲဒၣ်န့ၣ်လီၤ. ထီၣ်လံာ်စီဆှံကၠိဖၢမုၢ်ဒံးသ့ၣ်တဖၣ် လၢခံတဖုဒုးမ့ၢ်ဝဲဒၣ် ပှၤလၢအဒ့တၢ်အူတၢ် လၢမ့ၢ်ဒၣ်ပှၤတီခိၣ်ရိၣ်မဲတၢ်ဒ့တၢ်အူသ့ၣ်တဖၣ် ဒီးပှၤလၢအဘၣ်မူဒီးတၢ်ဒ့တၢ်အူသ့ၣ်တဖၣ်လီၤ. ပှၤကွၢ်ထွဲတၢ်သးဖိ ဒီးပှၤလၢအကွၢ်ထွဲဒၣ် လၢကၠိကရၢၢ်ပူၤ ကွၢ်ထွဲတမှံၤတပျီၤမ့ၢ်ဂ့ၤ, ကွၢ်ထွဲဒၣ် တၢ်ပီးတၢ်လီခဲလၢာ်ခဲဆ့သ့ၣ်တဖၣ်မ့ၢ်ဂ့ၤ, ဒီးတမှံၤတပျီၤသ့ၣ်တဖၣ်အတၢ်အီၣ်တၢ်အီမ့ၢ်ဂ့ၤ, ပှၤလၢအမၤတၢ်လၢ survey သ့ၣ်တဖၣ်မ့ၢ်ဂ့ၤ ကဂဲၤဆၢထၢၣ်ဝဲဒၣ်လီၤ. ပှၤလၢအကွၢ်ထွဲတၢ်လၢကၠိကရၢၢ်သ့ၣ်တဖၣ်ကဂဲၤဆၢထၢၣ်ဝဲဒၣ်လီၤ. လၢခံတဖုဒုးမ့ၢ်ဝဲဒၣ် ပှၤလၢအမၤတၢ်လၢခရံာ်တၢ်အိၣ်ဖှိၣ်ပူၤ ဒ်တၢ်အိၣ်ဖှိၣ်ပှၤမၤသကိးတၢ်သ့ၣ်တဖၣ် ကဂဲၤဆၢထၢၣ်ဝဲဒၣ်လီၤ. တဂဲၤဆၢထၢၣ်လဲၣ်, ယတထံၣ်လၢတၢ်ဟူးတၢ်ဂဲၤလၢၤ, မၤသကိးတၢ်ဒ်သိးပှၤကွၢ်ထွဲစဲးဖီကဟၣ်, ပှၤဒိတၢ်ဂီၤသ့ၣ်တဖၣ်ခဲလၢာ်ခဲဆ့ ဂဲၤဆၢထၢၣ်ဒၣ်လီၤ. ဒီးပှၤလၢအကွၢ်ထွဲကၠိကရၢၢ်, ပှၤလၢတၢ်ဘူၣ်တၢ်ဘါသနၢၣ်သ့ၣ်တဖၣ်စ့ၢ်ကီးပာ်ဝဲဒၣ်န့ၣ်လီၤ. ကဲ, လၢခံတဖုဒုးမ့ၢ်ဝဲဒၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် လၢဟဲဘါသကိးယွၤခဲလၢာ် ကဂဲၤဆၢထၢၣ်ဝဲဒၣ်န့ၣ်လီၤ. အဟံးဘီမးလၢာ်လီၤ. ကဲ, သရၣ်မုၣ်ဘါထုကဖၣ်သ့လံ. ယအဲၣ်နၤလၢတၢ်အဲၣ်အထူအယိာ်, ဒီးယမိၢ်လံနၤလၢတၢ်ဘျုးတၢ်ဖှိၣ်လံ. ပပၢ်ကစၢ်ယွၤဧၢ, နမ့ၢ်ပပၢ်ပကစၢ် လၢပှဲၤဒီးတၢ်အဲၣ်တၢ်ပျၢ်တၢ်ကမၣ်, ပှဲၤဒီးစကဲးတၢ်ဘျုးတၢ်ဖှိၣ်ကတၢၢ်တသ့ကတၢၢ်တသ့, လၢနတၢ်ကတီၤလၢနတၢ်ဘၣ်တ့ပဝဲနဖိသ့ၣ်တဖၣ်အဂီၢ်လီၤ. ပသ့ၣ်ညါစ့ၢ်ကီးလၢ ပမ့ၢ်ပှၤတၢ်ဒဲးဘးဖိဂံၢ်စၢ်ဘါစၢ်ဂၤမံၤဂၤမံၤ, သနာ်က့ဒီးန့ၣ် နကတဲာ်ကတီၤဖိခွါယ့ၣ်ၡူးခရံာ် ဘၣ်သံလၢထူၣ်စုညါအလိၤ နးဒိၣ်မးလီၤ. ပတၢ်ဒဲးဘးလၢပှၤကဖျ့ပှၤ ပှၤကမၤနးပှၤ သွံၣ်ကပုာ်ဒီးယွၤလၢပတလူၤတၢ်သိၣ်တၢ်သီခရံာ်ဘၣ်ခီလၢပလီၢ်လီၤ. သးလၢအအၢအသီ ပသးလၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ် ဘၣ်တၢ်မၤလီၤကလဲအီၤ, ဘၣ်တၢ်မၤနးအီၤလီၤ. သွံၣ်လၢအယွၤလီၤသ့ၣ်တဖၣ် လၢမ့ၢ်စ့ၢ်ကီးတၢ်ဒဲးဘးတၢ်စံၣ်ညီၣ်ဖးဒိၣ်အံၤန့ၣ် ကစၢ်ဧၢ, ပဆိကမိၣ်က့ၤ ဒီးပဟ့ၣ်ဂံၢ်အပှ့ၤတလၢာ်ဘၣ်. မ့တမ့ၢ်လၢတၢ်အဲၣ်အဝဲအိၣ်လၢပသးကံၢ်ပူၤ ပပလၢၢ်ဘၣ်စ့ၢ်ကီး လၢပဃိလၢပဃိလီၤ. မ့တမ့ၢ်ဘၣ်ဒီး ဟီၣ်ခိၣ်တဘ့ၣ်ပကဟးဂီၤကွံာ်ခဲလၢာ် ခဲကိာ်တဃၣ်စ့ၢ်ကီးလီၤ. ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ, ဒ်သိးအိၣ်ကူၣ်က့ၤခီၣ်က့ၤပှၤတၢ်ဒဲးဘးဖိဒီး ယမ့ၢ်အဒိၣ်ကတၢၢ်တဂၤလီၤ. လၢတၢ်န့ၣ်အဃိတဟါညါပၢ်ယွၤဧၢ, ဃ့ကညးနၤလီၤ. နအဲၣ်ပှၤ, နတ့လီၤပှၤ, နအဲၣ်ဒိးလၢပကကဲထီၣ်က့ၤနဖိအဃိဒီး နဟ့ၣ်ပှၤဖိခွါယ့ၣ်ၡူးခရံာ်လၢ တူၢ်သံသးလၢပဂီၢ်ဒီးဟ့ၣ်က့ၤပှၤတၢ်မူ ဘၣ်ဆၣ်ဒီးကစၢ်သးဘိယွၤဧၢ, လၢဟီၣ်ခိၣ်တဘ့ၣ်အံၤလၢပဘၣ်လဲၤခီဖျိအံၤဒီးန့ၣ် ပသ့ၣ်ညါစဲဃဲးလၢတၢ်ဂံၢ်စၢ်ဘါစၢ် ဒီးတၢ်လ့ပစီတၢ်ကီတၢ်ခဲသ့ၣ်တဖၣ်အဃိဒီး တၢ်လၢကဟ့ၣ်ဆၢက့ၤကမူဆၢက့ၤနၤန့ၣ် မ့ၢ်တၢ်လၢအဆံးဝဲစှၤဝဲဒိၣ်မး, ဂံၢ်စၢ်ဘါစၢ်ဝဲဒၣ်အိၣ်ဝဲဒၣ်လီၤ. တဟါညါအံၤပၢ်ယွၤဧၢ, စံးဘျုးစံးဖှိၣ်စံးထီၣ်ပတြၢၤက့ၤနၤန့ၣ်လီၤ. ဆီဒံၣ်သီ ခရံာ်အတၢ်အိၣ်ဘျၢထံခရံာ်အတၢ်အိၣ်ဖှိၣ်လီၤ. အိၣ်ဆၢထၢၣ်ဒ်ခရံာ်အနီၢ်ခိ လၢမ့ၢ်ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်, ဒီးမ့ၢ်ပှၤသ့ၣ်တဖၣ်လၢအပျဲတူၢ်လိာ်ခရံာ်ဒ်မ့ၢ်ခရံာ်ဖိအသိးလၢ မူဒ်ပှၤခရံာ်ဖိ, မူဒ်နဖိနလံၤသ့ၣ်တဖၣ်အသိး, ဒီးကစၢ်သးဘိယွၤဧၢ, ပထံၣ်ဘၣ်စဲဃဲးလၢ တၢ်အိၣ်ဖှိၣ်တဖုညါအံၤဒီးန့ၣ် နီၢ်ခိနီၢ်ခီ လၢမ့ၢ်ဆံးစှၤသနာ်က့ လၢသူၣ်လၢသးဒုးဒိၣ်ဝဲယိာ်ဝဲလၢ အိၣ်ဒီးခိၣ်နၢ်သ့ၣ်တဖၣ် လၢအလၢထီၣ်ပှဲၤထီၣ်လၢယွၤအကလုၢ်ကထါ, ခိၣ်နၢ်သ့ၣ်တဖၣ်လၢအိၣ်စဲဘူးဒီးယွၤဆိးတြီဘါထုကဖၣ်အဃိဒီး ပထံၣ်လၢ ခရံာ်အတၢ်အိၣ်ဖှိၣ် လၢအကဒိၣ်ထီၣ်မူထီၣ်လၢထီၣ်ပှဲၤထီၣ် အဃိဒီးတၢ်ဘျုးဒိၣ်မးလီၤ. 2023 နံၣ်လီၤ. ဆၢကတီၢ်နၣ်ရံၣ်အဝဲန့ၣ်ကွၢ်ကဒါက့ၤ အတၢ်အိၣ်မူအိၣ်ဂဲၤ, တၢ်အိၣ်ဖှိၣ်သရၣ်သ့ၣ်တဖၣ်မ့ၢ်ဂ့ၤ, သဲးထီမ့ၢ်ဂ့ၤ, ဒ်န့ၣ်အသိးကမံးတံာ်သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ်ဝဲၤကျိၤသ့ၣ်တဖၣ်, ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ်တဖၣ်, ပိာ်ခွါဝဲၤကျိၤသ့ၣ်တဖၣ်, ပိာ်မုၣ်ဝဲၤကျိၤသ့ၣ်တဖၣ် ဒီးတၢ်ဖံးသကိးမၤသကိး ခဲလၢာ်ခဲဆ့, ပၢ်ယွၤဧၢ, ပထံၣ်လၢမူသကိးလဲၤသကိး အဃိဒီးကစၢ်ဧၢ, ဆၢကတီၢ်နၣ်ရံၣ်အံၤန့ၣ် ပနာ်စဲဃဲးလၢ 2023 နံၣ်ကွၢ်ကဒါက့ၤဒီး ကမ့ၢ်တၢ်သးခုလၢကစၢ်ယွၤအဂီၢ်, ဒီးကမ့ၢ်တၢ်သးခုလၢအဝဲသ့ၣ်တၢ်လၤကပီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢတၢ်ခဲလၢာ်ဒ်န့ၣ် ဒ်မ့ၢ်ပှၤဂံၢ်စၢ်ဘါစၢ်အသိးဒီးန့ၣ်, ကစၢ်ဧၢ, တၢ်ဂံၢ်စၢ်ဘါစၢ် ဒီးတၢ်လၢပကြၢးမၤ ကဘၣ်တူၢ်လိာ်ထီၣ်ဘး ကဘၣ်လၢထီၣ်ပှဲၤထီၣ် တအိၣ်ဒုးကအိၣ်ဝဲအဃိသတးဒီးန့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ, ဆၢကတီၢ်နၣ်ရံၣ်အံၤဒီး ဝဲလၢအဆၢထၢၣ်ကိးဂၤဒဲးအံၤန့ၣ်, ဒုးထံၣ်လီၤက့ၤပတၢ်အိၣ်မူ တၢ်ဂံၢ်စၢ်ဘါစၢ် တၢ်တတၢာ်တနါ, တၢ်ပီၢ်လီၤက့ၤသး တၢ်ဆီၣ်လီၤက့ၤသး, လၢလၢပှဲၤပှဲၤဒ်သိး ခရံာ်အစိကမီၤလၢပကတူၢ်လိာ်ကမၤတၢ်လၢပပူၤလၢလၢပှဲၤပှဲၤကသ့အဂီၢ်န့ၣ်, သးဟ့ၣ်ဒီးမၤစၢၤဘၣ်န့ၣ်တက့ၢ်. ပၢ်စီဆှံယွၤလၢမူခိၣ်, အခဲအံၤဒီးန့ၣ် ပဆၢထၢၣ်လၢနမဲာ်ညါ လီၤဆီဒၣ်တၢ်ဘၣ်တၢ်ပာ်ဖျါတ့ၢ်လံ, ခရံာ်ဖိတၢ်ကူၣ်ဘၣ်ကူၣ်သ့, ခိၣ်နၢ်လၢအသိၣ်လိကစၢ်ယွၤအကလုၢ်ကထါ ကါဒိၣ်ဒိၣ်မးလီၤ. ကတဲကစၢ်ယွၤအဂ့ၢ်အဃိဒီးကစၢ်ဧၢ, လိၣ်ဘၣ်တၢ်စိကမီၤတၢ်ကူၣ်သ့, ဒီးအဝဲသ့ၣ်စ့ၢ်ကီးန့ၣ် ကဃုယွၤအကလုၢ်ကထါအါအါကလဲာ်ဒီး အတၢ်ပာ်စီဆှံသးတဘျီညါအံၤလၢနီၢ်ခိ ဒီးလၢသူၣ်လၢသးလၢတၢ်ကူၣ်သ့ခဲလၢာ်ခဲဆ့အဃိသတးဒီးန့ၣ်, ဒုးလၢပှဲၤက့ၤဒီး လၢကစၢ်ယွၤအကလုၢ်ကထါအစိကမီၤ, လၢအဝဲသ့ၣ်တဖၣ်အတၢ်ဟ့ၣ်လီၤသးဆူညါန့ၣ် ကလၢထီၣ်ပှဲၤထီၣ်, ဒိၣ်ထီၣ်အါထီၣ်ကသ့န့ၣ်, မၤစၢၤတက့ၢ်. အိၣ်ဒီးတၢ်သိၣ်လိအကျိၤအကွာ်သ့ၣ်တဖၣ်, ဖိဒံဖိသၣ်သူၣ်ဘီၣ်သးစၢ်, ပၢ်ယွၤဧၢ, ကမၤန့ၢ်ယွၤအကလုၢ်ကထါ, ကမၤန့ၢ်ကစၢ်ယွၤ, ကမၤန့ၢ်ကစၢ်ခရံာ်, ကမၤန့ၢ်လုၢ်လၢ်သကဲးပဝး လၢဆံးဆံးဖိဒၣ်လဲာ်န့ၣ်, ကစၢ်ဧၢ, သးကညီၤမၤစၢၤတက့ၢ်. အိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်, ခိၣ်နၢ်အိၣ်လၢလၢပှဲၤပှဲၤ, အိၣ်ဒီးအတၢ်ဟူးတၢ်ဂဲၤသ့ၣ်တဖၣ်, အိၣ်ဒီးအတၢ်တိာ်ကျဲၤသ့ၣ်တဖၣ်, အိၣ်ဒီးအတၢ်မူထီၣ်ဂဲၤထီၣ်သ့ၣ်တဖၣ်လီၤ. ခိၣ်နၢ်လၢသူၣ်ဘီၣ်သးစၢ် လၢပၢဆှၢလီၤ ဟ့ၣ်အီၤတၢ်ထံၣ်တၢ်သ့ၣ်ညါ, ဖိလၢနသးမုၢ်စီဆှံ အသးအနီၢ်ခိအကစၢ်တၢ်စံးကတိၤ ကမၤမူထီၣ်မၤလၢမၤပှဲၤက့ၤ သူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ပၢ်ယွၤဧၢ, ဟ့ၣ်ဂံၢ်ဟ့ၣ်ဘါ ကတိၤတၢ်ဒီးအဝဲသ့ၣ်, အဂ့ၢ်လၢမုၢ်ဆါတနံၤဖိလံသူၣ်ဘီၣ်သးစၢ်သ့ၣ်တဖၣ် မုၣ်ကီၤလံၢ်ကွဲန့ၢ်လွဲန့ၢ်အီၤသ့အါမးအဃိသတးဒီးန့ၣ်, သးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဆိၣ်ဝါဘၣ်ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ်, လၢတၢ်အိၣ်ဖှိၣ်ပူၤစ့ၢ်ကီးန့ၣ်, ကဲထီၣ်တၢ်ဘျုးတၢ်ဖှိၣ်ခိၣ်နၢ်ဖံးမၤသကိး တဂၤလၢအလီၢ်အကျဲဒၣ်ဝဲအဃိသတးဒီးန့ၣ်, ဒ်အဝဲသ့ၣ်အတၢ်တိာ်ထူအသိး, ကပာ်ဖှိၣ်အါထီၣ်တၢ်လၢကစၢ်ယွၤအဂီၢ်, က ကပာ်ဖှိၣ်အါထီၣ်သးစီဆှံလၢအသးကံၢ်ပူၤ, ကပာ်ဖှိၣ်အါထီၣ်ယွၤအကလုၢ်ကထါလၢအသးကံၢ်ပူၤ, ကပာ်ဖှိၣ်အါထီၣ်အတၢ်သ့တၢ်ဘၣ် အဆၢကတီၢ်လၢကစၢ်ယွၤအပူၤ, ကပာ်ဖှိၣ်အါထီၣ်စဲဃဲ တၢ်ထူးတၢ်တီၤတၢ်ကျိၣ်စ့တၢ်လၢအိၣ်ဒီးအါန့ၢ်ဒံးအလီၢ်, ပၢ်ဧၢ, ပၢ်စီဆှံအးလီၤက့ၤအဝဲသ့ၣ်လီၤ. ဆၢထၢၣ်လံ, အဝဲသ့ၣ်ကမၤဝဲဒၣ် လၢာ်ဂံၢ်လၢာ်ဘါ ပဖိပလံၤတူၢ်ဘီၣ်သးစၢ်တရၢဒီး မုၣ်ကီၤလံၢ်သုတမၤနၢၤလၢၤတဂ့ၤအဂီၢ်န့ၣ် ဆၢကတီၢ်ခဲအံၤန့ၣ် မၤပှဲၤအသးဒီးယွၤသးစီဆှံလၢလၢပှဲၤပှဲၤ, ဒီးခိၣ်နၢ်လၢအလဲၤလၢညါသ့ၣ်တဖၣ်န့ၣ် ပၢ်ဧၢ, ကမူထီၣ်ဂဲၤထီၣ် ကလၢထီၣ်ပှဲၤထီၣ်, ဒီးကလဲၤတၢ်စိာ်ဆၢပံးကလာ်, တၢ်လ့ပစီတၢ်ကီတၢ်ခဲအိၣ်ဒီး ကမၤနၢၤဝဲကိးဂၤဒဲး, ကစၢ်ဧၢ, ပၢ်စီဆှံအးလီၤနစုပူၤန့ၣ်လီၤ. အဝဲသ့ၣ်တဖၣ် ဒ်မ့ၢ်ခိၣ်နၢ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကိးနံၤကိးနၣ်ရံၣ်ဒဲးန့ၣ် ကလဲၤတၢ်ဒီးကစၢ်ယွၤ, မူဃုာ်ဒီးကစၢ်ကသ့ဂီၤဟ့ၣ်ဆူၣ်ထီၣ် လၢလၢပှဲၤပှဲၤ, ပှဲၤဒီးတၢ်မၤနၢၤ, ပှဲၤဒီးတၢ်ဂံၢ်ဆူၣ်ဘါဆူၣ်လၢယွၤအပူၤကသ့န့ၣ် သးနီၢ်မၤစၢၤတက့ၢ်. ခဲအံၤစ့ၢ်ကီးပဖိပလံၤဖိရၢဒီး ဆၢထၢၣ်လၢပသိးပကျါလီၤ. ဖိသၣ်ဖိရၢအံၤန့ၣ် ဟဲလီၤဆိၣ်ဂ့ၤဆိၣ်ဝါဘၣ် မ့ၢ်မူခိၣ်အဘီအမုၢ်ဖိ, ကစၢ်ဧၢ, ကအိၣ်ဆူၣ်အိၣ်ချ့ဒိၣ်ထီၣ်နုာ်လိၤနၢ်လိၤ, ဒိၣ်ထီၣ်ဒီးပူၤဖျဲးတၢ်လ့ပစီတၢ်အၢတၢ်သီ, ဒိၣ်ထီၣ်ဒ်ဖိသၣ်ယ့ၣ်ၡူးလၢနီၢ်ခိဒီးနီၢ်သးန့ၣ် သးနီၢ်မၤစၢၤဘၣ်က့ၤတက့ၢ်. ပအိၣ်စ့ၢ်ကီးဒီးပိာ်မုၣ်ပိာ်မၢၤခိၣ်နၢ်သ့ၣ်တဖၣ်လီၤ. ပိာ်မုၣ်သ့ၣ်တဖၣ်အကါဒိၣ်ဒိၣ်မးလၢဟံၣ်လၢဃီလီၤ. အဃိဒီး ပိာ်မုၣ်ခိၣ်နၢ်သ့ၣ်တဖၣ် ဟ့ၣ်အီၤတၢ်ထံၣ်တၢ်သ့ၣ်ညါ, ဟ့ၣ်အီၤတၢ်စိတၢ်ကမီၤတၢ်ကူၣ်သ့အလၢအပှဲၤ လၢကပၢဆှၢ ဒီးဒုးဒိၣ်ထီၣ်သကိး ပိာ်မုၣ်ပိာ်မၢၤသ့ၣ်တဖၣ် ကဒိၣ်ထီၣ်နီၢ်ခိဒီးနီၢ်သး လၢဟံၣ်လၢဃီ, မိၢ်သးစၢ်သ့ၣ်တဖၣ် မုၣ်ကနီၤသးစၢ်ဖိသ့ၣ်တဖၣ်အမူအရၤ ကဒိၣ်ထီၣ်ဒီးဂုၤထီၣ်ပသီထီၣ်, ဒီးလၢထီၣ်ပှဲၤထီၣ်လၢယွၤအတၢ်အိၣ်ဖှိၣ်အပူၤ, ဒီးကဲထီၣ်စဲဃဲ တၢ်လၤကပီၤလၢကစၢ်ယွၤအဂီၢ်န့ၣ် မၤစၢၤက့ၤ, အိၣ်ဒီးခွါ ပိာ်ခွါဝဲၤကျိၤသ့ၣ်တဖၣ် ပၢ်သ့ၣ်တဖၣ် ဘၣ်လဲၤဘၣ်က့ၤဘၣ်ဖံးဘၣ်အဃိဒီး လိၣ်ဒိၣ်မးစဲဃဲလၢတၢ်ပၢတၢ်ဆှၢကပာ်ဖှိၣ်ဒိၣ်ထီၣ်ဂုၤထီၣ်ပသီထီၣ်အါထီၣ် လၢတၢ်စူၢ်တၢ်နာ်လၢကစၢ်ယွၤ တၢ်ပာ်စီဆှံနီၢ်ခိ, ဒီးတၢ်ပာ်စီဆှံဆူတၢ်ဖံးတၢ်မၤခဲလၢာ်ခဲဆ့, ပၢ်သ့ၣ်တဖၣ် ပိာ်ခွါသ့ၣ်တဖၣ် ခိၣ်နၢ်လၢတီခိၣ်ရိၣ်မဲ ဟ့ၣ်စိဟ့ၣ်မီၤ ဟ့ၣ်ဂံၢ်ဟ့ၣ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်စီဆှံယွၤလၢမူခိၣ် သဲးထီၣ်သ့ၣ်တဖၣ် သူၣ်က့သးပှၢ်မ့ၢ်ပှၤလၢအကါဒိၣ် လၢကဲထီၣ်တၢ်မၤစၢၤလၢတၢ်အိၣ်ဖှိၣ်သရၣ်ဒီးန့ၣ် ကအိၣ်ကဲထီၣ်စဲဃဲ တၢ်ဟ့ၣ်ဂံၢ်ဟ့ၣ်ဘါပၢဆှၢ ဟ့ၣ်ကူၣ်ဟ့ၣ်ဖးစၢၤမၤစၢၤ ဒီးသဲးထီၣ်သ့ၣ်တဖၣ်ကိးဂၤဒဲး သူၣ်က့သးပှၢ်န့ၣ် သးနီၢ်မၤစၢၤဘၣ်ကစၢ်ဧၢ, ဟ့ၣ်ဂံၢ်ဟ့ၣ်ဘါဟ့ၣ်စိဟ့ၣ်ကမီၤ ဒ်ဘၣ်တၢ်ဃုထၢအသိးန့ၣ် ကလၢပှဲၤလၢတၢ်ကူၣ်သ့ လၢတၢ်စိကမီၤလၢယွၤအပူၤဒီး ပၢ်ယွၤဧၢ, တၢ်သုးတၢ်ကျဲၤတၢ်အိၣ်ဖှိၣ် လၢအလီၢ်အကျဲဒၣ်ဝဲ အသနၢၣ်ဒၣ်ဝဲန့ၣ် ကဒိၣ်ထီၣ်အါထီၣ်လၢကျိၤကွာ်ဒၣ်ဝဲကသ့မၤစၢၤတက့ၢ်. ပၢ်စီဆှံယွၤလၢမူခိၣ်ဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ခိၣ်နၢ်အဒိၣ်ကတၢၢ်လၢမ့ၢ်တၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. အဝဲသ့ၣ်တဖၣ် လိၣ်ဘၣ်စဲဃဲနတၢ်မၤစၢၤ, လိၣ်ဘၣ်စဲဃဲနတၢ်အိၣ်ဒီးအဒိၣ်မးန့ၣ်လီၤ. အဂ့ၢ်ဒ်လဲၣ် ဆၢကတီၢ်အၢသီဒ်န့ၣ် အဝဲသ့ၣ်တဖၣ် ကဘၣ်ဒုးဒိၣ်ထီၣ်တၢ်အိၣ်ဖှိၣ်လၢတၢ်ကိးကပၤဒဲး, ဒီးဒ်န့ၣ်အသိးစ့ၢ်ကီး ဒီးတၢ်ခုကယာ်တၢ်အံးတၢ်ကွၢ်, တၢ်အိၣ်ဖှိၣ်တၢ်ပၢတၢ်ဆှၢ, ဒီးပသ့ၣ်ညါလၢ တၢ်အိၣ်ဖှိၣ်တဖုညါအံၤန့ၣ် ပှၤကွၢ်သိတဖၣ် လုၢ်အီၣ်လုၢ်အီအသိသ့ၣ်တဖၣ် လၢပှဲၤဂ့ၤဒိၣ်မးအသိးဒီး ကစၢ်ဧၢ, ဆူညါစ့ၢ်ကီး တၢ်အိၣ်ဖှိၣ်သရၣ်သ့ၣ်တဖၣ်လီၤ. ပၢၤအီၤလၢနစိကမီၤ, ဒီးဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု, ဒီးယွၤအကလုၢ်ကထါစိကမီၤကပုာ်ထီၣ်ယွၤလီၤ. ပထံၣ်လၢပုာ်ထီၣ်ယွၤထီၣ်လံ လၢတၢ်အိၣ်ဖှိၣ်ပူၤတကးဘၣ်, လၢဟီၣ်ခိၣ်ဒီတဘ့ၣ်ညါ ဒိၣ်န့ၢ်အါန့ၢ်လီၤန့ၣ် ပာ်စီဆှံအးလီၤက့ၤ ခိၣ်နၢ်လီၤဆီတၢ်အိၣ်ဖှိၣ်သရၣ် ပှၤကွၢ်သိလၢအဂ့ၤ, ပှၤကွၢ်သိလၢဟ့ၣ်လီၤအသး, ပှၤကွၢ်သိလၢ အအဲၣ်သိ အဲၣ်သးသမူဒီးဟ့ၣ်လီၤအသးဒ်ခရံာ်ဟ့ၣ်လီၤအသးအသိးကသ့, ကလၢထီၣ်ပှဲၤထီၣ်ကသ့, တၢ်အိၣ်ဖှိၣ်ညါပူၤတၢ်ဂံၢ်စၢ်ဘါစၢ်, ဖိလံၤသူၣ်ဘီၣ်သးစၢ်လၢဂံၢ်စၢ်ဘါစၢ်အါမး, အဃိဒီးကစၢ်ဧၢ, ဆိၣ်ဂ့ၤဆိၣ်ဝါပှၤကွၢ်သိတဖၣ်သူအီၤလီၤဘီလီၤမုၢ်စ့ၢ်ကီးန့ၣ်တက့ၢ်. ပအိၣ်ဒီးတၢ်အိၣ်ဖှိၣ်သ့ၣ်တဖၣ်မၤသကိးတၢ်လီၤ. တၢ်ဒ့တၢ်အူသ့ၣ်တဖၣ် သူၣ်ဝံၣ်သးဆၢသူၣ်ပိၢ်သးဝးလီၤ. တၢ်သူၣ်ဝံၣ်သးဆၢတၢ်သူၣ်ပိၢ်သးဝးတဖၣ်န့ၣ် ကလၢပှဲၤလၢသးစီဆှံလၢ အကထိၣ်ဟူးထိၣ်ဂဲၤပသးလၢပကမူထီၣ်နီၢ်ကီၢ်, လၢထီၣ်ပှဲၤထီၣ်နီၢ်ကီၢ်, စံးထီၣ်ပတြၢၤကစၢ်နီၢ်ကီၢ်, သ့ၣ်ညါထံၣ်ယွၤဒီးပာ်ဒိၣ်ပာ်ကဲယွၤနီၢ်ကီၢ်, တၢ်ဒ့တၢ်အူသ့ၣ်တဖၣ်ကထုးဘၣ်တုၤလၢကစၢ်ယွၤလၢတၢ်ယီၢ်ပာ်ကဲဒီး တၢ်တီၢ်လီၤတၢ်သူၣ်ဝံၣ်သးဆၢသ့ၣ်တဖၣ် ကမ့ၢ်ဒၣ်ဝဲလၢပှဲၤလၢယွၤအစိကမီၤဒီးမၤမူထီၣ် တဘျီဘၣ်တဘျီဒီးလၢဒုးပှဲၤက့ၤ တၢ်အိၣ်မူသ့ၣ်တဖၣ်န့ၣ် ဆိၣ်ဂ့ၤခိၣ်နၢ် တၢ်သူၣ်ဝံၣ်သးဆၢတၢ်ဒ့တၢ်အူတဖၣ်ခဲလၢာ်ခဲဆ့. ကစၢ်ဧၢ, တၢ်အိၣ်ဖှိၣ်ပှၤမၤတၢ်တုၤလၢဒိၣ်ကတၢၢ်တုၤလၢအဆံးကတၢၢ်တဂၤလီၤ. လၢတၢ်ဖီအီၣ်တ့ၢ်အီၤ လၢတၢ်ကဆှဲကဆှီလၢသရိာ်စိမိၤ, လၢတၢ်ဖိတၢ်လံၤ, ဒီးလၢတၢ်အံးထွဲကွၢ်ထွဲတၢ်ပၢတၢ်ဆှၢ, ကစၢ်ဧၢ, နတၢ်မၤန့ၣ်အဒိၣ်တအိၣ်အဆံးတအိၣ်ဘၣ် ဒ်သိးသိး, မ့ၢ်အလုၢ်အပှ့ၤ, မ့ၢ်ယွၤအတၢ်မၤအဃိသတးန့ၣ် လိၣ်ဘၣ်စဲဃဲၤတၢ်စိတၢ်ကမီၤ လိၣ်ဘၣ်စဲဃဲၤတၢ်ကူၣ်သ့ တၢ်ဟ့ၣ်လီၤသး ဒီးတၢ်မ့ၢ်တၢ်တီနီၢ်နီၢ် လၢမူလၢကစၢ်ယွၤအပူၤ မၤကစၢ်ယွၤအတၢ်မၤ ပှဲၤဒီးတၢ်ပာ်စီဆှံသး ပှဲၤဒီးတၢ်အဲၣ်တၢ်သးအိၣ် ပၢ်ယွၤဧၢ, မၤစၢၤက့ၤစ့ၢ်ကီး ပှၤလၢအမၤတၢ်လၢမုၢ်ဆ့ၣ်မုၢ်ဂီၤ ကလီကဆှဲစ့ၢ်ကီးဒ်တက့ၢ်. ဆၢကတီၢ်နၣ်ရံၣ်ကစၢ်သးဘိယွၤဧၢ, ပဝဲလၢအဆၢထၢၣ်ကိးဂၤဒဲးစ့ၢ်ကီး မၤပှဲၤပသးဒီးသးစီဆှံ, ပကပလၢၢ်ဘၣ်ခရံာ်အတၢ်အဲၣ်, ဒီးပကသူၣ်ဘၣ်ဒိသးဘၣ်ဒိဒ်သိးဒီး ပဟ့ၣ်က့ၤပသးတဖျၢၣ်အံၤကိးနံၤဒဲးလၢကစၢ်ယွၤကသ့, ယသးအံၤဟံးန့ၢ်န့ၣ် ကမ့ၢ်ဒၣ်ဝဲကိးနံၤဒဲးကန့ၢ်ကသ့, ဒီးပသးအံၤန့ၣ် ကဟ့ၣ်ထီၣ်တၢ်ဆိကမိၣ်, ဒီးပသးအံၤန့ၣ် ကဟ့ၣ်ထီၣ်စ့ၢ်ကီးဆူအတၢ်မၤ ခီၣ်အတၢ်မၤ, တၢ်စံးကတိၤအတၢ်မၤ ဒီးတၢ်အိၣ်မူဒီတဂၤညါ ကစၢ်ကဟံးန့ၢ်ကိးနံၤဒဲး, ဒ်ပမ့ၢ်နတၢ်အသိးလၢနပှ့ၤက့ၤပှၤလၢနသွံၣ်စီဆှံ, မ့ၢ်ပှၤလုၢ်ဒိၣ်ပှ့ၤဒိၣ်လၢနမဲာ်ညါ, ပမ့ၢ်နပှၤဂီၢ်မုၢ်, ပမ့ၢ်နပှၤစီဆှံ, ဒီးပမ့ၢ်နပှၤဃုထၢဖိအသိးန့ၣ် ပကလၢထီၣ်ပှဲၤထီၣ်နီၢ်နီၢ်ကိးနံၤဒဲး, လီၤဆီနဖိမုၣ်ဖိခွါလၢဟဲပာ်စီဆှံအသးသ့ၣ်တဖၣ်အံၤန့ၣ် ဒုးလၢပှဲၤဘၣ်က့ၤနီၢ်နီၢ်တက့ၢ်ပၢ်ဧၢ. ယနီၢ်ကစၢ်ဒၣ်ယဃ့စ့ၢ်ကီးဒီး, ပၢ်ယွၤဧၢ, ယထးခိၣ်တၢ်ဆိကမိၣ် ယသးတၢ်ဆိကမိၣ်, မ်ကမ့ၢ်ဒၣ်ဝဲတၢ်လၢအကလုာ်ဘၢဒီး ကမ့ၢ်ဒၣ်ဝဲတၢ်နီၢ်နီၢ်လၢကက့ၤလီၤပှဲၤဒီး တၢ်ဂံၢ်တၢ်ဘါအသီ, တၢ်ဆိၣ်ဂ့ၤအသီ, တၢ်အိၣ်မူအသီလၢခရံာ်ပူၤနီၢ်နီၢ်, ဒီးခရံာ်အတၢ်အိၣ်ဖှိၣ်တဖုညါအံၤန့ၣ်, တၢ်အိၣ်မူတၢ်လဲၤခီဖျိဆူညါန့ၣ် ဒ်လဲၣ်ဒ်လဲၣ်န့ၣ်, ခီဖျိလၢခိၣ်နၢ် လၢသူၣ်ဘီၣ်သးစၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်ခိၣ်နၢ်သူၣ်က့သးပှၢ်မ့ၢ်ဂ့ၤ, လၢဝဲၤကျိၤခိၣ်နၢ်သ့ၣ်တဖၣ်မ့ၢ်ကိးဂၤဒဲးလၢ အဝဲသ့ၣ်အတၢ်ဟ့ၣ်ကစၢ်ယွၤ နီၢ်နီၢ်လၢ သူၣ်ဒီဖျၢၣ်သးဒီဖျၢၣ်လၢကိးဆၢကတီၢ်ဒဲးအဃိဒီး, တၢ်အိၣ်ဖှိၣ်ဒ်လဲၣ်ဒၣ်ဒ်ဒိၣ်ထီၣ်လၢသူၣ်လၢသး, လၢနီၢ်ခိဒိၣ်ထီၣ်လၢထီၣ်ပှဲၤထီၣ်ဂံၢ်ဆူၣ်ဘါဆူၣ်, ပၢ်ဧၢ, ကမ့ၢ်ဒၣ်ဝဲခရံာ်အတၢ်အိၣ်ဖှိၣ်နီၢ်နီၢ်လၢ ကပီၤထီၣ်ဒ်ကစၢၢ်ဒီခိၣ်လၢ မ့ၣ်အူလၢကကပီၤဝဲဒၣ်ဒီး, ကစၢ်ဧၢ, လၢတၢ်အိၣ်ဖှိၣ်တဖုညါအံၤအဃိဒီး, သးသမူခဲလၢာ်ကန့ၢ်တၢ်အုၣ်က့ၤခီၣ်က့ၤ, ပှၤလၢဂံၢ်စၢ်ဘါစၢ်, ပှၤအိၣ်လၢတၢ်ခံးတၢ်နၤ, ပှၤအိၣ်လၢတၢ်ကီတၢ်ခဲခဲလၢာ်ခဲဆ့, ကမ့ၢ်ဒၣ်ဝဲ ခရံာ်အတၢ်အိၣ်ဖှိၣ်တဖုညါအံၤ, အတၢ်မူတၢ်ဂဲၤလၢအါထီၣ်ဂီၢ်ထီၣ်ပၢၢ်ထီၣ်ယွၤလီၤ, ဒိၣ်န့ၢ်အါန့ၢ်အလီၢ်, လၢ2024 နံၣ်တုၤလၢတၢ်လၢတၢ်ပှဲၤ, ယွၤပကစၢ်ဧၢ, နသ့ၣ်ညါန့ၣ်လီၤ. ယတဲတသ့ဆိကမိၣ်တလၢာ်ကီဘၣ်, ဒီးယစိယကမီၤတအိၣ်စဲဃဲၤလၢယကဃ့တုၤဒၣ်လဲာ်, အဝဲသ့ၣ်တဖၣ် အသူၣ်အသးသ့ၣ်တဖၣ်န့ၣ် ကပလၢၢ်ဒီးတၢ်ဆိကမိၣ်ကထူၣ်ထီၣ်အါဘၣ်. ဘၣ်ဆၣ်နာ်က့န့ၣ် သးကညီၤယၤ ဒီးယတၢ်ဃ့ဒီးဝံသးစူၤဒီး ဒုးလၢဒုးပှဲၤက့ၤ, ဒီးတၢ်လၢအဝဲသ့ၣ်ကဘၣ်လဲၤဆူညါန့ၣ် ကိးဂၤဒဲးဒ်မ့ၢ်ဟီၣ်ခိၣ်န့ၣ် ကဘၣ်လဲၤခီဖျိတၢ်ကီတၢ်ခဲလီၤ. အိၣ်ဝဲဒၣ်လီၤ. ဘၣ်ဆၣ်ဒီးကစၢ်ဧၢ, ကမ့ၢ်တၢ်ခ့တၢ်ပှၤကိးဂၤဒဲးလၢအဂ့ၤ, ဒီးဒ်ဆၢကတီၢ်ဂ့ၤအသိးန့ၣ် ကမၤဝဲလၢလၢပှဲၤပှဲၤ, မူဒါဒီးတၢ်ခွဲးတၢ်ယာ်, တဘျီဘၣ်တဘျီအဒိၣ်ကတၢၢ်တနံၤဘၣ်တနံၤဒၣ်န့ၣ် ကမၤဝဲလၢအဝံၤကန့ၢ်ကသ့ ဒီးပာ်စီဆှံယွၤလၢ ကမ့ၢ်တၢ်သးခုဒိၣ်ဒိၣ်ကလဲာ်, ကွၢ်ကဒါက့ၤတနံၣ်ဘၣ်တနံၣ် တနံၣ်ဘၣ်တနံၣ်မ့ၢ်ဂ့ၤ, ကွၢ်ကဒါက့ၤတၢ်အိၣ်မူဖဲလၢကစၢ်ယွၤကိးက့ၤပှၤအဆၢကတီၢ်န့ၣ် ကမ့ၢ်ဒၣ်ဝဲဘၣ်လံကုၢ်လၢအဂ့ၤဒီးကလုၢ်တီ, လဲၤနုာ်ဆူနတၢ်န့ၢ်သါန့ၣ် မ်ကမ့ၢ်ဒၣ်ဝဲ နဖိနလံၤလၢ ဆီတံၢ်သီခရံာ်တၢ်အိၣ်ဖှိၣ်အံၤ လၢအမူဒီး လၢ2024 နံၣ်လၢ ဟ့ၣ်လီၤက့ၤအသးလၢာ်လၢာ်ဆ့ဆ့အံၤန့ၣ် သူအီၤဘှီအီၤလဲၤတၢ်ဒီး ကဟုကယာ်အံးက့ၤကွၢ်က့ၤအီၤ မၤမုာ်ဒီးဒုးဆူၣ်ထီၣ် လၢအတၢ်ကီတၢ်ခဲအတၢ်ကွၢ်ဆၢၣ်မဲာ် လၢအတၢ်လဲၤခီဖျိခဲလၢာ်ခဲဆ့ တၢ်လၢအလိၣ်လၢနီၢ်ခိစ့ၢ်ကီး မၤလၢပှဲၤန့ၢ်အဝဲသ့ၣ်ပၢ်ဧၢ, နလၢပှဲၤဒီးနမၤသ့နထံၣ်န့ၣ်လီၤ. သူၣ်ကညီၤသးကညီၤက့ၤပှၤပျၢ်ပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒီးဒိကနၣ် ပာ်စီဆှံအးလီၤက့ၤ နဖိမုၣ်ဖိခွါခိၣ်နၢ်လၢအဂဲၤဆၢထၢၣ်ကိးဂၤဒဲး, ဒီးလၢပမ့ၢ်ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးအံၤန့ၣ်, ဝံသးစူၤဒိကနၣ်ပှၤဒ်တၢ်ဘၣ်နသးအသိး, ထဲဒၣ်လၢခရံာ်သးဘိလၢအမံၤလၢအပှဲၤဒီးတၢ်စိတၢ်ကမီၤ, လၢမူခိၣ်ဟီၣ်ခိၣ်လာ်, လၢအကဒုးလၢပှဲၤက့ၤလုၢ်ဘၢက့ၤအဝဲသ့ၣ်အတၢ်အိၣ်မူန့ၣ်, ဝံသးစူၤဒီးမၤလၢပှဲၤဒ်တၢ်ဘၣ်နသးအသိးတက့ၢ်. ပာ်စီဆှံယွၤလၢမူခိၣ်ဧၢ, အၤမ့ၣ်. ကကဲလၢတၢ်လုၢ်လံၢ် အသးကအိၣ်ကဆိးအပူၤကိးနံၤ မ့ၢ်ကွၢ်လၢလံာ်စီဆှံပူၤန့ၣ် စီၤကံဒိၣ်အဝဲဒၣ်စံးဝဲဒၣ်, စိာ်ထီၣ်ဝဲဒၣ်ဆိတကဒိၣ်လီၤ. ယွၤဒီးစီၤကံဒိၣ်အနးတဘ့ၣ်ဒီးမၤနၢၤတၢ်လီၤ. ဝဲပကယဲၢ်ထီၣ်သကိးဒံး ယွၤဒီးခရံာ်တၢ်အိၣ်ဖှိၣ် ပကမၤသကိးတၢ်လၢယွၤအလၤကပီၤအဂီၢ်လီၤ. ပမၤအံၤသီဘျီကသံတၢ်ကမၣ်နီၤ, ကကဲထီၣ်ယၤနီၤ, ယွၤဒီးခရံာ်တၢ်အိၣ်ဖှိၣ် ပကမၤသကိးတၢ်လၢယွၤအလၤကပီၤအဂီၢ်လီၤ. န့ၣ်ယၤ, စ့ယၤ, ညါရီၤထီၣ်တစဲး. One, two, three. ယွၤဒီးခရံာ်တၢ်အိၣ်ဖှိၣ် ပကမၤသကိးတၢ်လၢယွၤအလၤကပီၤအဂီၢ်လီၤ. အၤမ့ၣ်. ဆ့ၣ်နီၤသ့လံ, မၤပျံၤမ့ၢ်သ့ၣ်တဖၣ်သ့လံ. ပစံးဘျုးဘၣ်သရၣ်မုၣ်ဒိၣ်ဒိၣ်မး လၢလံာ်ဒီးပာ်စီဆှံ ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢမၤသကိးတၢ် ဘူၣ်သကိးဘါသကိးတၢ် ဒီးလံာ်ဒီးပာ်စီဆှံသးလီၤ. ပဒ့ခွါသရၣ်လါဒိၣ်ထူ အဝဲဒၣ်ကဖးထီၣ်န့ၢ်ပှၤလံာ်စီဆှံလၢတဟါညါအံၤ, သရၣ်မုၣ်က့ၤခီအံၤနီၣ်တၢ်, ဒီးသရၣ်လါဒိၣ်ထူဖးထီၣ်လံာ်စီဆှံမ့ၢ်ဝံၤန့ၣ် ပအိၣ်ဒီးပဒ့မုၣ်မ့ရံ အဝဲဒၣ်ကသးဝံၣ်န့ၢ်ပှၤတၢ်မ့ၢ်ဝံၤဒီးသရၣ်မုၣ် Doctor Paula Singh အဝဲဒၣ်ကဟံးန့ၢ်ဝဲဒၣ် တၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ လၢဟါဒီးဆၢကတီၢ်အံၤန့ၣ်လီၤ. ပကဖးဒိကနၣ်လံာ်စီဆှံခံတီၤ လၢတဟါညါအံၤ, ပနီၢ်သရၣ်မုၣ် Doctor လၢက့ၤခီအံၤနီၣ်ပှၤလၢကစၢ်ယွၤအကလုၢ်ကထါ ဃုထၢပာ်ဝဲဒၣ်အသိးန့ၣ်, အခီၣ်ထံးတတီၤန့ၣ် ဖျါဝဲဒၣ်ဖဲလံာ် 1 ပ့းတရူးအဆၢဒိၣ် 4 အဆၢဖိ 10 န့ၣ်လီၤ. လံာ် 1 ပ့းတရူးအဆၢဒိၣ် 4 အဆၢဖိ 10 န့ၣ်လီၤ. ဒ်ပှၤဂ့ၤကွၢ်ယွၤအဘျုးအဖှိၣ်အကလုာ်ကလုာ်အသိးန့ၣ်, အံးက့ၤကွၢ်က့ၤလိာ်သုသး, ဒ်သုန့ၢ်တၢ်ဘျုးတၢ်ဖှိၣ်တဂၤဒီးတဂၤအသိးန့ၣ်တက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲလံာ်မးသဲအဆၢဒိၣ် 25 အဆၢဖိ 35 န့ၣ်လီၤ. လံာ်မးသဲအဆၢဒိၣ် 25 အဆၢဖိ 35 န့ၣ်လီၤ. အဂ့ၢ်ဒ်အံၤ, တၢ်သးဝံၣ်ယသး, ဒီးသုဟ့ၣ်အီၤယၤလီၤ. ဒီးတၢ်သူယသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. မ့ၢ်ဝဲဒၣ် လံာ်စီဆှံခံတီၤလၢတနံၤညါအံၤ ကစၢ်ယွၤအကလုၢ်ကထါအဂီၢ်န့ၣ်လီၤ. ပဖိမုၣ်မ့ၢ်ရံ အဝဲဒၣ်မ့ၢ်ဒၣ်ပှၤလၢသတြီတၢ်အပူၤကွံာ်တၢ်ပြီၤန့ၣ် အဝဲန့ၣ်မၤန့ၢ်ဝဲဒၣ်စကၤတ့ၢ်လါပာ်ဝဲဒၣ်တဂၤ, အဝဲဒၣ်ကသးအံၤန့ၣ်ပှၤ တၢ်သးအံၤလၢမ့ၢ်ဒၣ် နကပတ်တော်သည် မာမိုက်သော ကျွန်ုပ်၏ လမ်းခရီး ဖြစ်စေသည်။ နှုတ်ကပတ်တော်သည် မှောင်မိုက်သော ငါ၏လမ်းခရီး လင်းစေပြီ။ အစစ်မှန်ကန်သောလမ်း ညွှန်ပြပို့ဆောင်နေစေပင် ကိုယ်တော်နဲ့ ထိတွေ့ဖို့ နေ့စဉ်သွန်သင်လျက်နေ ဘဝရဲ့ဒဏ်တွေ ရင့်ကျက်လို့လာစေရန် လိုက်တဖို့ဒဏ်တွေ အိုအထက်ထက် ကျော်ဖြတ်ခဲ့လို့ အာအင်တွေ ကုန်လွန်လာခဲ့လဲ ဖြည့်ဆည်းခဲ့ပြီး ခွန်အားသစ် အစဉ်တည်မြဲသောခရီး လမ်းလွဲက ချော်မသွားအောင် လက်တွဲကပင် စောင့်ရှောက်လာပြီပဲ မှောင်မိုက်သောလမ်းခရီးတွေမှာ ပူဆွေးရလဲ ဖော်မွန်ပါ ဘၣ်ဆၣ်သး ကူညီလမ်းပြပေးနေမြဲ ကျေးဇူးပါ။ နံၤလၢအဂ့ၤကိးဂၤဒဲးလီၤ. စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢနံၣ်သီလါသီအပူၤန့ၣ် ယနာ်လၢပဝဲသ့ၣ်တဖၣ် ပတၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ် တၢ်မၤလိသကိးတၢ် 7 သီ ဝံၤဒီးတနံၤညါအံၤန့ၣ် တၢ်ပာ်စီဆှံထီၣ်က့ၤပသးကိးဂၤဒဲး ခိၣ်နၢ်သီမ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဂၤဒဲး ပဝဲကိးဂၤဒဲး, ဒီးယအိၣ်ကတဲာ်ကတီၤသး ဒီးပထံၣ်ဘၣ်လၢ တဟါညါအံၤန့ၣ် ဖိဒံဖိသၣ်ဆံးအိၣ် သးစၢ်အိၣ်, ဒီးပှၤကူၣ်ဘၣ်ကူၣ်သ့အိၣ် ခိၣ်နၢ်ဖးဒိၣ်သ့ၣ်တဖၣ်အိၣ် ခိၣ်နၢ်ခဲလၢာ်မ့ၢ်နီၤ. အဃိသတးန့ၣ်ဒီး ယအဲၣ်ဒိးဟ့ၣ်တၢ်ကစီၣ်အခိၣ်တီန့ၣ် tips to carry on, tips to carry on န့ၣ် ကျဲသရ့ၣ်လၢတၢ်လဲၤဆူညါအဂီၢ်, ကျဲသရ့ၣ်လၢတၢ်လဲၤဆူညါအဂီၢ်, ဖဲန့ၣ်ကပာ်လၢပှၤခဲလၢာ်အဂီၢ်, ဒီးပကသ့ဟံးန့ၢ်တၢ်မၤလိဒီး ပကစးဒၣ်ပဝဲ ပကဟံးန့ၢ် ကျဲအသရ့ၣ်လၢပကလဲၤဆူညါအဂီၢ်န့ၣ်လီၤ. ယသ့ၣ်နီၣ်ထီၣ်က့ၤ ယထံၣ်ဘၣ်ပသရၣ်မုၣ်ဆၢထံၣ်, ဒီးယသးခုယဝဲၢ်သရၣ်မုၣ်ဆၢထံၣ်န့ၣ် ပဟး campaign ပျီမးပျီ, ဒီးတဘျီဃီန့ၣ် ယကဟ့ၣ်တၢ်ကစီၣ်ဝဲအံၤန့ၣ် တဘျီဃီယသ့ၣ်နီၣ်ထီၣ်လၢ စးထီၣ်ယထီၣ်လံာ်စီဆှံကၠိ ဖဲယသးအိၣ် 18 နံၣ်, ပလဲၤ campaign အဆိကတၢၢ်န့ၣ် လၢတၢ်လီၢ်ဖဲလဲၣ် လၢတၢ်မၤအသးခံအံၤလၢ တၢ်ဒုးကဲထီၣ်ဒီး တၢ်ဟးဂူာ်ဟးဂီၤအလီၢ်မ့ၢ်နီၤ လၢဝးကီၢ်, ပအိၣ်လၢလါၡိဒီးပဘၣ်လဲၤဆူန့ၣ်လၢပခီၣ်န့ၣ် ပလဲၤတံာ်တာ် 3 လါ ခဲတၢ်လီၢ်သ့ၣ်တဖၣ်န့ၣ် ဖဲပလဲၤအခါန့ၣ် ထံကျိမ့ၢ်နီၤ အဟဲလၢ pipeline သ့ၣ်တဖၣ်န့ၣ်တအိၣ်, ဒီးထံဆှါမးဆှါ တဆိကမိၣ်လီၤ ဟ့ၣ်အ့ လၢယတၢ်အိၣ်မူအပူၤန့ၣ် ကစၢၢ်အထီ ဒီးကစၢၢ်အလီ အထီကတၢၢ်ဒီးအယီၢ်ကတၢၢ်န့ၣ် ကမ့ၢ်ဒၣ်လၢဖဲအံၤလီၤ. ယလဲၤထီၣ်ပူၤအဆိကတၢၢ် ဒီးတၢ်သူပသးထံလီၤ. ဟ့ၣ်အ့ထံလၢာ်ဒ်ပစီၣ်ထံလဲၣ်တကဲ, ထံလၢာ်ဒီး ပသကိးမုၣ်ဝါသရၣ်မုၣ်တဂၤဒီး အဝဲတဲဝဲဒၣ် တလိၣ်စီၣ်ထံဘၣ်, ထံအိၣ်တၢ်လီၢ်ကိးပူၤဒဲး, ဒီးပလဲၤဒီးအ့ၣ်ထံလၢာ်လံ ပကမၤဒ်လဲၣ်. ဘျီန့ၣ် ကစၢ်ဧၢ မ့တမ့ၢ်လၢနၤဘၣ်ဒီး ယလဲၤတကဲလၢၤဘၣ်. ဝံသးစူၤလီၤ, ထံမ့ၢ်တအိၣ် ပလဲၤဆူညါတသ့ဘၣ်. ထမင်းအသက် 7 ရက် ရေအသက် 1 မနက် တအီဘၣ်လၢထံလၢၤဘၣ်. လူ 5 နၣ်ရံၣ်, 3 နၣ်ရံၣ်, 4 နၣ်ရံၣ်, 5 နၣ်ရံၣ်, တအီထံဝဲလဲၤဆူညါတသ့လၢၤဘၣ်. ကပၢၤန့ၣ်ယွၤမး တၢ်ဘှံးပသး. ဘျီပသကိးမုၣ် ပသရၣ်မုၣ်ဖးဒိၣ် Doctor အ့နွဲၣ် အဝဲတဲဝဲဒၣ် လၢတၢ်မဲာ်ညါန့ၣ် ထံယံာ်နံၤနံၤလံဘၣ်, ငါအသံကြားရတယ် လာခဲ့ ကိးဝဲဒၣ်. အီၣ်မ့ၢ်ဧါဆိဒီး ဆၢထၢၣ်ဒီးလဲၤကဒီး လၢပနၢ်ဟူထံတီၤ ခွဲးယွံထံယွၤလီၤ. ပသးခုပသ့ၣ်လီၤ. ပသးခုတၢ်န့ၣ် ဖဲအန့ၣ်မး ပသးဝံၣ်တၢ်ကဲ, ပအီထံပသးဝံၣ်တၢ်ကဲ, တၢ်မနုၤလဲၣ် ကျေးဇူးတော် ပသးဝံၣ်တၢ်န့ၣ်, ပသးဝံၣ်တဘျီဃီဒီး ပအီထံအ့ၣ်အီဘဲမးဘဲလီၤ. လီၢ်ခံအီတၢ်သီၣ်ဖြးဖြးဘၣ် ပကွၢ်ထီၣ်ဘၣ် ဟၢလၢတၢ်ဖီခိၣ်န့ၣ် ပှၤလူၤထံဒီတဒူၣ်ဒီး ပအီထံတခါန့ၣ်ဒီး ဘဲအီၤလီၤ. ဟဲက့ၤထီၣ်လၢကီၢ်ယူၣ်ဖဲအံၤန့ၣ် လီၤဖဲန့ၣ် ထီၣ်ဖဲန့ၣ် လီၤဖဲန့ၣ် ဒ်လဲၣ်ဂ့ၤဒ်လဲၣ်လီၤ. ပထၢနုာ်လၢပထံပူၤပှဲၤလံ. ဘၣ်စီၣ်မ့ၢ်ဘၣ်တစီၣ်လဲၣ်, ဘၣ်စီၣ်မ့ၢ်ဘၣ်တစီၣ်လဲၣ်. တၢ်ဝဲအံၤဒုး မ့ၢ်တစီၣ်န့ၣ် ဘျီသရၣ်မုၣ်အီၤတဲပှၤ နောက်ရှေ့ 2 နာရီလောက်ဆိုရင် အဝဲမ့ၢ်တဲ 2 နာရီ န့ၣ် ဒ်သိးပှၤကညီအလၢာ်တကွံာ်လီၤ. ပှၤကညီမ့ၢ်တဲလၢာ်တကွံာ်န့ၣ် အဝဲန့ၣ်နတီၢ်ဘၣ်လီၤ. တၢ်နအိၣ်လၢကစၢၢ်ဒီခိၣ်နကွံာ်ဃီန့ၣ် လၢကစၢၢ်သၢဖျၢၣ်လီၤ. နောက် 2 နာရီဆိုရင် ရေသစ်တွေ့မယ်. အကွၢ် ဟံၣ်အံၤ ငါတို့လည်း ကျေးဇူးတော်ချီးမွမ်းတယ်. အပှၤလဲၤဟိၣ်တသိးဝဲလဲၤ ရေချိုးတာ တော်တော်ပျော်မှာပဲ. ဘာဖြစ်ဖြစ်ကွာ ကျန်းမာရေးအတွက်ပဲ. အီထံဝံၤန့ၣ် တၢ်ဘၣ်တ့ဒီး လဲၤကဒီးဆူညါ ပလဲၤတုၤလၢတၢ်လီၢ်န့ၣ် လၢမုၢ်ခံတၢ်နး မ့ၣ်အူတအိၣ်ဖးဆါတအိၣ်, မ့ၣ်အူတအိၣ်ဖးဆါတအိၣ်. အန့ၣ်ယလဲၤတုၤဝံၤခံဘျီ လီၢ်ခံတဘျီပလဲၤန့ၣ်န့ၣ် အိၣ် 4 နံၣ် 5 နံၣ်ဝံၤပလဲၤန့ၣ်န့ၣ် ကဲထီၣ်ဒ်သိးထံဂၤကီၢ်ဂၤ ပှၤမၤမ့ၣ်အူကပီၤကျံၤကျူၢ်ထံဟဲခဲလၢာ်လီၤ. ဖဲန့ၣ်အခါန့ၣ် ပလဲၤထံတအိၣ်ဒီး ပမံတၢ်ဘှံးပသးလီၤ. ပှၤဒိအီၣ်ပှၤ ပဘၣ်မံဒီး မနၤခီန့ၣ် တၢ်ဂိၢ်ပသ့ဒီး ပဘၣ်မံဒီးထွံၣ်ဖိဆဲမး နမံမနၤ ထွံၣ်ဆဲန့ၣ် နတထံၣ်အီၤဘၣ် အဝဲသ့ၣ်လူၤတၢ်မံလၢ မနၤခီန့ၣ် နမံမံဘၣ်န့ၣ် လၢအဝဲသ့ၣ်အဟံၣ်န့ၣ် ပှၤမၤဖုၣ်ဖုၣ်ဖိဒီးတၢ်ခၢၣ်သးန့ၣ် ပှၤမၤ န့ၣ် မ့ၣ်အူဒီး ပှၤမံလၢမ့ၣ်အူကပၤ ဒီးပှၤမံမ့ၣ်အူကပၤဒီး မုၢ်နၤခီန့ၣ် ထွံၣ်ဆဲဟဲတိဒီးမံဒီးပှၤ ဒီးဝဲတမံဘူးဒီးထွံၣ်ဒီး ဘၣ်ဆၣ်န့ၣ် ပမံဘူးဒီးထွံၣ်ဒီး စးထီၣ်မၤတၢ်သးခုကစီၣ်တၢ်မၤန့ၣ် ဒီးထွံၣ်မံပာ်မးကလၢာ်လီၤ. ပအဲၣ်ဒိးလၢထွံၣ်ဟဲမံလၢပကပၤတဒူတဒူန့ၣ် မၤကလၢာ်မးနီၤ, ကလၢာ်ဘၣ် ပမံဘၣ်မုာ်မုာ် ဒီး ဂီၤခီပပၢၢ်ထီၣ်န့ၣ် ပှၤတဲဝဲလၢအကျိာ်လီၤ. အဝဲသ့ၣ်ကတိၤပယီၤကျိာ်တဘၣ်ဘၣ်, ဟဲပာ်န့ၢ်ပှၤထံတခွး, ထံဖိတခွးဖိန့ၣ်, ဒီး အဝဲန့ၣ် ဆရာဆရာမတို့ မျက်နှာသစ်ဖို့ ဒီး ယသကိးမုၣ်တဲဒၣ် ဝါပြည်န့ၣ်ဒ်အံၤလီၤ. ဒီးယစဉ်းစားကွၢ်လၢ ထံတခွးဒုးတၢ်ပအိၣ် ပသ့ 12 အသးပျၢ်မဲာ်ဒ်လဲၣ်. ဘၣ်ဆၣ်န့ၣ်လၢပကျါန့ၣ်န့ၣ် ပှၤနၢသံနၢဃၣ်ပာ်တဂၤ, ဆီတဂၤန့ၣ် အခံကဲထီၣ်သရၣ်ဒိၣ်လံနီၤ, ကစၢ်ယွၤဆိၣ်ဂ့ၤဆိၣ်ဝါ, နၢသံနၢဃၣ်န့ၣ် လၢပစးထီၣ်ဒီး အန့ၣ် လ့ၤမ့ၣ်အူလၢ ဝ့ၢ်တကူၣ်ဒီးတၢ်တမုာ်ဆ့ၣ်နီၤသးလၢကပၤ နၢသံနၢဃၣ်န့ၣ်, ဘၣ်ဆၣ်သနာ်က့ ဟ့ၣ်တၢ်တဂၤဒုးမံ အဆၢထၢၣ်ဒုးမံ မၤထံတကျိာ်ဒုး ယဲဒုး ယပျၢ်မဲာ်တဘူၣ်လၢၤဘၣ်, စးထီၣ်မၤတၢ်သးခုကစီၣ်တၢ်ပာ်သးနီၤ, ဘျီယဲယဂဲၤဆၢထၢၣ် ယကွၢ်ဃီၤပှၤတဂဲၤဆၢထၢၣ်ဒံးဘၣ် ယဂဲၤထၢၣ်ဆိ, ဘျီယလဲၤဟံးဃီၤထံတခါန့ၣ် မ့ၢ်ယမံမၤခဲလၢာ်ဒုးတညီဘၣ်ဝဲ, ဟံးထီၣ်စ့ကၤအနွံဖိဝဲ ထီၣ်ဝဲလၢထံဝဲ ပမၤပမဲာ်ချံဖိခံဖျၢၣ် ပျၢ်မဲာ်ဝံၤ, ပျၢ်မဲာ်ဝံၤ, ဒီးခံဘၣ်ဘၣ်ပှၤဂဲၤဆၢထၢၣ်, ဒီးပှၤကအီၣ်တၢ်လီၤ. ကအီၣ်တၢ်န့ၣ် အဝဲထံဆှါကံလီၤ. ယဲယဂဲၤဆၢထၢၣ်ညီနုၢ်ဂီၢ်မး ယမံဆိယဂဲၤဆၢထၢၣ်ညီနုၢ်ညီဂီၢ်ဒီး ယလဲၤကွၢ်ဒီး, ဟံးအံၤ နဟးအီၣ်တၢ်န့ၣ်မး နဟးန့ၣ်တၢ်ဘှံးနသး နအီၣ်နဆၣ်ဘဲဘၣ်. အဝဲသ့ၣ် ပှၤအီၣ်မ့ၤန့ၣ် ပှၤအီၣ်မ့ၤလၢအန့ၣ်မး ဝၣ်အကျိာ်ဖိသ့ၣ်တဖၣ်န့ၣ်မး ပှၤအီၣ်ဒ်န့ၣ်, ဘျီအဝဲသ့ဝဲဒၣ် ဝၣ်အကျိာ်ဆဲန့ၣ် သ့ဝဲတခါတခါတခါ ပာ်ဝဲထံဝဲန့ၣ် တလူကွံာ်ဝဲ, တလူကွံာ်ဝဲဒီးဖီအီၣ်ဝဲဒၣ်ထီၣ်ညၣ်ဒီးတၢ်ဒိး, ဟံးဝဲထံဝဲန့ၣ်ထၢနုာ်ဝဲ, တၢ်တဘျီညါဒုးတၢ်တဂီၤန့ၣ်ဒုး ယသကိးမုၣ်ဂဲၤဆၢထၢၣ် ပကဘၣ်လဲၤဒၣ်ယံၤ, ယတဲ ဒီးန့ၣ်န့ၣ် မကောင်းဘူး မစားဘူး ယတဲ, ပှၤတဲပှၤကဘၣ်လဲၤဒၣ်ယံၤ နထီၣ်ကစၢၢ်, နေမကောင်းဘူး ကျမတော့ မစားဘူး ပှၤဟဲဖီၣ်ကွၢ်ယခိၣ် ကိုယ်လည်း မပူ, ကိုယ်မပူဘူး ဒါပေမဲ့ နေမကောင်းဘူး တၢ်တမၤအီၣ်သးလဲၣ်နီၤ, ဒီးကျိာ်ဆဲန့ၣ်ထွံၣ်လ့ၤဖဲန့ၣ်, အဘျီတၢ်တမၤအီၣ်သးဝဲ ဘျီပှၤတဲတဲလီၤသးလၢအကျိာ် ပှၤဘိၣ်န့ၢ်ယၤ ပှၤဘိၣ်န့ၢ်ယၤမ့ၢ်ဖိဒီးကသူဖိန့ၣ် ပှၤဘိၣ်တံၤကဘံၣ်ဖိ, ပှၤဘိၣ်လၢတၢ်သ့ၣ်လၣ်, ဘျီပထီၣ်ကစၢၢ်, ဟဲအ့ၣ်ထီၣ်တကဲလၢၤဘၣ်, တၢ်မးနတအီၣ်နဆၣ်န့ၣ်, ဒီးလီၢ်ခံဘျီဒီးပှၤတဲပှၤဟဲစိာ်န့ၢ်နၤ, ဘျီယအီၣ်, ယအီၣ်လီၤ, တၢ်တဘျီညါန့ၣ် ထံဂ့ၤတဂ့ၤတသ့ၣ်ညါလၢၤ ဟဲဖၢသၣ်ဝံၤအီၣ်လီၤ. ထွံၣ်အီၣ်ဖဲန့ၣ် ပှၤကညီအီၣ်ဖဲန့ၣ်, ထွံၣ်လ့ၤအီၣ်ဖဲန့ၣ်, ပှၤကညီလ့ၤအီၣ်ဖဲန့ၣ်, အဝဲန့ၣ်တၢ်မနုၤလဲၣ်န့ၣ် အဲၣ်ဒိးတဲ, ပတၢ်အိၣ်မူန့ၣ် တဘျီတခီၣ်န့ၣ်န့ၣ် တၢ်လၢပတအဲၣ်ဒိးမး, တၢ်လၢပတဆိကမိၣ်နီတခီၣ်, တၢ်လၢပတဆၢထံၣ်န့ၣ် ပဆၢထံၣ်ဘၣ်အီၤဒီး နကလဲၤဒ်လဲၣ် ဆူမဲာ်ညါန့ၣ် နကမၤဒ်လဲၣ်. တၢ်လၢပတဆၢနၢ်ဟူန့ၣ် ပနၢ်ဟူဘၣ်, ပကမၤဒ်လဲၣ်. ဒီးပသရၣ်မုၣ်ဆၢထံၣ်, ပမၤမၤသရၣ်မုၣ်ဆၢထံၣ်, အဝဲတီခိၣ်ရိၣ်မဲဒီး ယတဲအီၤ ယကဟဲကိး ကလၤဝါလံာ်စီဆှံကၠိဖိသ့ၣ်တဖၣ် လၢမုၢ်နုာ်ကဂီၤန့ၣ် မုၢ်နုာ်ကစၢၢ်န့ၣ် ပကလဲၤကွင်းဆင်းလို့ဆို အဝဲဒၣ်ယၤခံဂၤ ပလဲၤဝဲ ပလဲၤတုၤလၢသဝီတဖျၢၣ်န့ၣ် အဝဲ နမ့ၢ်တၢ်လဲၤဟးတၢ်လီၢ်ခံန့ၣ် အဝဲဟ့ၣ်နၤဒိခံဘိ, ဒိခံဘိဆို ပှၤလၢအသ့ၣ်ညါလီၤ. အဝဲတဲလဲၤဖဲန့ၣ်န့ၣ် သ့ၣ်ခူကျိာ်အိၣ်တကျီ, လဲၤလီၤ. တယတဲဒိန့ၣ် တဘိဒီးဘၣ်လီၤမး ခံဘိတလိၣ်ဘၣ်. သရၣ်မုၣ်ဧၢ လဲၤနကသ့ၣ်ညါ လဲၤစိာ်တဘိလီၤ. အဝဲတၢ်နဘၣ်မၤခံဘိမး နဘၣ်မၤဒ်ခံဘိမး, နဘၣ်မၤဒ်ခံဘိလီၤ နတီဘၣ်လီၤ. ဒီးထီၣ်ဝဲန့ၣ်န့ၣ် ပှၤပိာ်ဒီး ပိာ်အီၤဘဲလီၤ. ပိာ်အီၤဘဲဒီး ယဲယလဲၤဟ့ၣ်ကူၣ်သဝီသးပှၢ်ဒီးတၢ်အိၣ်ဖှိၣ်သရၣ်န့ၣ် ဝံသးစူၤလီၤ လၢတမ့ၢ်လၢတခါန့ၣ်အီၤဘၣ်နီၤ. ပတခါန့ၣ်ဘၣ် ဝံသးစူၤဘီနံၤ တၢ်ဟးလီၢ်ဖိတဖျၢၣ် ဒီးပလဲၤဟ့ၣ်ဂံၢ်ဟ့ၣ်ဘါဒ်န့ၣ်ဒီး အဝဲ ဘျီန့ၣ် campaign အနံၤန့ၣ် ပလဲၤ ပ လဲၤဘီန့ၣ် တၢ်ဟးလီၤတဖျၢၣ်န့ၣ် လီၤအဲၣ်လီၤကွံ, မၤဝဲအခီၣ်ဖးတထီအံၤ, မၤဝဲအခီၣ်ဖးထီဒီး နမံၤယၤကွၢ်မးနီၤ, ပှၤထီၣ်ဃီဒီး ဝဲပစၢ်ပလီၢ်လ့တၢ်ဆူၣ်ဂဲၤတၢ်ပအိၣ် 18 နံၣ် 19 နံၣ်န့ၣ် မတၤဘသူတဲမလဲၣ်ဟ့ၣ်န့ၣ် ဝဲပလဲၤဆ့လီၤလၢတၢ်ဟးလီၤမဲာ်ညါ, တထံၣ်ဘူးဝဲတၢ်ဟးလီၤ, တၢ်အိၣ်အသးတၢ်လၢ ပတထံၣ်ဘူးသ့ၣ်တဖၣ်စ့ၢ်ကီး ပဘၣ်ထံၣ်ဘူး, တၢ်လၢပတလဲၤခီဖျိဘၣ်သ့ၣ်တဖၣ်စ့ၢ်ကီး ပဘၣ်လဲၤခီဖျိ, ဒီးတၢ်ဝဲန့ၣ်န့ၣ် မ့ၢ်ဝဲဒၣ် ပှၤဟီၣ်ခိၣ်ဖိ အတၢ်မ့ၢ်တၢ်အနီၢ်အသံၣ် အနီၢ်အသံၣ်, ဒီးပှၤကိးဒံး, ယသကိးမနုၤတဲဝဲဒၣ်, အန့ၣ် တဲနဖိမုၣ်တဆၢန့ၣ် မ့ၢ်ဟဲထီၣ် ဒ့ၣ်စၣ် စၣ်ဒ့ၣ် ဟဲထီၣ်တၢ်မၤလိဒီးဆါအီၤ, ယတၢ်တခါန့ၣ် တၢ်မနုၤလဲၣ် ယတသ့ၣ်ညါ လၢတၢ်တပာ်သူၣ်ပာ်သးအပူၤ ကစၢ်ယွၤဒုးထံၣ်ယၤ ဒ့ၣ်စၣ်တခါန့ၣ်, ပလဲၤတၢ်တဂီၤန့ၣ် ပလဲၤဒိးသရၣ်ဒိၣ်အသိလ့ၣ်, ဒီးဖဲအံၤန့ၣ် ပသ့ၣ်ခိၣ်မုၣ် အန့ၣ် ပမၤမၤနီၢ်အဲၣ်ထူပၢ်, အဘျီအဝဲတဲပကစံၣ်လီၤ ပကလဲၤအီၣ်တၢ် ပကလဲၤအီၣ်ဒ့ၣ်စၣ် တဲတၢ်တခါယနၢ်ဟူပူၤဒ့ၣ်စၣ်နီၤ, ဒ့ၣ်စၣ်ယနၢ်ဟူပူၤယအီၣ်ဘၣ်, ပအီၣ်ဘၣ် ဒီးသဒီၣ်ဖးဒိၣ်န့ၣ်လၢ ပထံပကီၢ်န့ၣ် သဒီၣ်ဖးဒိၣ်ထွဲထီၣ်, ပှၤဆှၢလၢထံအကီၢ်လီၤ သဒီၣ်ဖးဒိၣ်တအိၣ်ဘူးနီတဘျီဘၣ်. ဒီးယလဲၤလၢပသံၣ်ဒီးပှၤကွဲယၤတၢ်မၤလိဒီး ပသရၣ်မုၣ်ဒိၣ်ဖီစ့ဝါ အဝဲထံၣ်ယၤဝဲသးခုဖီဒီးယၤသဒီၣ်ဖးဒိၣ်, ဒီးတအီၣ်ဘူးတအီၣ်ဘဲ အီၣ်ပသ့ဝံၤဘီခိၣ်မုၣ်ဘူးကသံဘၣ်သး, ဒီးတၢ်လၢ တဘျီတခီၣ်န့ၣ် ပတၢ်အိၣ်မူန့ၣ် လီၤလၢတၢ်ဖီလာ်တဘျီဘျီ, ထီၣ်လၢတၢ်ဖီခိၣ်တဘျီဘျီ, တၢ်လၢပတထံၣ်ဘူးပထံၣ်ဘူး, တၢ်လၢပတအီၣ်ဘူးန့ၣ် ပအီၣ်ဘၣ်. လဲၤလၢ Europe, Sweden, Norway န့ၣ် ပှၤဒီအီၣ်ဝဲထဲ တၢ်ယလဲၤသိၣ်လိတၢ်ပှၤဒီအီၣ်ဘၣ်ထဲထီဘး, ထီဘးတဆဲန့ၣ် အိၣ်မ့ၢ်မ့ၢ်ဒီးအီၣ်ဝဲန့ၣ်အိၣ်တနွံနမဲာ်ကဖိဖးဒိၣ်ဒိၣ်, တအီၣ်ဘူးလဲၣ်အီၣ် ပကစၢ်ခရံာ်သးဘိနီၢ်ကစၢ်ဒၣ်ဝဲန့ၣ် လီခီအံၤခးဒိၣ်မး, မ့ၢ်လဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်တမ့ၢ်ဖဲအဘၣ်ယသးဘၣ်, မ့ၢ်ဖဲအဘၣ်ယပၢ်ကစၢ်ယွၤအသး ပကလဲၤဆူညါဒ်လဲၣ်. ပကစၢ်ခရံာ်သးဘိအနီၢ်ကစၢ်ဒၣ်ဝဲ လီခီအံၤခးဒိၣ်မး, လီခီခးဒိၣ်မး, အဲၣ်ဒိးမၢဝဲဒၣ်လီခီန့ၣ် ပူၤကွံာ်အီၤ, တၢ်ခးဝဲန့ၣ်ပူၤကွံာ်အီၤ, ဘၣ်ဆၣ်တကတၢၢ်ဒံးဘၣ်, တမ့ၢ်ဖဲအဘၣ်အသးဘၣ်, မ့ၢ်ဖဲအဘၣ်ကစၢ်အသး. ဆိန့ၣ် ပကလဲၤဆူမဲာ်ညါ ကျဲသရ့တၢ်ကီတၢ်ခဲ တၢ်ဃံးတၢ်စ့ၤ တၢ်နးတၢ်ဖှီၣ် တၢ်ဒုးတၢ်ယၤ ပှၤကိးဂၤဒဲးန့ၣ်န့ၣ်, မုၢ်နၤခီပမံန့ၣ်န့ၣ် ပဘါထုကဖၣ်လၢပကပူၤဖျဲးလၢကျိချံမျိာ်သၣ် မံပၢၢ်ထီၣ်ဒီးကျိ ပူၤဖျဲးဒီးကျိချံမျိာ်သၣ် စံးဘျုးကစၢ်ယွၤ, ဒီးခံန့ၣ် တၢ်မံတီၢ်ဒီး ပအီၣ်မ့ၤဟံးန့ၣ် မ့ၢ်ကတံာ်ထီဖဲအံၤ, တၢ်မံတီၢ်ထီၣ်ဖးဒိၣ်အံၤန့ၣ် အီၣ်မ့ၤန့ၣ် မ့ၢ်ကတံာ်ထီဖဲအံၤ, ယဖိခွါတဂၤန့ၣ် အဝဲအီၣ်ဆၣ်ဆူၣ် ပအီၣ်ဝဲဆၣ်အံၤန့ၣ် တဝံၤနီတဘျီဝဲ ပအီၣ်မ့ၤဝံၤအဝဲ အီၣ်ဝဲတဝံၤဘၣ်န့ၣ်န့ၣ် တၢ်သီၣ်ဖးဒိၣ်ဘၣ်လၢမဟါကၢန့ၣ်, အဝဲ တဲမၤချ့ချ့ထူၣ်ထီၣ် နမ့ၢ်လၢတကီၢ်ပူၤန့ၣ်န့ၣ်, တၢ်အီၣ်ဝဲန့ၣ် အရ့တဒိၣ်ဘၣ် တၢ်အရ့ဒိၣ်လၢ တၢ်ယမၤဃါတၢ်ဘူၣ်ဖိ တဲခံတၢ်န့ၣ် ပကဘၣ်စီၣ် ယမၤဃါတၢ်ဘူၣ်ဖိ, တၢ်ဘူၣ်ဖိတခါန့ၣ်န့ၣ် အဝဲအဒိးဖိအိၣ်မး ဒ်သိးလၢတၢ်မနုၤအဘူၣ်ဖိတဆၢလဲၣ်, အဒိးဖိန့ၣ် မ့ၢ်တၢ်ကၠီၣ်အံၤလၢက့ၤအီၣ်ဂ့ၤ, အီၣ်ဝဲလဲၤပှ့ၤအါဒီးတၢ်ဘူၣ်ဖိတမ့ၢ်အအါဘၣ် တၢ်ဘူၣ်ဖိတဂၤတဘူၣ်ဖိနီၤ, ဆ့ကၤတဂၤခံဘ့ၣ် မုၢ်နၤခီခံဘ့ၣ်လၢ ကိးနံၤဒဲးခံဘ့ၣ်လွံၢ်ဘ့ၣ်လီၤ စီၤအါအါတဂ့ၤ, ပမၤဃါ ပကမၤဒ်လဲၣ် ပကအိၣ်မူဆူညါဒ်လဲၣ် လီၤဂာ်ဒ်သိးတၢ်မုၢ်လၢ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် လီခီအံၤခးဒိၣ်မး, မ့ၢ်လဲၤပူၤကွံာ်ယၤမ့ၢ်သ့ မ်အလဲၤပူၤကွံာ်ယၤန့ၣ် ဘၣ်ဆၣ်တမ့ၢ်ထဲအဘၣ်ပသးဘၣ်, မ့ၢ်ထဲပၢ်သး ပမ့ၢ်အးလီၤပသးလၢာ်လၢာ်ဆ့ဆ့ ဒ်တၢ်ဘၣ်ယွၤအသးလၢယွၤအစုပူၤန့ၣ်ဒီး မ့ၢ်ကတံာ်ထီနာ်က့န့ၣ်ဒီး နအီလီၤထံဒီးလဲၤနုာ်လီၤ. မ့ၢ်ကတံာ်ထီနၤ နအီလီၤထံဒီး နယူၢ်လီၤနုာ်လီၤ. အဃိသတးန့ၣ်န့ၣ် 1 ပ့းတရူး အဆၢဒိၣ် 4 အဆၢဖိ 10, as each has received a gift, ပဝဲကိးဂၤဒဲးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ, တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်သနာ်က့ as each has received a gift, ပဝဲကိးဂၤဒဲးန့ၣ် ပဒိးန့ၢ်ဘၣ် ယွၤအတၢ်ဆိၣ်ဂ့ၤတဂၤစုာ်စုာ်, ဒီး use it to serve one another, သု တၢ်ဆိၣ်ဂ့ၤဝဲန့ၣ် လၢတၢ်မၤဂ့ၤမၤစၢၤလိာ်သးတဂၤတဂၤ အဝဲန့ၣ်န့ၣ်မ့ၢ်ဝဲဒၣ် stewards of God's varied grace မ့ၢ်ဝဲဒၣ် တၢ်ဟ့ၣ်လီၤသးလၢယွၤအဘီအမုၢ် ဖဲပအိၣ်မူသးဝးအဆၢကတီၢ်န့ၣ်လီၤ. အဃိသတးန့ၣ်န့ၣ် ဖဲပဖိသၣ်လံၤလံၤန့ၣ်န့ၣ် ယဖိသၣ်လံၤလံၤန့ၣ်န့ၣ် ပတၢ်အိၣ်ဖှိၣ်န့ၣ်န့ၣ် အိၣ်ဒၣ်ခံကျိၤဒ်အံၤလီၤ. ဒီးပှၤဒုးအီၤလၢခါရၣ်လၢဝၤ အဝဲန့ၣ်န့ၣ် ဒ်ပဖိသၣ်အကျိာ်အကျဲအသိးန့ၣ်န့ၣ် ပကနၣ်သရၣ်သရၣ်မုၣ်သ့ၣ်တဖၣ်ဟီသရၣ်, ဒီးပှၤတတဲဘၣ်ပှၤလၢ ဖိမုၣ်ဧၢမၤအဝဲန့ၣ်ဘၣ်. ပတၢ်ဘါယွၤသရိာ်န့ၣ်ရှဲဘျီ, ပတၢ်ဘါယွၤသရိာ်န့ၣ်န့ၣ် plastic တအိၣ်နီတဖျၢၣ်ဘၣ်. ပခွဲးသူၣ်ခွဲးပျီ ပမၤဃံလၤတၢ်ဘါယွၤသရိာ် ပလဲၤဒ့ဖီဖိလၢကျဲကပၤန့ၣ် ဖဲက့ၤဆဲးဖီ ပတမၤလၢာ်တူၢ်, ကျိၣ်စ့တအိၣ်, volunteer, volunteer, စေတနာ့ဝန်ထမ်း, ကျဲတရံးလၢကဆှၢပှၤလၢပတၢ်အိၣ်မူ, တၢ်ဆံးဆံးဖိန့ၣ် အိၣ်ဒီးအလုၢ်အပှ့ၤခဲလၢာ်လီၤ. တလိၣ်ပှၤမၢပှၤဘၣ် တၢ်လၢ စေတနာ့ဝန်ထမ်း န့ၣ်န့ၣ် ပှၤတဟ့ၣ်နၤ ကျိၣ်စ့ဘၣ်. သးလၢအသ့ထံၣ်မၤဂ့ၤတၢ်ခဲလၢာ်လီၤ. သးလၢအသ့ထံၣ်မၤဂ့ၤတၢ်ခဲလၢာ်. အဃိသတးန့ၣ် တၢ်လၢ volunteer န့ၣ်န့ၣ် a person who does a job without being paid for it, volunteer helpers. ပှၤတဟ့ၣ်နၤဘၣ်, ဒီးတၢ်သူၣ်ဆူၣ်သးဂဲၤဟဲထီၣ်ဒၣ်လၢ နကမၤအီၤလၢပှၤအါဂၤအဂီၢ်. ဆိုတော့ အဝဲအံၤန့ၣ်န့ၣ် ကမ္ဘာကြီးကို မေတ္တာတရားပြဖို့ လူသားတိုင်းအတွက်ကို ငွေမကုန်ဘဲနဲ့ မေတ္တာစေတနာပြနိုင်တယ်ဆိုတဲ့ အချက်ဖြစ်တယ်။ ပဆိကမိၣ်သးလၢတၢ်တအိၣ်ဒီးပှၤဘၣ်, ပကမၤစၢၤပှၤဂၤဒ်လဲၣ်. တမ့ၢ်ဘၣ်. အဝဲအံၤတလိၣ်နဟ့ၣ်ကျိၣ်စ့နီတဘ့ၣ်ဘၣ်. မ့ၢ်ဝဲဒၣ် စေတနာ့ဝန်ထမ်း တၢ်မၤ, တၢ်သးအိၣ်အတၢ်မၤလၢ နသ့ထံၣ်မၤဂ့ၤ ယွၤအတၢ်ဘၣ်တ့, နသ့ထံၣ်မၤဂ့ၤနတၢ်အိၣ်ဖှိၣ်, ဒ်သိးပှၤအါဂၤဟဲ, ဒီးကထံၣ်တၢ်ကဆှဲကဆှီ, ဒီးအသးကဖှံ, အဝဲန့ၣ်န့ၣ် တလၢာ်ကျိၣ်လၢာ်စ့လၢၤတက့ၢ်ဘၣ်. A person who offers to do something without being forced to do it. မတၤမးတမၢဆူၣ်နၤလၢ ခွဲးသိးတၢ်ဘၣ်. အဃိသတးန့ၣ် ခဲအံၤပတၢ်အိၣ်ဖှိၣ်န့ၣ် 2023 ပလဲၤခီဖျိဝံၤလံ, ပနုာ်ဃီၤလၢ 2024 7 သီဒီး ခဲမုၢ်ဆ့ၣ်န့ၣ် 8 သီတသီလံ. လၢတၢ်အိၣ်ဖှိၣ်အဂီၢ်န့ၣ် တၢ်လၢယကျိၣ်ယစ့တအိၣ်လၢယကဟ့ၣ်ဘၣ် ယကမၤဘူၣ်ဘၣ်, ဘၣ်ဆၣ်တၢ်လၢယမၤစၢၤသ့ လၢတလၢာ်ဘူၣ်လၢာ်စ့န့ၣ် တၢ်မနုၤအိၣ်လဲၣ်. မ့ၢ်ကျဲတရံးလၢအဂ့ၤဖးဒိၣ်. ဒီးပမ့ၢ်ကွၢ်စ့ၢ်ကီးလၢ အဝဲန့ၣ်န့ၣ် ပဘၣ်သ့ၣ်နီၣ်လၢ ဧ့ၤဘြံၤအဆၢဒိၣ် 6 အဆၢဖိ 10 န့ၣ်န့ၣ် God is not unjust, God will not forget your work. တၢ်လၢပမၤ volunteer စေတနာ့ဝန်ထမ်း တၢ်မၤလၢတအိၣ်ဒီးအဘူးအလဲန့ၣ်န့ၣ် တၢ်ဆိၣ်ဂ့ၤန့ၣ်န့ၣ် ကစၢ်ယွၤကဟ့ၣ်လီၤ. ကစၢ်ယွၤသ့ၣ်ညါ, ပှၤဟီၣ်ခိၣ်ဖိမ့ၢ်တသ့ၣ်ညါဒၣ်ကယၢၢ် ကစၢ်ယွၤသ့ၣ်ညါ, ဒီးကစၢ်ယွၤပာ်လုၢ်ပာ်ပှ့ၤဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢပတၢ်အိၣ်မူအပူၤန့ၣ် ကျဲတရံးလၢပကလဲၤဆူညါန့ၣ် တၢ်မနုၤမးမ့ၢ်တအိၣ်ဒီးပှၤသနာ်က့န့ၣ်န့ၣ် ပကဃုဒၣ်ပဝဲလၢတၢ်လၢအကမၤဂ့ၤမၤစၢၤ ပတၢ်အိၣ်ဖှိၣ် တၢ်လၢအကဂ့ၤ ဂၢၤဃာ်က့ၤပတၢ်အိၣ်ဖှိၣ်အတၢ်မ့ၢ်တၢ်ဒီးအတၢ်ဃံတၢ်လၤဒီးဒိၣ်ထီၣ်ဆူညါအဂီၢ်န့ၣ် ပကမၤတၢ်လၢ ကျိၣ်စ့တလၢာ်န့ၣ် ကျဲမနုၤအိၣ်လဲၣ်. ပကဘၣ်ဃု ဒီးပကဘၣ်အိၣ်မူန့ၣ်လီၤ. ဒီးတၢ်မၤဂ့ၤမၤစၢၤ ပတၢ်အိၣ်ဖှိၣ်န့ၣ် မၤလၢာ်သူၣ်လၢာ်သးမၤတ့ၢ်လံ. ဒီးတၢ်ဝဲအံၤန့ၣ် မ့ၢ်တၢ်ဒုးသ့ၣ်နီၣ်ကဒီးပဝဲလၢအိၣ်လၢတၢ်အိၣ်ဖှိၣ်ပူၤမ့ၢ်ဂ့ၤ, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်လၢအိၣ်လၢတၢ်ယံၤသ့ၣ်တဖၣ်မ့ၢ်ဂ့ၤ, ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲးလၢအိၣ်လၢတၢ်လီၢ်ယံၤသ့ၣ်တဖၣ်မ့ၢ်ဂ့ၤ, လၢလူၤကၣ်အဆၢဒိၣ် 10, 25 တုၤလၢ 35 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် ၡမၤရံလၢအဂ့ၤတဂၤ ပသ့ၣ်ညါကိးဂၤဒဲးလီၤ. ဒီးၡမၤရံလၢအဂ့ၤတဂၤန့ၣ်န့ၣ် ယတၢ်လဲၤအိၣ်ယဖိခွါန့ၣ် တၢ်တနံၤညါအံၤန့ၣ် ယစံးဘျုးကစၢ်ယွၤဖးဒိၣ်ဘၣ်မနုၤလဲၣ်, ဒ်သိးမ့ၢ်ကယတဲလီၤ ယဖိခွါန့ၣ် အဝဲအီၣ်ဆၣ်ဆူၣ်, အီၣ်ဆၣ်ဆူၣ်န့ၣ်န့ၣ် အိၣ်ဝဲဒၣ်အပီၣ် 250, အခီၣ်လၢထီ အိၣ်ဒၣ် 16 နံၣ်ဒံးလီၤ. ဒီးအီၣ်ဆၣ်ဆူၣ်ဒီးတဘျီတခီၣ်န့ၣ် ယသးပူၤယဆိကမိၣ်, ဒီးအဝဲအီၣ်ဆၣ်တဂၤန့ၣ်န့ၣ် ပှၤမ့ၢ်အီၣ်လွံၢ်ဂၤန့ၣ်, ဒီးကစၢ်ဧၢ မၤစၢၤယၤ ဒ်သိးအဝဲ ဘီၣ်နာ်က့တၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ်, တၢ်တသီန့ၣ်န့ၣ် ပလဲၤဘီဒီး ဘၣ်ဖဲတၢ်ဒုးဖးဒိၣ်ကဲထီၣ်ဒီး ပှၤဟဲက့ၤဒီး တၢ်လၢတီအူအဝ့ၢ်န့ၣ် တၢ်ဆိၣ်ဂ့ၤတမံၤဖးဒိၣ်လၢပဘၣ်ဂၢၤဃာ်ပာ်ကဲဃာ်န့ၣ် မ့ၢ်ဝဲဒၣ်တဝ့ၢ်ဖိလီၤနီၤ. တၢ်ခၢၣ်သးလီၤ တၢ်ကပိာ်ကပၤန့ၣ် တၢ်ဒုးဆူၣ်ခဲလၢာ်လီၤ. ဒီးတၢ်ခၢၣ်သးန့ၣ်န့ၣ် တမှံၤတပျီၤ ပှၤဃ့ၢ်မှံဟးဖျိးသ့ၣ်တဖၣ်အါမးဒီး ပှၤဟဲက့ၤလၢန့ၣ်ဒီး အဝဲပလဲၤန့ၣ်န့ၣ် ပဘၣ်လဲၤတၢ်လီၢ်တခါဒီး ပထံၣ်ဖဲလ့ၣ်မဲာ်အူအကျဲဖဲန့ၣ်န့ၣ် ပထံၣ်ပှၤဃ့အီၣ်တၢ် ပှၤဖိသၣ်ပှၤနီၢ်ဒိၣ်ဒီး အန့ၣ် တၢ်ဆၢကတီၢ်န့ၣ်န့ၣ် ဘူးထီၣ်လံစူၤဒီး ယတဲယသးလၢဟံၣ်ဘီဒီး ယဖိခွါပာ်တဲ တၢ်ဆၢကတီၢ်ဘူးထီၣ်လံ နကစၢ်ခံကနၣ် မ့ၢ်စ့ၢ်န့ၣ် ပမ့ၢ်ဟဲက့ၤမး ပလဲၤကွံာ် ပလဲၤဝံၤဘီန့ၣ် ပဟဲက့ၤဘီ ပှၤတဖုန့ၣ် တအိၣ်လၢၤ ဟီၣ်လီၤနီၤ ဘၣ်ဆၣ်ဒီးဟီၣ်လီၤဒီး ပှၤလဲၤဟ့ၣ်အီၤတၢ်အီၣ်ဒီးဟီၣ်, ဘျီယဖိခွါဒၣ်န့ၣ် အဝဲဟဲက့ၤဝဲလၢဟံၣ်ဘီ တၢ်ဖဲက့ၤတုၤလၢဟံၣ် အဝဲဟဲက့ၤစံၣ်လီၤကၠိက့ၤလၢဟံၣ်ဘီ ဟီၣ်ပသံလီၤ ယတဲဟဲမတၤမၤနၤလဲၣ်ဟဲ, ဘျီတတဲတၢ်နီတမံၤ, က့ၤနုာ်လီၤလၢဟံၣ်ဘီ က့ၤဃုတၢ်မနုၤမနုၤဒီး ယတဲဘၣ်မနုၤလဲၣ်, တတဲတၢ်ဒီးယၤဘီ ယဆဲးဖိလၢအကၠိခိၣ် လၢအသရၣ်မုၣ် တဘၣ်တၢ်နီတမံၤဘၣ် တညါတအံၣ်လိာ်သးန့ၣ် မတၤမးဘၣ် ဟဲဘၣ်မနုၤလဲၣ် ဒီးဖိခွါ နဘၣ်တၢ်မနုၤလဲၣ်ဒီး တဲပျးမိၢ်မိၢ်မးလၢ ဘၣ်မနုၤလဲၣ် တဲမိၢ်မိၢ် ဖိခွါဟဲက့ၤဟံးအတိၢ်လၢအိၣ်ခဲလၢာ်န့ၣ် မုၢ်ဘိတဆၢန့ၣ်ခဲလၢာ် လၢမိၢ်မိၢ်ဟ့ၣ်န့ၣ် နမၤတၢ်မနုၤလဲၣ် တၢ်သးလဲၤဟ့ၣ်လၢ အန့ၣ်မးလၢယထါဘူၣ်တၢ်ဖဲန့ၣ်န့ၣ်ဒီး တၢ်ဖိသၣ်တဂၤမး ဟီၣ်ပသံလီၤဒီးအမိၢ်လဲၤဟီၣ်, ဒီးနလဲၤဟ့ၣ်တၢ်မနုၤလဲၣ် ဒီးလဲၤဟ့ၣ်တၢ်အီၣ်တၢ်အီမး ဟဲဒီးအမ့ၢ်ဘိၣ်အိၣ်ပှၤဟ့ၣ်အီၤန့ၣ် အဲၣ်ဒိးက့ၤဝဲလၢတၢ်လီၢ်တတီၤဒီး သးကလဲၤနုာ်လီၤလၢ အန့ၣ် လ့ၣ်မဲာ်အူသန့န့ၣ် ပှၤတဒုးနုာ်လီၤဖိသၣ်ဟီၣ်ဝဲလဲၤခိးဝဲတၢ်မၤစၢၤ ဟါ ဖိခွါဧၢ အခဲအံၤန့ၣ် ပှၤဖီၣ်တၢ်, ပှၤဖီၣ်သုး, မ့ၢ်ပှၤဟး ပှၤဟးလိၣ်ထီၣ်ပှၤသးလၢတၢ်ကလုာ်ကလုာ် ပှၤဖီၣ်သုး, လဲၤပိာ်နခံလၢတဘူၣ်အီၤဘၣ်, နကမၤဒ်လဲၣ်, ဟဲ ဖိခွါကလဲၤလီၤလဲၤစိာ်လီၤအမိၢ်ဘိ, ဘျီအဝဲသ့ၣ်ဟဲက့ၤဟါခီလီၤန့ၣ် လဲၤဟ့ၣ်ဝဲဝီ, တဲဒၣ်ဖိခွါ ဖိခွါ အိၣ်စၢ်မး တဖဲအစိတ်မကောင်းဘူး တဖဲအလဲၤပျီၣ်တယ် ဒီးအၢၣ်လီၤဝဲ အကစၢ်ဘါထုကဖၣ်တၢ် ယမ့ၢ်ဘါထုကဖၣ်, ဆူမဲာ်ညါန့ၣ် တၢ်မိၢ်ဘိတယါန့ၣ် တၢ်ကစူၣ်, တၢ်တအီၣ်လၢတၢ်ဆါလၢၤဘၣ်, တၢ်ဝံၣ်လဲၤကလီၤ, ဒီးဆိတၢ်လၢ တဲမုာ်နၤတၢ်တမ့ၢ်ဘၣ်, အမိၢ်ဘိလၢအအိၣ်ဝဲန့ၣ်စူၣ်ဝဲ အဃိသတးန့ၣ် ပဖးဝဲဒၣ် ၡမၤရံလၢအဂ့ၤတဂၤ, ပှၤဟီသရၣ်ထီဘိထီဘိလီၤ. ဘၣ်ဆၣ်သနာ်က့န့ၣ် ပလူၤပိာ်ထွဲ ပှၤလုၢ်တၢ်အဒိၣ်ဒီးပှၤလံၤဝံအခံထီဘိထီဘိလီၤ. အဃိသတးန့ၣ် ပှၤကအူကစွါလီၤ လၢယရံၤဃိၣ်အကျဲခိၣ်အသွံၣ်လီၢ်လီၤ. ဒ်သိးအခံအံၤလီၤ. နကဟးမၤစၢၤန့ၣ် မ့ၢ်တၢ်မနုၤလဲၣ်. သွံၣ်လီၤပှီၤယိာ်လၢတၢ်မနုၤအဃိလဲၣ်. အမုၢ်ကပာ်ပှၤ, ပဆိကမိၣ်တၢ်ဖးထီပကမၤစၢၤန့ၣ် ဘၣ်ဆၣ်သနာ်က့န့ၣ် လံာ်စီဆှံတတီၤအံၤန့ၣ် ဒုးသ့ၣ်နီၣ်ပှၤထီဘိဒီးထီဘိလီၤ. ကအူကစွါအိၣ်ဒီးသွံၣ်လီၤပှီၤယိာ်, ဒီးပှၤယူဒၤလၢအမ့ၢ်ပှၤလုၢ်တၢ်အဒိၣ်, a Jewish priest ထံၣ်ဝဲလီၤ. နၢ်ဟူဝဲလီၤ. လဲၤကပာ်ဝဲလီၤ. ပှၤလ့ၤဝံ ထံၣ်ဝဲလီၤ. လဲၤကပာ်ဝဲလီၤ. ပှၤၡမၤရံတဂၤန့ၣ်န့ၣ် အဝဲသးကညီၤဝဲဒၣ်, ဒီးက့ၤကွၢ်ထွဲဝဲဒုးအီၣ်ဒုးအီဝဲလီၤ. ဆၢကတီၢ်ခဲအံၤ ကစၢ်ယွၤကတိၤတၢ်ဒီးပှၤတၢ်မနုၤလဲၣ်, ယနာ်လၢပဝဲကိးဂၤဒဲးဒုး တလိၣ်ပဟီသရၣ်ဘၣ်. ဒ်ပမ့ၢ်ပှၤခရံာ်ဖိအသိး ပကသ့ၣ်ညါလီၤ. တလိၣ်ပဟီသရၣ်ဒိၣ်ဒိၣ်မုၢ်မုၢ်ဘၣ်. တၢ်ဟီသရၣ်သ့ၣ်တဖၣ်န့ၣ် အိၣ်လၢအကလီၢ်လၢအကကွဲၢ်. တၢ်သ့ၣ်တဖၣ်အံၤန့ၣ် ဆၢကတီၢ်ခံအံၤန့ၣ် volunteer, God is calling for volunteer, calling you and me to volunteer to those are in need. ကစၢ်ယွၤကိးပှၤလီၤ. ပှၤလၢအနာ်အိၣ်ဒီးအနၢ်ဟူတၢ်အိၣ်, ပှၤလၢအနာ်အိၣ်ဒၣ်ကယဲၢ်တနၢ်ဟူတၢ်အိၣ်, ပှၤလၢအမဲာ်ချံအိၣ်တၢ်ဘၣ်ဆၣ်န့ၣ် မဲာ်ချံတထံၣ်တၢ်အိၣ်. အဝဲန့ၣ်လံာ်စီဆှံပူၤလၢ ပာ်ဖျါထီၣ်ဝဲဒၣ်တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ကပာ်ဖျါထီၣ်ဝဲဒၣ် လံာ်စီဆှံ, ဒီးတဘျီဃီလၢလံာ်စီဆှံအလီၢ်လံၤတကတၢၢ်စ့ၢ်ကီး ဝံယၡါယၤ 58:3 တုၤ 7 န့ၣ် ပာ်ဖျါထီၣ်စ့ၢ်ကီးန့ၢ်ပှၤန့ၣ်လီၤ. ဖဲတၢ်သးဝံၣ်သးဒီး သူၣ်ဒိအီၣ်ယၤလီၤ. ဖဲတၢ်သူသးထံဒီး သူၣ်ဒိအိၣ်ယၤထံလီၤ. မ့ၢ်ကတၢ်သူပသးထံ, ဒီးတၢ်သူပသးထံ, ဖဲပှၤလၢတအီဘၣ်ထံအဆှံအိၣ်အါကံလီၤ. နၤဒီးယၤသ့ၣ်တဖၣ်န့ၣ် သုပလုၢ်ပသ့ၣ်နၤထံန့ၣ် လီၤကွံာ်လၢတၢ်ကပၤအါကံလီၤ. ပဆိကမိၣ်လၢ ပှၤလၢတၢ်သူသးလၢထံအဆှံဒ်အံၤန့ၣ် ပဆိကမိၣ်အဂ့ၢ်တဘျီဘျီဧါ. ကျဲတရံးလၢပကဘၣ်ဆိကမိၣ်, ပမ့ၢ်လုၢ်ထံယဲၢ်ဘျၢၣ်န့ၣ် ကဘၣ်ပနီၢ်ကစၢ်န့ၣ် ပမ့ၢ်ပာ်ဖှိၣ်ထံန့ၣ် ကဘၣ်ပနီၢ်ကစၢ်ခံဘျၢၣ်လီၤ. မ့ၢ်ဒ်န့ၣ်ဒီး ယွၤအတၢ်ဘၣ်တ့ လၢပကဂၢၢ်အီၤ ပကလဲၤဆူညါ ပကအိၣ်ဒီးတၢ်ဒိသူၣ်ဒိသးလၢ ပှၤတအီဘၣ်ထံသ့ၣ်တဖၣ်အဂီၢ်, ဒီးပကမၤစှၤလီၤထံလၢပလုၢ်အီၣ်လၢအလဲၤကလီကလီဧါ. ပတၢ်ဖံးတၢ်မၤလၢတၢ်မၤအသးခံန့ၣ် ကစၢ်ယွၤဟ့ၣ်ပှၤမူဒါအါမးန့ၣ်လီၤ. အဃိသတးန့ၣ်န့ၣ် လၢပကလဲၤဆူညါအီၤန့ၣ် seeking God's direction 2 မိၤၡ့ ဆၢဒိၣ် 34 အဆၢဖိ 28 န့ၣ် စီၤမိၤၡ့အနီၢ်ကစၢ်ဒၣ်ဝဲန့ၣ် ဃုဝဲဒၣ် ယွၤအတၢ်နဲၣ်ကျဲ, ဃုဝဲဒ်လဲၣ်န့ၣ်န့ၣ် တၢတဘီန့ၣ် seeking God's direction ယွၤကနဲၣ်အကျဲဒ်လဲၣ် ဃ့ဝဲကိးနံၤဒဲးလီၤ. ခံဘီတဘီန့ၣ် ဃ့ဝဲဒၣ်ကစၢ်ယွၤ wisdom ဃ့ဝဲဒၣ် တၢ်ကူၣ်သ့ဒ်သိးကလဲၤဆူလဲၣ် ကဘၣ်မၤမနုၤလဲၣ်. ဒီးသၢဘီတဘီန့ၣ် ဃ့ဝဲဒၣ်ကစၢ်ယွၤလၢ guidance ဒ်သိးယွၤကနဲၣ်အကျဲန့ၣ်လီၤ. အဃိသတးန့ၣ်ဒီး ပကဘၣ်ပာ်သးလၢပတၢ်အိၣ်မူဆူညါ လၢပတၢ်အိၣ်ဖှိၣ်အပူၤ volunteering. God is calling you for volunteering. ကစၢ်ယွၤကိးပှၤလၢပကလဲၤဆူညါ ဒ်သိး ပကမ့ၢ်ဖိမုၣ်ဖိခွါသ့ၣ်တဖၣ်လၢ မၤတၢ်ခ့တၢ်ပှၤအတၢ်မၤ လၢတၢ်တဟ့ၣ်အီၤကျိၣ်စ့ဘၣ်, တၢ်သးဆူၣ်လၢတၢ်ခ့တၢ်ပှၤအတၢ်မၤ လၢပှၤတမၢဆူၣ်ဘၣ်, လၢတၢ်သးအိၣ်လၢပှၤကိးဂၤဒဲးအဂီၢ် လၢပတၢ်အိၣ်ဖှိၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးပကကွၢ်က့ၤလၢပဝဲသ့ၣ်ခိၣ်နၢ်လၢအဆှၢ တၢ်အိၣ်ဖှိၣ်, ခိၣ်နၢ်လၢအဆှၢ ပှၤသူၣ်စၢ်သးဘီၣ်, ခိၣ်နၢ်ကိးဂၤဒဲးလၢအဆှၢဝဲဒၣ် ပှၤဖိဒံဖိသၣ်သ့ၣ်တဖၣ်န့ၣ် ကဘၣ်မ့ၢ်ခိၣ်နၢ်သ့ၣ်တဖၣ်ဒ်လဲၣ် ပေါ့နော်. ဆိုတော့ strong leadership ပကဘၣ်မ့ၢ်ခိၣ်နၢ်လၢ အိၣ်ဒီးတၢ်သူၣ်ဆူၣ်သးဆူၣ်ဒီးအိၣ်ဒီးခိၣ်နၢ်အသးအတဟီၣ်. When you can encourage, motivate, inspire, and challenge your team to produce their best work. တၢ်လၢခိၣ်နၢ်လၢအသူၣ်ဆူၣ်သးဆူၣ် လၢကဆှၢပှၤန့ၣ်န့ၣ် ကဘၣ်မ့ၢ်ခိၣ်နၢ်လၢအသ့ဟ့ၣ်ဂံၢ်ဟ့ၣ်ဘါပှၤ, ကဘၣ်မ့ၢ်ခိၣ်နၢ်လၢအသ့တဆၣ်ထီၣ်ပှၤ, ကဘၣ်မ့ၢ်ခိၣ်နၢ်လၢအသ့ inspire, ကဘၣ်ဒိးဆူၣ်ထီၣ်အဂံၢ်အဘါ, ဒီး challenge, challenge စံးတၢ်န့ၣ် တၢ်တၢ်ဒီးတၢ်လၢကဟဲ လၢတၢ်ဂ့ၤအဂီၢ် လၢတၢ်မၤစၢၤမၤဂ့ၤတၢ်အဂီၢ်န့ၣ်လီၤ. ဒီးပကမၤလိတၢ်လၢခိၣ်နၢ်သၢဂၤအအိၣ်, တၢတဂၤန့ၣ်န့ၣ် မ့ၢ်ဝဲဒၣ် Nelson Mandela, အဝဲန့ၣ်န့ၣ် အတၢ်ထံၣ်လၢခိၣ်နၢ်လၢကဆှၢပှၤအဂီၢ်သ့ၣ်တဖၣ်န့ၣ် ဒ်လဲၣ်န့ၣ်န့ၣ် A leader is like a shepherd. တၢ်လၢခိၣ်နၢ်န့ၣ် လီၤဂာ်ဒ်သိးပှၤကွၢ်သိ, ပှၤကွၢ်သိလီၤ. ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ, ပကစၢ်ခရံာ်အနီၢ်ကစၢ်, ဖဲအကွၢ်ဝဲအသိအဒူ 100 န့ၣ်, အသိတဒူလၢအဟါမၢ်န့ၣ် ဟးဃုဝဲ, ဟးဃုဝဲ. ဝဲန့ၣ်မုၢ်မဆါတနံၤညါန့ၣ် တၢ်အရ့ဒိၣ်ဒိၣ်မးလၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်သိၣ်တၢ်သီတၢ်အိၣ်ဖှိၣ်အတၢ်သိၣ်တၢ်သီလၢပပ ပာ်လီၤအီၤန့ၣ် မ့ၢ်စဲဃဲးဒ်ကစၢ်ခရံာ်ကွၢ်အသိ, ဒီးအသိလၢအအိၣ်လၢဟါမၢ်တဒုန့ၣ် ဃုက့ၤဝဲကစီဒီဧါ. ပတၢ်ဆှၢပသိအပူၤန့ၣ်, ဒီးပတၢ်ပာ်လီၤတၢ်သိၣ်တၢ်သီတဖၣ်အပူၤန့ၣ်, ဘၣ်မနုၤယတဲဒ်လဲၣ်, ဆၢကတီၢ်ခဲအံၤန့ၣ် တၢ်လဲၤထီၣ်လဲၤထီဒီး စးဘီနီၤ, တၢ်ဘၣ်ဒွံးဘၣ်ဒွါဒီးဟီၣ်ခိၣ်အဃံးအမူးသ့ၣ်တဖၣ်အါ, ဒီးတၢ်တဘၣ်လီၢ်ဖီဒ့လိာ်သ့ၣ်တဖၣ်န့ၣ် အါထီၣ်အါထီၣ်ကွ့ၢ်ကွ့ၢ်, အဃိသတးန့ၣ် တၢ်အိၣ်ဖှိၣ်န့ၣ်န့ၣ် ကဘၣ်မ့ၢ်ဝဲဒၣ် ပသရၣ်ဒိၣ် Doctor စၣ်အီန့ၣ် အဝဲသိၣ်လိပှၤ church history ဒီး church and congregation န့ၣ် တၢ်လၢတၢ်အိၣ်ဖှိၣ်န့ၣ် ကဘၣ်မ့ၢ်ဝဲဒၣ် the gate to heaven, ကဘၣ်မ့ၢ်ဝဲဒၣ်တြဲၤလၢအအီၣ်ဟိထီၣ်န့ၢ်ပှၤကိးဂၤဒဲးအဂီၢ်. ပှၤဟီၣ်ခိၣ်ဖိပမ့ၢ်ပှၤတၢ်ဒဲးဘးဖိကိးဂၤဒဲးလီၤ. တၢ်သိၣ်တၢ်သီလၢ မ့တမ့ၢ်တြဲၤလၢအကးတံာ်ဝဲဒၣ်လၢပှၤဂၤအဂီၢ်န့ၣ် ပဘၣ်ပာ်သူၣ်ပာ်သး တမ့ၢ်ဒ်သိးခရံာ်ဆှၢဝဲဒၣ်အတၢ်အိၣ်ဖှိၣ်ဘၣ်. တမ့ၢ်ဒ်သိးခရံာ်ဆှၢဝဲအသိလၢၤဘၣ်. အဒိန့ၣ် သကိးမုၣ်တဂၤန့ၣ်န့ၣ် အဝဲအဲၣ်ဒိးအီၣ်ဘူၣ်လီၤ. အိၣ်တဆူၣ်ဖးဒိၣ် အဲၣ်ဒိးအီၣ်ဘူၣ်ဒီး တအီၣ်ဘၣ်ဘူၣ်ဘၣ် အိၣ်လၢတၢ်အိၣ်ဖှိၣ်အချၢ, ခီဖျိလၢတၢ်အိၣ်ဖှိၣ်အတၢ်သိၣ်တၢ်သီအဃိသတး, အဝဲထီၣ်ပှၤန့ၣ် ထီၣ်ပှၤကမၣ်ဒီးပှၤဝၤ ဒီးတၢ်အိၣ်ဖှိၣ်န့ၣ် အိၣ်ဒီးအတၢ်သိၣ်တၢ်သီလၢ အထီၣ်ကမၣ်ဒ်န့ၣ်ဒီး ဒိးသ့ဒိးဖျီသးတသ့ဘၣ် ဘၣ်အိၣ်လၢတၢ်အိၣ်ဖှိၣ်အချၢလီၤ. ပတၢ်အိၣ်ဖှိၣ်န့ၣ် မ့ၢ်ပဝဲလၢဟ့ၣ်ဘါယွၤသ့ၣ်တဖၣ်န့ၣ် မ့ၢ်ပစီပဆှံဧါ. ဒီးပှၤဒ်န့ၣ်သိးသ့ၣ်တဖၣ်အီၤ, မ့မ့ၢ်ကစၢ်ခရံာ်တတူၢ်လိာ်ဝဲ တၢ်လၢကျ့သရ့းဆူညါလၢပကမၤဂ့ၤထီၣ်လၢ တၢ်လၢပကဘၣ်ဆိကမိၣ်အီၤသ့ၣ်တဖၣ်. အဃိသတးန့ၣ် Nelson Mandela န့ၣ် တဲဝဲဒၣ် a leader is like a shepherd, ပြီးတော့ he and she stays behind the flock. အဝဲအိၣ်လၢအသိသ့ၣ်တဖၣ်အလီၢ်ခံ with letting the most nimble go out ahead, whereupon the others follow, not realizing that all along they are being directed from behind. အိၣ်လၢတၢ်လီၢ်ခံဒီးဆှၢဝဲဒီး ကွၢ်ဝဲအသိခဲလၢာ် ဘၣ်လီၢ်ဘၣ်စးကစီဒီဧါ ဒ်ခရံာ်အသိး, ဒီးအသိမ့ၢ်ဟးထီၣ်လၢတၢ်ချၢန့ၣ် ထံၣ်ဘၣ်ဝဲဒၣ်, နမ့ၢ်လဲၤလၢတၢ်မဲာ်ညါထဲတဂၤဧိၤန့ၣ် နသိလၢတၢ်လီၢ်ခံမၤတၢ်ဒ်လဲၣ် နတသ့ၣ်ညါဘၣ်. နမ့ၢ်ပာ်လီၤဒၣ်ကယၢၢ်ခၢၣ်စးလၢနဂီၢ်, ခၢၣ်စးသ့ၣ်တဖၣ်န့ၣ် တဲနၤတၢ်န့ၣ် မ့ၢ်ကတဲအဘၣ်ခဲလၢာ်ဧါ, ပတသ့ၣ်ညါဘၣ်. အဃိသတးန့ၣ် ခေါင်းဆောင်သည် သိုးထိန်းနှင့်တူ၏, like Christ, ဒ်သိးခရံာ်မ့ၢ်ဝဲဒၣ် တၢ်အိၣ်ဖှိၣ်အခိၣ်ဒီးမ့ၢ်ဝဲဒၣ်ပှၤကွၢ်သိ, သူသည်သိုးစု၏နောက်တွင်ရှိနေကာ အတတ်နိုင်ဆုံးသူများကို ရှေ့မှထွက်သွားစေကာ အခြားသူများနောက်မှလိုက်သွားသည်ကို သတိမထားမိဘဲ နောက်မှလိုက်နေခြင်းဖြစ်သည်. ကွၢ်ထွဲဝဲဂ့ၤဂ့ၤဘၣ်ဘၣ်လီၤ. ဒီးအသီတဂၤန့ၣ်န့ၣ် Annie Seacole ဃုဘီ lead by example ခိၣ်နၢ်န့ၣ် ကဘၣ်ကဲထီၣ်ဝဲဒၣ် တၢ်ကွၢ်လိ, ငါပြောသလိုလုပ် ငါလုပ်သလိုမလုပ်နဲ့ တမ့ၢ်ဘၣ်. ခံဘီတဘီန့ၣ် ethics, ethics, ethics ဒ်သိးအဝဲအတၢ်ကွဲးအတၢ် အဝဲအံၤန့ၣ်န့ၣ် လူ့ကျင့်ဝတ် ပသိၣ်လိတၢ်သၢသီ တၢ်လၢပဂ့ၤမး ပကဘၣ်မၤ, တၢ်လၢပတဂ့ၤမး ပဘၣ်တမၤဘၣ်, တၢ်လၢတကြၢးတဘၣ် ပမ့ၢ်ထံၣ်န့ၣ် ပကဘၣ် ဒ်ခိၣ်နၢ်အသိး ပကဘၣ်ခီၣ်သးဟံးပသးဒီး ပကဘၣ်တ့လၢတၢ်ဂ့ၤထီၣ်အဂီၢ် passionate ပကဘၣ်အိၣ်ဒီးတၢ်သူၣ်ကညီၤသးကညီၤ တၢ်ဒိသူၣ်ဒိသး communication ပကဘၣ်မ့ၢ်တၢ်လၢ communicate တၢ်ဆဲးကျိးလီၤသးခဲလၢာ်, မ့ၢ်က Sunday school ဒီးသးစၢ်, ပိာ်မုၣ်, ဒီးတၢ်ခဲလၢာ် တၢ်ဆဲးကျိးလီၤသးခဲလၢာ်န့ၣ် ကဘၣ်မ့ၢ်ဝဲဒၣ်တၢ်ဆဲးကျိးသးလၢအဘၣ်ဘျိးဘၣ်ဒါ listening ပကဘၣ်ကနၣ် တၢ်ဆဲးကျိးလီၤသးမ့ၢ်ဂ့ၤန့ၣ် ပကဘၣ်ဒိကနၣ်တၢ်လၢအိၣ်လၢပတၢ်အိၣ်ဖှိၣ်ပူၤဒီး ခဲလၢာ် ဒ်သိးကဘၣ်ဘျိးဘၣ်ဒါ တၢ်ကမၣ်ကစှၤ တၢ်လီၤဆူလီၤပျံၤကစှၤ, ဒီး တမ့ၢ်ထဲခိၣ်နၢ်ဘၣ် ပကဘၣ်ဒိကနၣ်စ့ၢ်ကီး ပှၤဂုၤပှၤဂၤအတၢ်စံးတဲပှၤ, ဒီးပှၤအါဂၤအတၢ်တဲ ပကဘၣ်ဒိကနၣ်သကိးတၢၣ်ပီၣ်သကိး always learning, မၤလိတၢ်, မၤလိတၢ်, ဖးလံာ်ဖးလဲၢ်မ့ၢ်ဒီးမၤလိတၢ်, တၢ်လၢပတၢ်လဲၤခီဖျိခဲလၢာ်န့ၣ် မ့ၢ်တၢ်မၤလိမၤဒိးလီၤ. Think of your legacy, တၢ်လၢနမၤသ့ၣ်တဖၣ်အဂ့ၢ်မနုၤအိၣ်လၢၤ, ဒီးတၢ်လၢယကြၢးမၤဂ့ၤထီၣ်တၢ်မနုၤအိၣ်လဲၣ် တၢ်သ့ၣ်တဖၣ်န့ၣ် ဒီးပကဘၣ်အိၣ်ဒီး always learning န့ၣ် experience near ဒ်သိး gardener ပေါ့နော်, အဝဲမ့ၢ်ပှၤကူၣ်ဘၣ်ကူၣ်သ့ဖးဒိၣ်လၢဟီၣ်ခိၣ်ဒီတဘ့ၣ်ညါ, အဝဲတဲဝဲဒၣ်ဒ်လဲၣ်, experience near န့ၣ် လၢနတၢ်အိၣ်ဖှိၣ်အပူၤ တၢ်မၤအသးမနုၤအိၣ်လဲၣ်, မ့ၢ်ကပ communication ဒီးတၢ်သ့ၣ်တဖၣ်ဂ့ၤလံ. အသီတခါန့ၣ် experience far လၢတၢ်အယံၤလၢဟီၣ်ခိၣ်ဒီတဘ့ၣ် လၢပှၤဂၤတၢ်အိၣ်ဖှိၣ်, တၢ်မၤအသးမနုၤလဲၣ်, လၢတၢ်မၤအသးဝဲန့ၣ်အဖီခိၣ်န့ၣ် တၢ်လၢအဂ့ၤန့ၣ်န့ၣ် ပကဟံးန့ၢ်အီၤ, ဒီးမၤထွဲအီၤလၢပတၢ်အိၣ်အသးအဖီခိၣ်ဒၣ်ဝဲ ကဘၣ်အိၣ်ဒီး experience near လၢတၢ်အိၣ်ညါပူၤ ပတၢ်အိၣ်ဖှိၣ်အပူၤ, မတၤအဂံၢ်စၢ်ဘါစၢ်လဲၣ်, ဒီးမတၤတၢ်မနုၤလိၣ်လဲၣ်, ယသိဖဲလဲၣ်တဒူန့ၣ် ဃဲၤပသ့လဲၣ်, ယသိဖဲလဲၣ်တဒူန့ၣ် တအီၣ်ဘၣ်အဆၣ်လဲၣ်, experience near တမ့ၢ်ထဲလၢ experience far ဘၣ်, လၢတၢ်အယံၤဒီး တၢ်ဟံးန့ၢ်တၢ်ကွၢ်လိတၢ်ယွၤ တၢ်မၤအသးလၢတၢ်အဘူးလၢပတၢ်အိၣ်ဖှိၣ်အပူၤမ့ၢ်ဂ့ၤ, ဒီးတၢ်မၤအသးလၢတၢ်အယံၤမ့ၢ်ဂ့ၤန့ၣ် ပကဘၣ် always learning, ပကဘၣ် ဒုးမၤနၢ်ပၢၢ်ပသးတၢ်ဝဲန့ၣ် ဒ်သိးတၢ်ဒိးထီထီၣ်ဆူညါကိးအဂီၢ်န့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ် ပှၤကူၣ်ဘၣ်ကူၣ်သ့ဖးဒိၣ် gardener အတၢ်ထံၣ်လၢတၢ်ကရၢကရိလၢတၢ်မၤသကိးတၢ်အပူၤန့ၣ်လီၤ. အဃိသတးန့ၣ် လၢတၢ်ထံၣ်အပူၤန့ၣ် ပကလဲၤဆူညါဒ်လဲၣ်, literal level လၢတၢ်စံးတၢ်ကတိၤ ခဲအံၤဆိၣ် ပဆီထံသီတၢ်အိၣ်ဖှိၣ်န့ၣ် လၢတီအူဝ့ၢ်အပူၤန့ၣ် မ့ၢ်တၢ်အိၣ်ဖှိၣ်လၢအလဲၤလၢညါခီဖျိလၢ ပှၤအါဂၤထံၣ်ဘၣ်အတၢ်စံးတၢ်ကတိၤ literal level အဝဲန့ၣ်န့ၣ် word both individual ပှၤတဂၤစံးအတၢ်အိၣ်ဖျါ အတၢ်စံးကတိၤန့ၣ် အရ့ဒိၣ်လံ collective ပှၤအါဂၤအတၢ်စံးကတိၤန့ၣ် အရ့ဒိၣ်ဝဲလံ. ခံဘီတဘီန့ၣ် interaction တဂၤဒီးတဂၤပတၢ်ဘၣ်ထွဲလိာ်သး, ပိာ်မုၣ်ဒီးပိာ်ခွါ, ပတၢ်အိၣ်ဖှိၣ်န့ၣ် လီၤဂာ်စဲဃဲး မူခိၣ်အဘီအမုၢ်လၢတၢ်ကွၢ်တလီတၢ်တအိၣ်န့ၣ်ဧါ. တၢ်လၢမူခိၣ်ဘီမုၢ်န့ၣ် ပိာ်မုၣ်တအိၣ် ပိာ်ခွါတအိၣ်ဘၣ်. ပိာ်ခွါတဒိၣ်န့ၣ်ပိာ်မုၣ်ဘၣ်, ပိာ်မုၣ်တဒိၣ်န့ၣ်ပိာ်ခွါဘၣ်. ပတၢ်အိၣ်ဖှိၣ်လီၤဂာ်စဲဃဲး မူခိၣ်ဘီမုၢ်ကစီဒီဧါ. ဖိသၣ်သ့ၣ်တဖၣ်န့ၣ် မ့ၢ်ဖိသၣ်ဆံးအဃိသတးန့ၣ်န့ၣ် ပလီအီၤသ့လီၤဧါ. ပနၢအီၤသ့ဧါ. ပတၢ်အိၣ်ဖှိၣ်န့ၣ်လီၤဂာ်စဲဃဲး မူခိၣ်ဘီမုၢ်ကစီဒီဧါ. Human human relationship, human animals relationship, human environment relationship ကဘၣ်ဂ့ၤဝဲဒၣ်. ဒီး structure level far, far ဆိုတာ လၢတၢ်ဂုၤတၢ်ဂၤလၢပမၤလိဟံးန့ၢ် ဒီးပတၢ်အိၣ်ဖှိၣ်အတၢ်သိၣ်တၢ်သီသ့ၣ်တဖၣ်, ဒီးအကတၢၢ်တခါန့ၣ် cosmology level န့ၣ် world view လၢဟီၣ်ခိၣ်ထံးပတၢ်အိၣ်ဖှိၣ် ဒီးယွၤအမံၤဘၣ်တၢ်စံးထီၣ်ပတြၢၤကစီဒီဧါ. လၢဟီၣ်ခိၣ်ဒီတဘ့ၣ်အဂီၢ်, ဒီးသၢဂၤတဂၤလၢပကြၢးမၤလိလၢတၢ်ချၢ aside from Jesus Christ ပေါ့နော်, ကစၢ်ခရံာ်လွဲပြီးတော့ John Maxwell ကဲထီၣ်တၢ်မၤလိဖးဒိၣ်လၢယဂီၢ် မ့ၢ်သရၣ်ဖးဒိၣ်တဂၤလၢ အမံၤဟူသၣ်ဖျါလၢဟီၣ်ခိၣ်ဒီတဘ့ၣ်ညါ, နအိးထီၣ်လၢ Google အပူၤန့ၣ် နကထံၣ်ဘၣ်အမံၤအါမး. John Maxwell န့ၣ် အဝဲတဲဝဲသၢဘီလီၤ. A leader knows the way. ခိၣ်နၢ်တဂၤန့ၣ် သ့ၣ်ညါဝဲဒၣ်ကျဲ, ကျဲအိၣ်အါကံလီၤနီၤ, မ့ၢ်ကကျဲသရ့ၣ် tips to carry on, ကျဲသရ့ၣ်လၢပကလဲၤဆူညါ, ခိၣ်နၢ်တဂၤန့ၣ် သ့ၣ်ညါဝဲကျဲ, အဝဲန့ၣ်န့ၣ် အဲၣ်ဒိးပာ်ဖျါတၢ်လဲၣ် must see ahead, တၢ်ကမၤအသးဒ်လဲၣ်, ကဘၣ်ပာ်စီဆှံသးဒီးကဘၣ်ထံၣ်စိဝဲဒၣ်ခိၣ်နၢ်တဂၤ, ဒီးကထံၣ်ဝဲကျဲ, ကျဲလၢဖိသၣ်သ့ၣ်တဖၣ်အတၢ်ဒိၣ်ထီၣ်, တၢ်မနုၤကြၢးအိၣ်လဲၣ်, ကျဲလၢသးစၢ်သ့ၣ်တဖၣ် မ့ၢ်ကနဒီနနၤ experience နံၤအဖါလံ ပှၤသးစၢ်သ့ၣ်တဖၣ်လိၣ်ဘၣ်တၢ်မနုၤလဲၣ်. ကထံၣ်ဆိဝဲဒၣ်ဒီးကသုးကျဲၤန့ၢ်ဝဲ, ဒီး a leader goes the way ခံခါတခါန့ၣ် ထံၣ်ဝဲသ့ၣ်ညါဝဲလံ, ဒီးကလဲၤဝဲဒ်အကျဲအသိး. Some know but not apply. ငါပြောသလိုလုပ် ငါလုပ်သလိုမလုပ်နဲ့ ခိုနာ်အူအါမးလီၤ. သၢဘီတဘီန့ၣ် a leader shows the way န့ၣ် ပှၤကျဲလီၤ ပှၤထံၣ်အီၤဘၣ် ကဲထီၣ်တၢ်ကပီၤလၢပှၤဂီၢ်လီၤ. No I, ခိၣ်နၢ်လၢအဂ့ၤန့ၣ် no I, I န့ၣ်တအိၣ်ဘၣ်. သူဝဲတၢ်မနုၤလဲၣ် ခိၣ်နၢ်လၢအဂ့ၤန့ၣ် we, ပဝဲသ့ၣ်တဖၣ်. အဃိသတးန့ၣ်ဒီး တနံၤညါအံၤ တၢ်ကစီၣ်လၢအမ့ၢ် tips to carry on မ့ၢ်ဝဲဒၣ်တၢ်ပာ်စီဆှံလီၤက့ၤပသး, မ့ၢ်ဝဲဒၣ်တၢ်ပာ်စီဆှံခိၣ်နၢ်သ့ၣ်တဖၣ်, ဒီးမ့ၢ်ဝဲဒၣ်ဒ်သိးပကလဲၤဆူညါပအးလီၤပသးလၢယွၤအစုပူၤ ဒီးလၢတၢ်ဆၢကတီၢ်အဖီခိၣ်န့ၣ် tips to carry on ပကလဲၤဆူညါအကျဲသရ့တဖၣ်န့ၣ် တၢ်မနုၤလဲၣ်. လၢတၢ်ကစီၣ်အပူၤ ယနာ်သပှၢ်တၢၢ်လၢ ပဝဲကိးဂၤဒဲး ပဒိကနၣ်အီၤ, ဒီးပကဒိးပၢဒိးဆှၢပသးလၢ သးမုၢ်စီဆှံ, သးမုၢ်စီဆှံကနဲၣ်ပကျဲ, ဒီးပသုတသးပ့ၤနီၣ် လၢဟ့ၣ်ဒံးတၢ်သးလီၤလံၤလံၤ, ကစၢ်ယွၤတ့လီၤပဝဲပှၤဟီၣ်ခိၣ်ဖိကိးဂၤဒဲး, ဟ့ၣ်ဝဲပဝဲကိးဂၤဒဲး knowledge of truth and evil, တၢ်ကူၣ်သ့တၢ်သ့ၣ်ညါလၢ ပကသ့ပ့ၢ်ဖးနီၤဖး တၢ်ဂ့ၤဒီးတၢ်အၢအဆၢ, ဒီးမၤတၢ်ဂ့ၤ, တၢ်လၢအဂ့ၤန့ၣ် ပကဘၣ်တဲ, တၢ်လၢအတဂ့ၤန့ၣ်န့ၣ် ပကဘၣ်ထီဒါ, ဒီးပကလဲၤဆူညါလၢကျဲသရ့ ဃုာ်ဒီးယွၤအသးမုၢ် ဒုးပၢဒိးဆှၢပသးလၢ ယွၤအသးမုၢ်စီဆှံ, ဒီးမ်ယွၤအသးမုၢ်စီဆှံ, ဒီးမ်ခရံာ်အသူၣ်အသးအိၣ်လၢပဝဲကိးဂၤဒဲးအလိၤ လၢပတၢ်လဲၤဆူညါ, ဒီးပဆၢဂ့ၤဆၢဝါသကိးလိာ်ပသးလၢနံၣ်သီလါသီအံၤ, မ်ပကီၢ်တီအူပကူအံၤန့ၣ် ပူၤဖျဲးဒီးကျိချံမျိာ်သၣ်, ဒီးပူၤဖျဲးဒီးတၢ်ကူၣ်အၢကၠီၣ်သီတၢ်တတနနခဲလၢာ်, ဒီးပကလီၤဂာ်ဒ်သိးၡမၤရံဖိလၢအဂ့ၤတဂၤ, ဒီးပကလီၤဂာ်ဒ်သိးပကစၢ်ခရံာ်နဲၣ်ဝဲဒၣ် ဆှၢဝဲအသိသ့ၣ်တဖၣ် အကျါန့ၣ် သိလၢအဟါမၢ်န့ၣ် ဃုက့ၤဝဲဒၣ်, ဒီးမ်ပဝဲကိးဂၤဒဲးအဃိ ယွၤအမံၤကဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤန့ၣ်တက့ၢ်. မးသဲ, လံာ်မးသဲအဆၢဒိၣ် 25 အဆၢဖိ 35, အဂ့ၢ်ဒ်အံၤ, တၢ်သးဝံၣ်အသး, ဒီးသုဟ့ၣ်အီၤယၤလီၤ. တၢ်သူအသးလၢထံ, ဒီးသုဒုးအီယၤလီၤ. ယမ့ၢ်ပှၤတမှံၤ, ဒီးသုတူၢ်လိာ်ယၤလီၤ. ယအိၣ်ဘ့ၣ်ဆ့, ဒီးသုဒုးကူဒုးသိးယၤလီၤ. ယဆူးယဆါ, ဒီးသုအိၣ်သကိးယၤလီၤ. ယအိၣ်လၢဃိာ်ပူၤ, ဒီးသုဟဲဆူယအိၣ်လီၤ. အဆၢဖိ 40 န့ၣ်, မ့ၢ်သုမၤဘၣ်ပှၤအဆံးကတၢၢ်တဂၤလၢယဒီပုၢ်ဝဲၢ်အကျါအံၤဒီး, မ့ၢ်သုမၤဘၣ်ယၤလီၤ. ဃိာ်ပူၤ, ပှၤလၢဘၣ်တၢ်စၢဃာ်အီၤလၢတၢ်တီတၢ်လိၤအဃိသ့ၣ်တဖၣ်အိၣ်, ပတၢ်အိၣ်ဖှိၣ်ဆူမဲာ်ညါ မ့ၢ်တမၤဒ်သိးမး ယနာ်လၢထါညါအံၤ tips to carry on, ပတၢ်အိၣ်ဖှိၣ်ဆီထံသီခရံာ်တၢ်အိၣ်ဖှိၣ်ဆူမဲာ်ညါ ကဘၣ်လဲၤတၢ်အကျဲသရ့သ့ၣ်တဖၣ်န့ၣ် ယနာ်လၢတၢ်ကစီၣ်အပူၤသုကနၣ်, ဒီးမ်ယွၤအသးမုၢ်စီဆှံပၢသုဆှၢသု, ဒီးအိၣ်ဒီးသုဆူညါ, ဒိၣ်ထီၣ်ထီထီၣ်လၢသးတမ့ၢ်ဘၣ် လၢနီၢ်ခိလၢနီၢ်သး, ဒီးလၢတၢ်အိၣ်ဖှိၣ်တဖုအဃိ မ်ယွၤအမံၤဘၣ်တၢ်စံးထီၣ်ပတြၢၤ တၢ်မၤလၤကပီၤထီဘိန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်သရၣ်မုၣ် Doctor ဒိၣ်မးလၢတနံၤအံၤနဲၣ်ပှၤကျဲ, ဒီးတၢ်လၢပမၤတ့ၢ်လံ, တၢ်လၢမၤဂ့ၤန့ၣ်ဂ့ၤဒီး ပကမၤသကိးလီၤ. ပကနၢ်ဟူဘၣ်တၢ်သးဝံၣ်လၢ ပမိၢ်ပိာ်မုၣ်ကရၢသ့ၣ်တဖၣ် ဒီးကပိာ်ထွဲဒီးခံစ့ၢ်ကီး တၢ်ထဲတၢ်မၤဘူၣ်မ့ၢ်တဝံၤဒံးဘၣ်ဒီး ဖိဆံးသ့ၣ်တဖၣ်ကသးဝံၣ်စံးထီၣ်ပတြၢၤကစၢ်ယွၤဒီး အဝဲသ့ၣ်သးဝံၣ်တၢ်မ့ၢ်ဝံၤန့ၣ် တၢ်လုၢ်ထီၣ်က့ၤပှၤတၢ်မၤဘူၣ်အီၤတဘျီဃီ တၢ်ဆံဆဲၣ်ပူမ့ၢ်ဂ့ၤ ဟုသးတစှီၤမ့ၢ်ဂ့ၤဃုာ်ဒီး တၢ်လုၢ်ထီၣ်က့ၤဝဲဒၣ် တၢ်အီၣ်တၢ်အီတၢ်ကတဲာ်ကတီၤလၢတၢ်န့ၣ် ပဝဲၢ်ခွါသရၣ်ဖျိမုၣ်န့ၣ်လီၤ. ခဲအံၤပကနၣ်ဘၣ်တၢ်သးဝံၣ်ဆိလၢမိၢ်ပိာ်မုၣ်ကရၢ ဖဲန့ၣ်အခါ ဘၣ်ထဲတၢ်မၤဘူၣ်မ့ၢ်တဝံၤဒံးဘၣ်န့ၣ် ပိာ်ထွဲဒီးခံလၢ သးဖိဆံးသ့ၣ်တဖၣ်လီၤ. ထဲတၢ်မၤဘူၣ်လၢအဆိလီၤ. ဆိကမိၣ်တနံၤညါအံၤ ပှၤသးအံၤဒီးအပိာ်မုၣ်လၢအကၢနၤလဲၣ်, လၢအပိာ်မုၣ်တဂီၤဒ်ဒီးခဲလၢာ်ခဲဆ့, တၢ်ဆိၣ်ဂ့ၤခဲလၢာ်ခဲဆ့လီၤ. သးခုခဲအံၤ ပှၤလၢကလုၢ်ထီၣ်န့ၢ်ပှၤတၢ်မၤဘူၣ်, ဒီး တၢ်ဆံဆဲၣ်ပူမ့ၢ်ဂ့ၤ, တၢ်သးဆိသ့ၣ်တဖၣ်မ့ၢ်ဂ့ၤ, ဒီးတနံၤညါအံၤ လၢပှၤလၢကတဲာ်ကတီၤတၢ်အီၣ်တၢ်အီအဂီၢ်မ့ၢ်ဂ့ၤ, တနံၤညါအံၤ ပုၢ်ဒ့မုၣ်ပူၤလုၢ်လုၢ် ဒီးပတံၤသကိးသ့ၣ်တဖၣ်လၢဖီၣ်ထီၣ်တ့ၢ်တၢ်သ့ၣ်တဖၣ်, အဝဲသ့ၣ်မၤဘူၣ်မၤတီၢ်, အဃိန့ၣ် ပကဆၢဂ့ၤဘၣ်အဝဲသ့ၣ်တဖၣ်စ့ၢ်ကီးလၢတၢ်ထုကဖၣ်အံၤန့ၣ်လီၤ. မ့ၢ်ဝံၤဒီးပှၤလၢကတိၤစံးဘျုးက့ၤတၢ် လၢခၢၣ်စးခဲလၢာ်န့ၣ် မ့ၢ်ဒၣ်ဘုၣ်န့ၢ်ခွါသရၣ်ဟ့ၣ်သါန့ၣ်လီၤ. အခဲအံၤမ့ၢ်ဒၣ်တၢ်လုၢ်ထီၣ်တၢ်မၤဘူၣ်, ဒီးလုၢ်ထီၣ်စ့ၢ်ကီးတၢ်ကတဲာ်ကတီၤလၢဘၣ်တၢ်ကတဲာ်ကတီၤဝဲဒၣ် လၢတဟါညါအံၤလၢပှၤကိးဂၤဒဲးအဂီၢ်န့ၣ်လီၤ. ပဘါထုကဖၣ်စံးဘျုးက့ၤယွၤ, ပပၢ်သးဘိစီဆှံကစၢ်ယွၤဧၢ, ပသးအံၤပှဲၤက့ၤမးဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိအဘျုးအဖှိၣ်ဒိၣ်နီၢ်မးလၢကစၢ်အဲၣ်ပှၤအဃိလီၤ. ကစၢ်အဘျုးအါဝဲလၢပဖီခိၣ်တုၤဒၣ်လဲာ်လၢပဂံၢ်ထီၣ်ဒွးထီၣ်အီၤတလၢာ်ဘၣ်န့ၣ်လီၤ. တၢ်ဘျုးဒိၣ်နီၢ်မးကစၢ်ဧၢ, မ်ကစၢ်အမံၤဘၣ်တၢ်စံးထီၣ်ပတြၢၤ, မ်ကစၢ်အမံၤဘၣ်တၢ်ပာ်လၤပာ်ကပီၤအစိၤစိၤအဃၣ်ဃၣ်တက့ၢ်. ဆိပျၢ်ပတၢ်ကမၣ် ပျၢ်တၢ်ဂံၢ်စၢ်ဘါစၢ်ခဲလၢာ်လၢအခိတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်, ဒီးတူၢ်လိာ်ဒိကနၣ်တၢ်ထုကဖၣ်တက့ၢ်. ကစၢ်သးဘိယွၤဧၢ, သးအိၣ်သကွံာ်ညါတၢ်ဆူကစၢ်သးဘိအအိၣ်လီၤဆီဒၣ်တၢ်တဟါညါအံၤ, ဒ်မ့ၢ်ဝဲကျိၤလၢသးစၢ်တၢ်မၤဂီၤအသိးန့ၣ်, ဒီးပဟဲထီၣ်ဒီးပာ်စီဆှံလီၤက့ၤပသးလၢနံၣ်ထီၣ်သီ, လၢဘူၣ်သကိးဘါသကိးယွၤ, မၤလိသကိးကစၢ်အကလုၢ်ကထါဒီတနွံညါ, ဝံၤဝဲကဲဂ့ၤဂ့ၤဘၣ်ပူၤဖျဲးအဒုၣ်အဒါသီအကလုာ်ကလုာ်အဃိဒီး, ကစၢ်ဧၢ, ပစံးဘျုးက့ၤနၤလီၤ. ဒီးတဟါညါအံၤ, အိၣ်ဒီးတၢ်ပာ်စီဆှံထီၣ်က့ၤပသး လၢပကမူဒီးပကမၤဘၣ်ဒ်န့ၣ်တၢ်သးခုကစီၣ်အတၢ်ဖံးတၢ်မၤခါဆူညါ, တဂၤလၢပလီၢ်ပကျဲပသနၢၣ်ဒၣ်ပဝဲဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ်လီၤ. အဃိဒီးတဟါညါအံၤ, ကစၢ်အကလုၢ်ကထါလၢအသီၣ်ထီၣ်, လၢအဒုးဆူၣ်ထီၣ်ပသးအဂံၢ်ဘါသ့ၣ်တဖၣ်အံၤ, ကမူလၢပသးကံၢ်ပူၤ, ဒီးပကစိာ်မူမၤလိအီၤ, ပကတိၢ်နီၣ်ဖံးဃာ်အီၤ, ဒီးခါဆူညါပတၢ်အိၣ်မူ ပသးအဂံၢ်အဘါသုတလီၤစၢ်တဂ့ၤ. ပကဆိကမိၣ်အီၤတဘျီဘၣ်တဘျီ, ကဒုးဆူၣ်ထီၣ်ပသးအဂံၢ်အဘါလၢပှဲၤ, လၢပကမၤတၢ်သးခုကစီၣ်အဂီၢ်ကသ့န့ၣ် မၤစၢၤပှၤတက့ၢ်. ပဟဲဒီးဘူၣ်သကိးဘါသကိးယွၤ, ပဟဲဒီးပာ်စီဆှံထီၣ်လိာ်သကိးပသးအံၤ ပတဟဲကလီဘၣ်. ပဟဲစိာ်ဃုာ်ဒီးတၢ်မၤဘူၣ်သ့ၣ်တဖၣ်လီၤ. တၢ်မၤဘူၣ်လၢပှၤထၢဖှိၣ်အီၤသ့ၣ်တဖၣ်, ကစၢ်သးဘိယွၤဧၢ, ဆိၣ်ဂ့ၤဆိၣ်ဝါက့ၤ, ဒီးပကဘၣ်သူအီၤဒ်လဲၣ်ဒ်လဲၣ်, ဟံးပစုနဲၣ်ပကျဲ, ဒီးပကသူအီၤကမ့ၢ်ဒၣ်လၢတၢ်သးခုကစီၣ်အတၢ်ဖံးတၢ်မၤ ကဒိၣ်ထီၣ်လဲၢ်ထီၣ်အဂီၢ်ကသ့န့ၣ် မၤစၢၤစ့ၢ်ကီးပှၤတက့ၢ်. စုဖိလၢအဟ့ၣ်တၢ်ခဲလၢာ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ ဒီးကဒိးန့ၢ်က့ၤတၢ်သူၣ်မံသးမံ တၢ်သူၣ်ခုသးခု, ကဒိးန့ၢ်က့ၤတၢ်ဆိၣ်ဂ့ၤအါန့ၢ်ဒံးအလီၢ်ခါဆူညါ မၤစၢၤစ့ၢ်ကီးန့ၣ်တက့ၢ်. မိၢ်တၢ်အိၣ်ဖှိၣ်အိၣ်ဒီး ပှၤလၢအဟဲစိာ်ဃုတြီၤသ့ၣ်တဖၣ်, တၢ်ဆံဆဲၣ်ပူသ့ၣ်တဖၣ်, ကစၢ်ဧၢ, အံးက့ၤကွၢ်က့ၤ တိစၢၤမၤစၢၤ, ဆိၣ်ဂ့ၤက့ၤပှၤလၢအသးအိၣ်, ပှၤလၢအပာ်သူၣ်ပာ်သး, မၤဘူၣ်မၤတီၤ ဟဲစိာ်ဆူယွၤအတၢ်လုၢ်ဟံၣ်, ဃုသၣ်မ့ၢ်ဂ့ၤ, တၢ်ဆံဆဲၣ်ပူမ့ၢ်ဂ့ၤခဲလၢာ်, ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ, ဒီးပှၤလၢအစိာ်သ့ၣ်တဖၣ် ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤအတၢ်အိၣ်မူဆူညါ, ကဘၣ်ဘျုးအါထီၣ် ဒိၣ်ထီၣ်, ဒီးကသ့ဟ့ၣ်တၢ်အါထီၣ်လၢအတၢ်အိၣ်မူဆူညါကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပှၤလၢအပာ်သူၣ်ပာ်သးဒီးဟဲစိာ်တၢ်သးဆိသ့ၣ်တဖၣ်စ့ၢ်ကီး, တၢ်သူၣ်တၢ်သးလၢဘၣ်ဘျုးဘၣ်ဖှိၣ်, ကစၢ်ဧၢ, အဝဲသ့ၣ်ကဒိးန့ၢ်က့ၤတၢ်ဆိၣ်ဂ့ၤဟဲလၢကစၢ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒီးတၢ်ဟဲစိာ် တၢ်မၤဘူၣ်မၤတီၤခဲလၢာ်ခဲဆ့, လၢတၢ်သူၣ်အိၣ်သးအိၣ်အတၢ်ဟ့ၣ်ခဲလၢာ်, ကစၢ်ဧၢ, ဆိၣ်ဂ့ၤဆိၣ်ဝါက့ၤ ကျိၣ်စ့ဧိၤ တၢ်သၣ်တၢ်ဖျိ တၢ်ဃုမုာ်ဃုသးခဲလၢာ်ခဲဆ့, ဒီးကသူအီၤ ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, လၢတၢ်သးခုကစီၣ်အဂီၢ်ခါဆူညါကသ့န့ၣ် မၤစၢၤစ့ၢ်ကီးတက့ၢ်. ပှၤလၢအအိၣ်ဒီးမၤဘူၣ်မၤတီၢ်သံၣ်ဧိၤဖီဧိၤသ့ၣ်တဖၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအတၢ်အိၣ်မူဆူညါကဃံလၤဝဲ ဒ်ယံာ်ဒ်ဒိၣ်ဒ်အံၤဒ်အါ မၤစၢၤစ့ၢ်ကီးတက့ၢ်. ဒီးပှၤလၢကတဲာ်ကတီၤတၢ်အီၣ်တၢ်အီလီၤ. မၤဘူၣ်မၤတီၢ် ဟ့ၣ် ဒီးပှၤကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ကစၢ်ဧၢ, အဝဲသ့ၣ်မၤဘူၣ်ဝဲလၢာ်ကျိၣ်စ့ဧိၤလီၤ. အဃိဒီးတၢ်သးအိၣ်တၢ်တူၢ်လိာ် တၢ်လၢာ်ဘူၣ်လၢာ်စ့ခဲလၢာ် အဝဲသ့ၣ်သးအိၣ်ဟ့ၣ်ဘၣ်ဘူၣ်မၤတီၢ်အသိးန့ၣ်ဒီး ကဒိးန့ၢ်က့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအတၢ်အိၣ်မူဆူညါ မၤစၢၤစ့ၢ်ကီးန့ၣ်တက့ၢ်. ပှၤလၢအဖီအီၣ်တ့ၢ်အီၣ်တၢ်ကတဲာ်ကတီၤတၢ်အီၣ်တၢ်အီကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤတၢ်ဂံၢ်တၢ်ဘါလၢပှဲၤ ဒီးဒုးကူၣ်သ့ဖးဘၣ်အဝဲသ့ၣ် လၢကဘၣ်သုးကျဲၤတၢ်တနံၤဘၣ်တနံၤ တနွံဘၣ်တနွံဒ်လဲၣ်ဒ်လဲၣ်န့ၣ် ဟ့ၣ်ကူၣ်ဟ့ၣ်ဖးအဝဲသ့ၣ် ဒီးဆိၣ်ဂ့ၤဆိၣ်ဝါအဝဲသ့ၣ် အိၣ်ဒီးတၢ်ဆိၣ်ဂ့ၤကျဲစ့ၢ်ကီးလၢအဝဲသ့ၣ်အဂီၢ် မၤစၢၤဘၣ်တက့ၢ်. ပှၤလၢအကတဲာ်ကတီၤတၢ်အီၣ်တၢ်အီ ဘုၣ်အီၣ်ဘုၣ်အီတၢ် ကွၢ်ထွဲတၢ်အီၣ်တၢ်အီအခံခဲလၢာ်ခဲဆ့ ကိးဒံကိးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ မၤစၢၤစ့ၢ်ကီးန့ၣ်တက့ၢ်. တဟါညါအံၤ ပဟဲထဲဆူယၤခီလီၤ. ဘၣ်ဆၣ်သနာ်က့ဒီး ပဟဲပထံၣ်တၢ် ပနၢ်ဟူတၢ် ကစၢ်အကလုၢ်ကထါမ့ၢ်ဂ့ၤ, တၢ်ပာ်စီဆှံသး တၢ်ထုကဖၣ် ကမူလၢပဝဲကိးနီၢ်ဂၤဒဲးအသးကံၢ်ပူၤ, ဆူညါပတၢ်အိၣ်မူ ပကအိၣ်မူက့ၤတၢ်အိၣ်မူအသီ, ပသးကဆူၣ်ထီၣ် ဒ်ယံာ်ဒ်အါထီၣ် ဒ်ယံာ်ဒ်ဒိၣ်ထီၣ်လၢနတၢ်သးခုကစီၣ်အတၢ်ဖံးတၢ်မၤအပူၤကသ့န့ၣ် မၤစၢၤပှၤတက့ၢ်. ပဝဲကိးနီၢ်ဂၤဒဲး ပဒိးပၢဒိးဆှၢအါလီၤပသးဆူကစၢ်အစုပူၤလီၤ. လၢနံၣ်သီလါသီအပူၤအံၤ, အံးက့ၤကွၢ်က့ၤ ကဃုဘံၣ်က့ၤအဘၢပှၤ သူပှၤဒ်တၢ်ဘၣ်ကစၢ်အသးတက့ၢ်. ပတၢ်ဂ့ၤတအိၣ်ဘၣ်. ပျၢ်ကွံာ်ကယဲၢ်ပတၢ်ဂံၢ်စၢ်ဒိကနၣ် ပတၢ်ထုကဖၣ်, ဆိၣ်ဂ့ၤက့ၤယွၤအပှၤဂီၢ်မုၢ်, ဆိၣ်ဂ့ၤက့ၤပဝဲကိးနီၢ်ဂၤဒဲး, ဃုာ်ဒီးပဒီပုၢ်ဒီဝဲၢ်လၢအအိၣ်လၢကလံၤကျါသ့ၣ်တဖၣ်ခဲလၢာ်, တမ့ၢ်လၢပမံၤဒီးပတၢ်တီတၢ်လိၤအဃိပဃ့နၤဘၣ်. ပဃ့ကညးစံးဘျုးက့ၤနၤ ထဲဒၣ်လၢနဖိခွါသးဘိယ့ၣ်ၡူးခရံာ်တၢ်ဃီအမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. တဟါညါအံၤ တၢ်အဆိကတၢၢ် ပစံးဘျုးကစၢ်ယွၤဒိၣ်မး လၢကစၢ်အိၣ်ဒီးပှၤလၢတၢ်ဘူၣ်တၢ်ဘါအဆၢကတီၢ်ဒီတကတီၢ်ညါ, စံးဘျုးဘၣ်စ့ၢ်ကီး ပမၤမံၤသရၣ်မုၣ်ဒိၣ် လၢဘါထုကဖၣ်ဒီးဘိၣ်ဘံပှဲၤကိးဂၤဒဲးလၢတၢ်ထုကဖၣ် လၢပကလဲၤတၢ်ဆူညါအဂီၢ်လၢလၢပှဲၤပှဲၤအဃိ စံးဘျုးဘၣ် မၤမံၤသရၣ်မုၣ်ဒိၣ်ဒိၣ်နီၢ်မးလီၤ. စံးဘျုးဘၣ်စ့ၢ်ကီး ပဝဲၢ်မုၣ် တံၤစၢၤဖီ လၢတနံၤညါအံၤ အတၢ်ဟ့ၣ်ခီဟ့ၣ်နီၤ အတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်စ့ၢ်ကီးန့ၣ် မ့ၢ်တၢ်လၢအလၢပှဲၤအဃိဒီး စံးဘျုးဘၣ်သရၣ်မုၣ်ဒိၣ်မးန့ၣ်လီၤ. စံးဘျုးဘၣ် ပညါသရၣ်မုၣ်ဆၢထံၣ် လၢဘါထုကဖၣ်ကွဲမုာ်ကစၢ်ယွၤ ဒီးပစံးဘျုးဘၣ်စ့ၢ်ကီး ပတံၤသရၣ်ဖျိမုၣ် လၢဘါထုကဖၣ်လုၢ်ထီၣ်န့ၢ်ပှၤတၢ်မၤဘူၣ် ဒီးတၢ်ထုကဖၣ်ကျၢၤတံၢ် ဒီးတဘျီဃီလၢတၢ်ကတဲာ်ကတီၤအဂီၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဒိၣ်လၢ ဟံးန့ၢ်ပှၤပၢၤလီၢ်ဆ့ၣ်နီၤအလီၢ်ဒီးတဟါညါအံၤ ပသရၣ်ဒိၣ်သုးကျဲၤတၢ် ဒီးပှၤမၤသကိးတၢ်ကိးဂၤဒဲး ပမိၢ်ပၢ်မုၢ်ကရၢသ့ၣ်တဖၣ် လၢမၤလၤကပီၤကစၢ်ယွၤ ခီဖျိတၢ်စံးထီၣ်ပတြၢၤတၢ်သးဝံၣ်အမုာ် ဒီးဖိမုၣ်ဖိခွါဖိဆံးလၢအမ့ၢ်ဝဲဒၣ် ခါဆူညါခိၣ်နၢ်သ့ၣ်တဖၣ်လၢအဝဲသ့ၣ် မၤလၤကပီၤကစၢ်ယွၤခီဖျိလၢတၢ်သးဝံၣ်အမုာ် ဒီးသူၣ်ဘီၣ်သးစၢ်သ့ၣ်တဖၣ်လၢစံးထီၣ်ပတြၢၤကစၢ်ယွၤကိးဂၤဒဲး စံးဘျုးဘၣ်သုဒိၣ်မးန့ၣ်လီၤ. ဒီးယွၤအပှၤမုၣ်ကိးဂၤဒဲး တနံၤညါအံၤပထံၣ်ဘၣ်လၢဘူၣ်သကိးဘါသကိးတၢ် တမ့ၢ်ထဲပသရိာ်စိမိၤအံၤအပူၤဘၣ်. ပမ့ၢ်ကွၢ်လၢ Zoom အပူၤစ့ၢ်ကီးအိၣ်အါဒုး လၢ live stream အပူၤ လၢ Facebook live stream အပူၤသ့ၣ်တဖၣ်စ့ၢ်ကီးအိၣ်တဘျုးဒုး လၢ YouTube အပူၤစ့ၢ်ကီးအိၣ်တဘျုးဒုးလီၤ. အဃိဒီးပစံးဘျုးဘၣ် တနံၤညါယွၤအပှၤမုၣ်ကိးဂၤဒဲး လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ လၢတၢ်ပာ်စီဆှံသးတၢ်ဘူၣ်တၢ်ဘါကိးဂၤဒဲး ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပစံးဘျုးဘၣ်စ့ၢ်ကီးပပုၢ် လၢကွၢ်ထွဲန့ၢ်ပှၤစဲးဖီကဟၣ် လၢရၤလီၤကစၢ်အကလုၢ်ကထါကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပှၤလၢပကြၢးစံးဘျုးအီၤ အိၣ်ဝဲဒၣ်တဖုလၢအမ့ၢ်ဝဲဒၣ်ပှၤလၢအဖီအီၣ်တ့ၢ်အီၣ်တၢ် လၢတၢ်လီၢ်ခံ ပတထံၣ်ဘၣ်အဝဲသ့ၣ်အမဲာ်နါစိၤဘၣ်. ဘၣ်ဆၣ်လၢတၢ်အဲၣ်တၢ်သူၣ်အိၣ်သးအိၣ်ပဝဲသ့ၣ်တဖၣ်အဂီၢ်န့ၣ် အဝဲသ့ၣ်ဖီတၢ် မ့ၢ်တဲလၢပယီၤကျိာ်န့ၣ် ဖီတၢ်ဒီးစေတနာ လၢလၢပှဲၤပှဲၤအဃိဒီး ပအိၣ်ဖဲအံၤ ဒီးပစံးဘျုးဆိအဝဲသ့ၣ် လၢတၢ်ကတိၤစံးဘျုးအံၤစ့ၢ်ကီးန့ၣ်လီၤ. စံးဘျုးကစၢ်ယွၤ, စံးဘျုးက့ၤယွၤအပှၤမူကိးဂၤဒဲး ဒီးပှၤလၢအမၤသကိးတၢ် ကိးဒံးနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတဘျီဃီ အဲၣ်ဒိးသကွံာ်ကညး ဒီပုၢ်ဝဲၢ်မိၢ်ပၢ်ယွၤအပှၤမူကိးဂၤဒဲး, တၢ်အီၣ်တၢ်အီ မ့ၢ်ဝဲဒၣ်လၢပဝဲကိးဂၤဒဲးအဂီၢ်လီၤ. ပကဟံးန့ၢ်အီၤခဲလၢာ်ဃူဃူဖိးဖိးလၢသးတဖျၢၣ်ဃီဝံၤဘဲဘဲ, မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး မ့ၢ်တၢ်သကွံာ်ကညးစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါတမံၤအံၤန့ၣ် တဟါညါအံၤပၢ်သ့ၣ်တဖၣ်အဂီၢ် တၢ်မၤလိကစၢ်အကလုၢ်ကထါန့ၣ် ကမ့ၢ်ဝဲဒၣ်လၢ ပတံဖးဝ့ၢ်ဖိအဟံၣ်န့ၣ်လီၤ. ပၢ်ကိးဂၤဒဲး ပကလဲၤသကိးဃူဃူဖိးဖိးစ့ၢ်ကီးန့ၣ်တက့ၢ်. တၢ်ဆၢကတီၢ် ကမ့ၢ်ဝဲဒၣ်လၢ 6 နၣ်ရံၣ်တခီ တီတီန့ၣ် ပကစးထီၣ်က့ၤပၢ် တၢ်မၤလိကစၢ်အကလုၢ်ကထါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. သးခု, ပသရၣ်ဟ့ၣ်သါ စံးဘျုးက့ၤယွၤလၢလၢပှဲၤပှဲၤလံ, ဒီးပစံးဘျုးကစၢ်ယွၤ, ဒီးတဟါညါအံၤ တၢ်ခဲလၢာ်လၢကစၢ်ယွၤမၤတၢ်ဃံလၤဝဲဒိၣ်မး, ဒီးပကလဲၤသကိးဆူညါတၢ်ဒ် တဟါညါအံၤကစၢ်အကလုၢ်ကထါသိၣ်လိပှၤ, ဒီးပကမူဒီးမၤလၤကပီၤဘၣ်ကစၢ်ယွၤအါထီၣ်ဒီးကဲထီၣ်စ့ၢ်ကီး ၡၤမရံဖိလၢပစိၤဆၢကတီၢ်ကိးဂၤဒဲးလၢ ယွၤလၤကပီၤအိၣ်ဖျါထီၣ်န့ၣ်တက့ၢ်. အဃိသတးအံၤတၢ်သးတယုၢ်ဝံၤဒီး ပသရၣ်မုၣ်ဒိၣ် ဝဲဒၣ်ကဆှၢပျၢ်က့ၤတၢ်န့ၣ်လီၤ. 403 ဖဲဒၣ်နသးစၢ်ဧၢထၢန့ၢ်ကျဲ, ဖဲဒၣ်အဘၣ်နသး, မ့ၢ်ကျဲအကီခဲ, မ့ၢ်ကျဲအဘီၣ်ညီ, မ့ၢ်ဆှၢယၤဆူနအိၣ်အလီၢ်, မ့ၢ်ဆှၢယၤဆူနအိၣ်အလီၢ်, မ့ၢ်မုာ်တမုာ်ဂ့ၤခဲလၢာ်လီၤ. အိၣ်ဝဲဒၣ်ခံဆၢ ပကသးဝံၤဒီးသရၣ်မုၣ်ကဆှၢပျၢ်က့ၤတၢ် ဆီၣ်ထွဲလၢအမ့ၢ်တၢ်သးဝံၣ်ဒီး သးဝံၣ်ဆၢဂ့ၤဆၢဝါလိာ်သးလၢ Happy New Year to you အီၤဝံၤဒီး ပကလဲၤသကိးဆူတၢ်ဟံးန့ၢ်အလီၢ်ခဲလၢာ်န့ၣ်လီၤ. ပဒီပုၢ်ဝဲၢ်လၢ Zoom meeting ပူၤဒီး Facebook သ့ၣ်တဖၣ် ခဲကမ့ၢ်ဘၣ်ခါ လၢပကထံၣ်လီၤပသးဒီး ပကဟံးန့ၢ်သကိးတၢ်ရ့လိာ်မုာ်လိာ်စ့ၢ်ကီးန့ၣ် မ့ၢ်ပတၢ်ကွဲမုာ်စ့ၢ်ကီးသုန့ၣ်လီၤ. မ်ယွၤဆိၣ်ဂ့ၤ, ဒီးအံးက့ၤကွၢ်က့ၤသု, ဒီးခုကယာ်က့ၤသု, လဲၤတၢ်ဒီးသု, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. မ်ယွၤပာ်ထီၣ်မဲာ်လၢသုလိၤကိးဂၤဒဲး, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. မ်ယွၤဒုးကပီၤထီၣ်ဘၣ်အမဲာ်လၢသုလိၤဒီး ဒုးဘၣ်သုလၢအဘျုးအဖှိၣ်န့ၣ်တက့ၢ်. ဒီးခဲကနံၣ်အံၤ, မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်ဒီးပၢ်ကစၢ်ယွၤအတၢ်အဲၣ်ဒိၣ်, သးမုၣ်စီဆှံအတၢ်ရ့လိာ်မုာ်လိာ်, ယွၤသုဂၤတဂၤဃီ အဘျုးထူးဖှိၣ်တီၤ, တၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်ဖိးအတၢ်မုာ်တၢ်ခုၣ်, အတၢ်စိတၢ်ကမီၤ, ဒီးအတၢ်ကူၣ်သ့အတၢ်သ့ၣ်ညါ ဒိၣ်ဒိၣ်အါအါသ့ၣ်တဖၣ်ကလိၤဘၣ်လၢ လီၤဆီဒၣ်တၢ် ခိၣ်နၢ်လၢ ဆီၣ်တံၢ်သီဖိလံၤသ့ၣ်တဖၣ်, ခိၣ်နၢ်လၢသူၣ်ဘီၣ်သးစၢ်, ဒီးခိၣ်နၢ်လၢသရၣ်သမါသ့ၣ်တဖၣ်ကိးဂၤဒဲး, လၢအဝဲသ့ၣ်အတၢ်ဖံးတၢ်မၤ, ဒီးအတၢ်သုးတၢ်ကျဲၤ, ဒီးအတၢ်ကူၣ်ထီၣ်ဖးလီၤခဲလၢာ်, ယွၤအသးမုၣ်စီဆှံကပၢၤကဆှၢ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တဂၤဘၣ်တဂၤ, ကမ့ၢ်ခရံာ်တၢ်အိၣ်ဖှိၣ်လၢပှဲၤဒီးတၢ်ဃူတၢ်ဖိးတၢ်အဲၣ်တၢ်ကွံ, ခရံာ်အသးကိၣ်လၢအဝဲသ့ၣ်အပူၤကိးဂၤဒဲး, ဒီးယွၤကဆိၣ်ဂ့ၤဆိၣ်ဝါ, ဒီးအိၣ်ဒီးအဝဲသ့ၣ်, ပူၤဖျဲးတၢ်လ့ပစီတၢ်အၢတၢ်သီခဲလၢာ်ခဲဆ့, ဂုၤထီၣ်ပသီထီၣ်ဒိၣ်ထီၣ်အါထီၣ်, လၢထီၣ်ပှဲၤထီၣ်လၢကစၢ်အပူၤ, ဒီးယွၤအဘီအမုၢ်ကအိၣ်သူၣ်လီၤက့ၤအသး လၢပဟံၣ်ပူၤဃီပူၤတၢ်အိၣ်ဖှိၣ်အပူၤ, ဒီးလၢဟီၣ်ခိၣ်ဒီတဘ့ၣ်အပူၤ, မ်ကစၢ်ယွၤလၢအမူဝဲခုၣ်ယၤအံးက့ၤကွၢ်က့ၤပှၤ ပၢဆှၢပှၤ ခဲအံၤဒီးဆူညါဒီးအစိၤစိၤအဃၣ်ဃၣ်တက့ၢ်. အၤမ့ၣ်. Bless you. May God bless you always. May God bless you always. May God bless you forever. May God bless you always. Happy New Year to you all. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး ထူထူတီတီတက့ၢ်.